ဟဲက့ၤလီၤကဒါနီၤ ဖဲမုၢ်ကအုန့ၣ် ယဆိကမိၣ်န့ၣ် လံမံအပှဲၤဘျီအဃိသတးန့ၣ် အဝဲ Facebook န့ၣ် အဝဲလီၤဃာ်ယတၢ်ဃိ အဃိသတးန့ၣ် ဟဲက့ၤကနၣ်ကဒါယတဲဒၣ်နီၤ ယကဟဲက့ၤစ့ပၠးတၢ်တခါတခါတခါမး အဝဲဟဲက့ၤလီၤကဒါက့ၤမးနီၤ ဟဲက့ၤလီၤကဒါက့ၤဘျီဒု အဝဲယကတဲဘၣ်ဃးစီၤထူတခါအဂ့ၢ်နီၤ စီၤထူတဂၤအံၤနီၤ အံၤစီၤထူတဂၤအံၤနီၤ ကဲ အဝဲမ့ၢ်အီၤလဲၤဖိခွါ အကဲပှၤတဂၤလၢအကွၢ်ယၤဂ့ၤဒိၣ်တလၢဝံၤဒီး ထဲအဝဲပကတဲမးလၢ ဟံးန့ၢ်ယတၢ်ဂီၤမ့ၢ်ဂ့ၤ ဟံးန့ၢ်ယတၢ်ဂီၤမူမ့ၢ်ဂ့ၤ တဲခဲနဲယၤမ့ၢ်ဂ့ၤ ဒီဒူၣ်ဒီထၢမး ဘျီအဝဲတဲပျံၤဝဲဒၣ်ပှၤသူၣ်က့သးပှၢ်သ့ၣ်တဖၣ်န့ၣ် လၢဘၣ်ဃးလၢပမၤစၢၤဝဲညါပှၤကညီဖိ ပှၤကညီဖိသ့ၣ်တဖၣ်မးနီၤ ပမၤစၢၤပှၤကညီဖိန့ၣ် တမ့ၢ်လၢပလဲၤမၤစိၤဝဲဒၣ် government မ့ၢ်ဂ့ၤ ပလဲၤမၤဘၣ် ပလဲၤမၤဟးဂူာ်ဟးဂီၤပှၤကညီဖိအတၢ်ခွဲးတၢ်ယာ်မ့ၢ်ဂ့ၤ ပလဲၤမၤဘၣ်ဒိဝဲဒၣ် ဝဲဒၣ်ပလဲၤလံၣ်အီၣ်လီဝဲဒၣ် government အကျိၣ်စ့မ့ၢ်ဂ့ၤ တအိၣ်နီတခါခါဘၣ် အိၣ်ဒၣ်လၢပ promote စၢၤ ယ promote စၢၤ ဒီးယဟ့ၣ်ဂံၢ်ဘါပှၤကညီဖိတၢ်ဖံးတၢ်မၤယဲန့ၣ်လီၤ. နကဲပှၤကညီတဂၤန့ၣ် တၢ်သ့ၣ်ညါမ့ၢ်တအိၣ်တုၤထီၣ်ထီၣ်ဘၣ်လၢနပှၤကညီဖိတၢ်ဖံးတၢ်မၤ နမ့ၢ်တအဲၣ်ဒိးမၤဘၣ်န့ၣ်ဧါ, နတလိၣ်မၤဘၣ်. ပှၤမၤန့ၣ်တလိၣ်တဲဘၣ်. ပှၤမၤန့ၣ်တလိၣ်ဟးတဲလံတဲလီဟးတဲဟးဂူာ်ဟးဂီၤတဂ့ၤ. လၢနၤတဂၤန့ၣ် န post လီၤယဂီၢ်န့ၣ် အံၤစီၤထူတဂၤအံၤနီၤ အံၤ တၢ်တဂၤအံၤ တၢ်တဂၤအံၤ မျိုးမျိုးလီၤ တၢ်တဂၤအံၤ ဟံးန့ၢ်ယတၢ်ဂီၤ ဟံးန့ၢ်ယတၢ်ဂီၤ ဟံးန့ၢ်ယတၢ်ဂီၤမူ တဲယၤမျိုးမျိုးနီၤ တဲယၤမျိုးမျိုး လၢညါကန့ၣ် တဲယၤန့ၣ် ပတုာ်လံကျၢက့ၤတဲယၤနီၤ ဘျီဒုးအကွဲးလီၤမံၤလၢစီၤအိၣ်မူသီ အိၣ်မူသီတဲဒီး ပှၤပိာ်မုၣ်ဒုးလိၣ်လဲၤမၤဘူးအီၤဘၣ်နီၤ တၢ်တဂၤအတဲပှၤ အတဲဟးဂူာ်ဟးဂီၤပှၤကလုာ်မၤဘူၣ်န့ၣ်န့ၣ် အမ့ၢ်တဲ မ့မ့ၢ်အမါအဖိမါန့ၣ် မ့ၢ်န့ၢ်ဘၣ်အမါဒုးတဲနၤလီၤပျံၤတံၢ်အီၤပိာ်ခွါကဲတဖၣ်န့ၣ် ယကတဲနၤ အီၤန့ၣ် အဝဲသ့ၣ်ညါတၢ်သိၣ်တၢ်သီထဲလဲၣ်ဒုး ယတသ့ၣ်ညါဘၣ်. အဟံးန့ၢ်ပှၤတၢ်ဂီၤလၢပှၤကစၢ်တတူၢ်လိာ်ဘၣ် ဘျီန့ၣ် ဟးကွဲးလီၤဝဲဒၣ်အမျိုးမျိုးလီၤ. အန့ၣ် ပမ့ၢ်လဲၤ report အီၤလၢ FBI ပမ့ၢ်လဲၤ report အီၤလၢပှၤတဂၤအံၤန့ၣ် အဟံးန့ၢ်ယတၢ်ဂီၤလီၤ ယကစၢ်တတူၢ်လိာ်ဘၣ်န့ၣ် ယမ့ၢ်လဲၤ report အီၤန့ၣ် ယမ့ၢ်တီၣ်ထီၣ်အီၤန့ၣ် ယမ့ၢ်ထီၣ်အီၤခိၣ်န့ၣ် ယနၢၤလီၤ. ခီဖျိလၢအဟံးန့ၢ်ယတၢ်ဂီၤ အပာ်လီၤဝဲ ယတဟ့ၣ်အီၤ permission ဘၣ်. ကိးဂၤဒဲးလၢ Facebook ပူၤန့ၣ် အမၤယၤ အဝဲဟံးန့ၢ် edit န့ၢ်ယတၢ်ဂီၤလီၤဒုးပာ်လီၤဝဲဒၣ် တၢ်တဖၣ်န့ၣ် ယမ့ၢ်ကဲပှၤကညီလၢသူၣ်က့သးက့န့ၣ် ယမၤသုသ့လီၤ. ယမၤသုသ့မျိုးမျိုးလီၤ. ဘၣ်ဆၣ်နာ်က့ဟဲတဲဆံးယၤ ဟဲတဲခဲနဲယၤန့ၣ် ယတဘၣ်သးတဲဆံးစၢဘၣ်န့ၣ် ယအိၣ်လၢယလီၢ်ဃဲလီၤ ယတဘၣ်သးထိၣ်သတြီၤယသးဘၣ်န့ၣ် အမၤယၤဒ် ဒ်အတဲ ဒ်ရၤဒီးဟးတဲပျံၤဃုာ်ဒီးပှၤဟးဂီၤမး မ့ၢ်တဲယၤတဂၤန့ၣ် ဘၣ်နီတမံၤဘၣ်. ခဲန့ၣ်စံဧၢ နမ့ၢ် နမၤန့ၢ်ဝဲညီတၢ်န့ၣ် ပလ့ၤခဲဖီၣ်နၤကဲကဲ အမ့ၢ်တဲယၤတဂၤန့ၣ် it's okay အမ့ၢ်တဲယၤတဂၤန့ၣ် it's okay ယတတဲဆီဘၣ်. တၢ်မၤသးအဝဲတဲန့ၣ် အဝဲတဲပျံၤဃုာ်ဒီးပှၤကညီလၢ အိၣ်လၢအမဲရကၤကီၢ် Donald Trump မ့ၢ်မၤနၤကဲန့ၣ်ကဲန့ၣ်ကဲန့ၣ် အဝဲဟးတဲဘျီန့ၣ် ပှၤသူၣ်က့သးပှၢ်တနီၤပျံၤတၢ်မ့ၢ်ဧါ ကဲသိးပမိၢ်သ့ၣ်တကျၢၤကလၤဝါကျိၤဘၣ်န့ၣ်ဧါ. အဃိသတးန့ၣ် တၢ်လၢစီၤထူတဂၤအံၤန့ၣ်မ့ၢ် ယတဲန့ၣ် တၢ်လၢစီၤထူတဂၤအံၤန့ၣ် အသ့ၣ်ညါတၢ်သိၣ်တၢ်သီထဲလဲၣ်ဒုးသ့ၣ်ညါဘၣ် အီၤဒုး အကဘၣ်ဘျး အဝဲဟးတဲဒၣ် အဟးတဲကြီတၢ်ဆူၣ်ဘျီ ဟးတဲကြီ raw information မ့ၢ်ဂ့ၤ တၢ်လၢပမၤန့ၣ် အတသ့ၣ်ညါထွဲဝဲဘၣ်အဃိသတးန့ၣ် အဝဲတဲ တၢ်ဒ်သိးဒီးအကစၢ်ကနၣ်ဝဲမုာ်လီၤ တဲပျံၤတဲဖုးပှၤသူၣ်က့သးပှၢ် ဆၢကတီၢ်ခါအံၤန့ၣ် ဆၢကတီၢ်လၢပှၤကဘၣ် ဂုာ်ကျဲးစၢးကျဲကလဲၣ်မျိုးလဲၣ် လၢနကတဲဘၣ်လီၢ်ဘၣ်စးဝဲဒၣ် information သ့ၣ်တဖၣ်န့ၣ် နဟးဃုသ့ၣ်ညါ information လၢနကဘၣ်ဟ့ၣ်ဂံၢ်ဘါက့ၤ နကဘၣ်မၤစၢၤက့ၤနပှၤကလုာ်ကလဲၣ် တမ့ၢ်လၢနဘၣ်တဲပျံၤတဲဖုးလိာ်သးလီၢ်အဆၢကတီၢ်ဘၣ်. ဆၢကတီၢ်ခါအံၤလၢ ICE ဟးဖီၣ်ဝဲညီမ့ၢ်ဧါ ပျံၤတၢ်ဖုးတၢ်မ့ၢ်ဧါ အဝဲဟးတဲတၢ်လၢဘၣ်ဃးဝဲမၤဝဲကညီဖိနီၣ်ဂံၢ်နီၣ်ဒွး အတဘၣ်ဆဲးလီၤသးဧါ မ့ၢ်ဧါ အတဘၣ်ဆဲးလီၤသး တမ့ၢ်လၢပမၤလီၤဒီးပလဲၤတီၣ်ထီၣ်လၢ ပဒိၣ်ပပှၢ်ပအီၣ်လံၣ်ပဒိၣ်စ့တမ့ၢ် ပမၤတၢ်အံၤကဲဘျုးနီၢ်ဆါလၢအမဲရကၤထံဖိ အမဲရကၤပှၤမၤ business ဖိနီၢ်ဆါဒံး ပပှ့ၤန့ၢ်စဲးဖီကါ ပပှ့ၤန့ၢ် ink ပပှ့ၤန့ၢ်တၢ်သ့ၣ်တဖၣ်န့ၣ်န့ၣ် ပမၤန့ၣ် လၢပပှၤကလုာ်အဂီၢ် တၢ်မၤနီၣ်မၤဃါန့ၣ် နဟးကၠီၤတသ့နီတစိၤမ့ၢ်ဧါ. အဃိသတးန့ၣ် ပှၤမၤဝံၤဒီးပှၤပာ်ယုၢ်ဂၤ ပှၤမၤဝဲကညီဖိနီၣ်ဂံၢ်လီၤဒီး ဘျီဒုးပှၤပာ်ယုၢ်ဂၤလီၤဒီး ပှၤတလိၣ်ဟးပၠးနီတစိၤ ဘျီဒုးန့ၣ် ပမၤတၢ်ခါအံၤန့ၣ်ဒီး အကဲဘျုးကဲဖှိၣ်လၢအမဲရကၤ မၤ business ဖိတဖၣ်န့ၣ်ဒံး နပှ့ၤ ink ဒ်လၢစ့မ့ၢ်ဧါ လၢစ့အမဲရကၤသ့ၣ် အဝဲသ့ၣ်ဒုးအိၣ်ဒီး business ဘၣ်ဟ့ၣ်ထွံၣ်ဘၣ်ဟ့ၣ်ထဲးမ့ၢ်ဧါ. ဝဲဒၣ် ဖဲအိၣ်လၢအမဲရကၤကီၢ် ပသ့ၣ်ညါတၢ်သိၣ်တၢ်သီလီၤ ပမၤလဲၤထီၣ်လဲၤထီအမဲရကၤလီၤ မ့ၢ်အီၤန့ၣ် မၤလဲၤထီၣ်လဲၤထီအမဲရကၤထဲထဲလဲၣ် ယထံၣ်န့ၣ် အိၣ်ဒီးဟးခးအီၣ်ဒၣ် ဟးခးအီၣ်ဒၣ်ဟးအီသံးအီမ့ၤ ဘျီဒုးအိၣ်ဒီးတၢ်ဆၢကတီၢ်မ့ၢ်ဘၣ်ဒီးအဝဲ ပာ်လီၤအတၢ်ဂီၤမူလၢအတဘၣ်လီၢ်ဘၣ်စးသ့ၣ်တဖၣ်န့ၣ် အိၣ်ဟးဟံးန့ၢ်ပှၤတၢ်ဂီၤ တၢ်လၢအဟံးန့ၢ်ယဂီၤန့ၣ် ယမ့ၢ်တီၣ်ထီၣ် ယမ့ၢ်အဲၣ်ဒိးမၤအီၤလၢတရားဝင်န့ၣ် ယမၤအီၤသ့. ပှၤကညီတဂၤတဂၤလၢ်လၢဟး edit တၢ်ဂီၤလၢ ယမ့ၢ်အဲၣ်ဒိးမၤအီၤလၢတရားဝင် ယမ့ၢ်အဲၣ်ဒိးတီၣ်ထီၣ် ယမ့ၢ်အဲၣ်ဒိးလူၤအီၤန့ၣ် ယမၤသ့. ဘၣ်ဆၣ်သနာ်က့ တၢ်သ့ၣ်တဖၣ်န့ၣ် အိၣ်လၢယခိၣ်နူာ်ပူၤဘၣ်. တၢ်လၢယတၢ်မၤအိၣ်န့ၣ် ယမၤလီၤ. ယတအဲၣ်ဒိးတဲစိာ်စိာ်ဘၣ်အဃိသတးန့ၣ် အသ့ၣ်သ့ၣ်မၤစိာ်ယၤထီဘိအဃိသတးန့ၣ် ယသးအုးန့ၣ်ဒၣ်လၢဒ်သိးပှၤသူၣ်က့သးပှၢ်ကသးပျံၤတၢ်အဂီၢ်မးအဃိသတးန့ၣ် ယဟဲက့ၤစ့က့ၤဝဲသ့ၣ် စီၤထူ ယကတဲနၤစီၤထူ နတဲတၢ်တဘျီအံၤန့ၣ် ယဘၣ်သးနၢ်ဟူလၢကတၢၢ်တဘျီလီၤ. နမ့ၢ်မၤတဘျီန့ၣ်နၤန့ၣ် ကတီၢ်နၤလၢ FBI intelligence ဘျီန့ၣ် ယက report နၤလၢ police န့ၣ် ယကမၢလၢ ICE လဲၤဖီၣ်နၤဆိကတၢၢ်လီၤနၢ်ဟူဧါ. ယ Facebook မ့ၢ်ကဲအံၤန့ၣ် ထံၣ်ယၤ ယကကဒဲးဘၣ်နၤလံ. အံၤန့ၣ်ထံၣ်ယၤ ဟး edit ထီၣ်ယတၢ်ဂီၤသီခါဂီၤ မနုၤဒ်လဲၣ် မ့ၢ်ဖုယ့ၤသ့ဂီၤဧါ မ့ၢ်မတၤလဲၣ် အဆိကမိၣ်ဝဲနၢၤဒၣ်လံနတၢ်န့ၣ် ဒီဒူၣ်ညါ တဘျုးဂၤညါ မ့ၢ်အီၤလဲၤဖိ တီနံဖိ ကွဲၤထူဝဲဖိတဖၣ်န့ၣ် လၢ Facebook န့ၣ် ဒီဒူၣ် ဟးလူၤတကျိယခိၣ်ဆူၣ်ဘျီဒုး ဟးမၤထီၣ်ယဂီၤဒီးသီခါဂီၤလီၤ ဟးမၤလီၤနံၤဝဲဒ်သိးပှၤဖီၣ်ယၤဒီးပလံၤဖီၣ်ယၤ Oh my god ဆိကမိၣ်ဝဲဒၣ်ဒုး အနၢၤဒၣ်လံတၢ်တဖှဲးန့ၣ် ဆိကမိၣ်ဝဲဒၣ်အနၢၤဒၣ်လံသၢ အနၢၤဒၣ်ညါလၢ Facebook န့ၣ် အနၢၤဒၣ်နၢၤဒၣ်ယံာ်ယံာ်န့ၣ် ကဘျးကဒါခိးကွၢ် အဟံးန့ၢ်ပှၤတၢ်ဂီၤ ဟး edit ပှၤတၢ်ဂီၤ တၢ်န့ၣ်တၢ်သိၣ်တၢ်သီအိၣ်လီၤနၢ်ဟူဧါ. နဟးပာ်လီၤပှၤတၢ်ဂီၤလၢ Facebook ပှၤကစၢ်မ့ၢ်တတူၢ်လိာ်ဘၣ် နဟး edit ပှၤကစၢ်ထီၣ်နၤလၢခိးန့ၢ်လီၤ တၢ်နၢ်ဟူဧါ. တၢ်န့ၣ်န့ၣ် သုကဲပယီၤထွံၣ်တဘဲဒံးဘၣ်. နသုတၢ်မၤအိၣ်ဆၢကတီၢ်ခါန့ၣ် သုဘၣ်မၤနၤလဲၣ်သုသ့ၣ်ညါ, သုဘၣ်ဃုန့ၢ် information လၢသုကဘၣ်တဲဟ့ၣ်ဂံၢ်ဘါက့ၤသုပှၤကလုာ်ဒ်လဲၣ်, သုဘၣ်ဟ့ၣ်ဂံၢ်ဘါလၢသု, သုကဘၣ်ဃုကျဲတဘိဘိလၢ သုကမၤစၢၤပှၤကညီဒ်လဲၣ်. တၢ်ဆၢကတီၢ်ခါန့ၣ်လၢသုကဘၣ်မၤဒ်လဲၣ်န့ၣ် တမ့ၢ်ဆၢကတီၢ်လၢသုကဘၣ်ဟဲအ့ၣ်လိာ်သးဒီးပှၤကညီလၢအမၤတၢ်လၢအပှၤကလုာ်အဂီၢ်သ့ၣ်တဖၣ်န့ၣ်ဘၣ်. တၢ်တခါန့ၣ် နဘၣ်အိးထီၣ်နခိၣ်နူာ် နဘၣ်အိးထီၣ်နသူၣ်နသး နဘၣ်အိးထီၣ်နသးလၢအလီၤဝဲဒၣ်ဆၣ်ဖိကီၢ်ဖိတဒုန့ၣ်နၢ်ဟူဧါ. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် ယမၤကမၣ်တၢ်သိၣ်တၢ်သီဧါ, တမၤကမၣ်တၢ်သိၣ်တၢ်သီလၢအမဲရကၤကီၢ်ဧါန့ၣ် ယက proof နၤ. တၢ်တဂၤအံၤန့ၣ် တဲနၤ တကျၢၤသံဘၣ်န့ၣ် အဟးမၤယၤကဲအံၤတဝီပတဝီတဝီတဝီန့ၣ် ယသးပှၢ်ကဒါဒိၣ်မး. အအံၤ Doctor Kevin နီၢ်ကစၢ်ဒၣ်လဲာ်န့ၣ် အကဲအမဲရကၤထံဖိကီၢ်ဖိ, အဝဲမၤဝဲဒၣ်ကီၢ်သူလ့ၤခိၣ်ဂီၤတခါအံၤ. Doctor Kevin နီၢ်ကစၢ်နီၤအံၤ, Doctor Kevin နီၢ်ကစၢ်န့ၣ် အကဲအမဲရကၤထံဖိကီၢ်ဖိ, အကဲလၢအမဲရကၤပလံးနီၢ်ဆါဒံး, အမၤဝဲဒၣ်ကီၢ်သူလ့ၤခိၣ်ဂီၤတခါအံၤ. It's okay, သုမ့ၢ်တဘၣ်လဲၤပျးနီတကၠိၢ်ဘၣ်, ကဲပှၤကညီဖိနီၣ်ဂံၢ်နီၣ်ဒွးလီၤ. အဝဲပှၤသံကွၢ်အီၤဒ်ပှၤသးပျံၤတၢ်လီၤ ပှၤတဲ တၢ်တခါအံၤန့ၣ် အမၤ အဝဲဒၣ်အမၤဘၣ်ဒိဝဲဒၣ်အမဲရကၤထံကီၢ်တၢ်သိၣ်တၢ်သီယၤ, အဝဲကွဲးလီၤဝဲဒၣ်လီၤအံၤ အ proof ခဲလၢာ်လီၤ. This is a great and no long against this. အကဲဝဲဒၣ်တၢ်တခါအံၤဒၣ်အဂ့ၤလီၤ. အဝဲတမၤဘၣ်ဒိအမဲရကၤတၢ်သိၣ်တၢ်သီတအိၣ်နီတမံၤမံၤဘၣ်. အဝဲအုၣ်သး, အဝဲအုၣ်သးခဲလၢာ်လီၤ. အဝဲ message အိၣ်ခဲလၢာ်လီၤ. Doctor Kevin တဂၤ အအဲၣ်ပပှၤကလုာ် နဲနတမၤနပှၤကလုာ်တၢ်ဖံးတၢ်မၤဘၣ်. Doctor Kevin တဂၤ အကဲလၢကလုာ်ဂၤ အဝဲဟဲမၤပပှၤကလုာ်တၢ်ဖံးတၢ်မၤ, အဝဲဟဲ support ပပှၤကလုာ်တၢ်ဖံးတၢ်မၤ. ဘၣ်မနုၤအဃိလဲၣ် ပှၤလၢအမၤဝဲဒၣ်ပှၤကညီဖိနီၣ်ဂံၢ်နီၣ်ဒွးတခါအံၤ အိၣ်ဒၣ်လၢပာ်ဖျါသးလၢမ့ၢ်ပှၤကညီဖိ ပအိၣ်ဒီးပနီၣ်ဂံၢ်ပနီၣ်ဒွးဒီးပ support ကဒါက့ၤပပှၤကလုာ်လၢအဘၣ်ထံၣ်မုၢ်ဟးဖျိးသ့ၣ်တဖၣ်န့ၣ် လၢအကထူၣ်ဖျဲးအီၤလၢကုၢ်အလီၢ်လီၤ. နမၤမ့ၢ်တသ့ဘၣ်န့ၣ် ယတဲနၤ တဘၣ်လိၣ်တဲဟးဂီၤဘၣ်စီၤထူ, ယတဲနၤနၤန့ၣ် နရးတလၢလံ နဟးပာ်လီၤယဂီၢ်န့ၣ် နခိးကွၢ်နကဘၣ်ဘျး ယက report နၤ, ယက report နၤဒီး ICE ဝဲဒၣ် အဝဲ FBI intelligence ယကမၢလဲၤဖီၣ်နၤ နမ့ၢ်တပတုာ်နတၢ်ဖံးတၢ်မၤခါန့ၣ်ဘၣ်န့ၣ်, နတသ့ၣ်ညါတၢ်သိၣ်တၢ်သီဘၣ်. ဘၣ်မနုၤအဃိလဲၣ်န့ၣ် ယဲယအိၣ်လၢအမဲရကၤကီၢ်ဒီး ယမၤလဲၤထီၣ် ယမၤလဲၤထီၣ်လဲၤထီအမဲရကၤလီၤ. ယတတဲဆါပဒိၣ်ဘၣ်, ယတတဲဆါ Donald Trump ဘၣ်, ယတတဲဆါ ယတတဲဆါ Republican ဘၣ်, ယတတဲဆါ Democrat ဘၣ်. ယမၤဒ်သိးအမဲရကၤကလဲၤထီၣ်လဲၤထီန့ၣ် ယဟဲအိၣ်န့ၣ် ယစးလၢယဟဲအိၣ် ယတူၢ်လိာ်ယသးန့ၣ် ယကကျဲးစၢးဃုကျဲ တၢ်ခွဲးတၢ်ယာ်လၢအဂ့ၤ. Okay, ယဟ့ၣ်ထဲးလၢအဆၢကတီၢ်ဘၣ် ယဆါနာ်က့ ယဟ့ၣ်ထဲးတလါတဘျီ, အဝဲ DHS န့ၣ် ယဟ့ၣ်ထဲး ဘျီန့ၣ် ယဟ့ၣ်န့ၣ် တနံၣ်န့ၣ် ယဘၣ်ဟ့ၣ်ဝဲဒၣ်ဟီၣ်ခိၣ်ထဲးသ့ၣ်တဖၣ်န့ၣ် တနံၣ်န့ၣ်တကလးညါ ယဟ့ၣ်လၢဘၣ်ဆၢဘၣ်ကတီၢ်, ယတမၤဒ်သိး ဒ့ၣ်တကၢ်ညၣ်တကၢ်ဒ်သိးနသုလၢဟး ပှၤမၤတၢ်တမံၤမံၤန့ၣ် သုကွၢ်မ့ၢ်တမုာ်ဘၣ်န့ၣ် နသုတဘၣ်လိၣ်မၤကဲကဲန့ၣ်ဘၣ်. ယတဲနသု သုကဲပှၤကညီဖိ သုမ့ၢ်တသ့ၣ်ညါသးလၢပှၤကညီဖိဘၣ်န့ၣ် ယတဲနၤ နကဘၣ်သ့ၣ်ညါလီၤနသးဘျီဘျီန့ၣ် နသုဖိစီၤယဂီၤသ့ၣ်တဖၣ်န့ၣ် သုပလီၢ်ဘၣ်သုသးနၢ်ဟူဧါ. နသုဖိယဂီၤ ယကွၢ်သုဘျီဘျီလီၤ ယတအဲၣ်ဒိးမၤသုနီတမံၤဘၣ်. ယတအဲၣ်ဒိးမၤသုနီတမံၤဘၣ်န့ၣ် သုမၤယၤန့ၣ် ယကနဲၣ်ပၠးသုလၢ ယကနဲၣ်ပၠးလၢအဖိစီၤယဂီၤဒီဒူၣ်ဒီထၢ, အဖိစီၤယဂီၤဘျီဒုန့ၣ် အဝဲဒၣ် အဝဲဘၣ်ဘျီဘျီန့ၣ် အဝဲကွၢ်ဂ့ၤယၤ, ဘၣ်ဘျီဘျီန့ၣ် အဝဲတဲဆါယၤ, ဘၣ်ဘျီန့ၣ် အဝဲကွၢ်ဂ့ၤယၤ. တၢ်ကဲကဲအံၤ နကဲဖိသၣ်ခွါတဂၤအံၤ မုၣ်ကနီၤအဲၣ်မ့ၢ်ဘူၣ်တၢ်ဒီး ပြုၢ်ကျါဟဲက့ၤက့ၤ, မုၣ်ကနီၤကွၢ်ယၤအိၣ်ဂၤသ့ၣ်ညါဘၣ်. တၢ်တဂၤအံၤ စံၣ်ပာ်မ့ၢ်ပူၤသုမ့ၢ်ထံၣ်အီၤ အမ့ၢ်ဘၣ်သးအမါ အမ့ၢ်ဘၣ်သးအမါအိၣ်န့ၢ်ဒံးအီၤန့ၣ် တဘၣ်ဟးတဲဒၣ်ကဲအံၤဘၣ်. မ့ၢ်ဘၣ်သးအမါအိၣ်န့ၢ်လၢၤဘၣ်ဒီး အမ့ၢ်စဲးတဲဒၣ်ကဲအံၤဒီး ယကတဲနၤ ပှၤကလဲၤအဲၣ်အီၤတဂၤတဂၤတဂၤလၢဒၣ်လဲာ်န့ၣ်တနၤ အဝဲဃုသ့ၣ်ညါအဂ့ၢ်လၢပအိၣ်န့ၣ်ဝံၤလီၤ. အံၤနထံၣ်ဧါ ယဟး post လီၤယဂီၤ ဒ်သိးအံၤတၢ်တကျး ယတဟးတဲလံတဲလီတၢ် မ့ၢ်ဝံၤလီၤဒ်န့ၣ် အဝဲဟးတဲတၢ်ဒ်သိးပှၤကပျံၤတၢ်အဂီၢ် ဘျီဒ်န့ၣ် ဟးတဲဝဲ ဟးတဲလံတဲလီယဂ့ၢ်ယကျိၤဒီဒူၣ် ဘျီဒ်န့ၣ် ဟးတဲဝဲမျိုးမျိုး ဟးတဲဝဲမျိုးမျိုးဒ်သိး ဘျီပှၤနီၤနီၤဟဲက့ၤဆှၢလၢယအိၣ် ဘျီအဝဲတဲလၢန ID card န့ၣ် နဘၣ်မၤဂ့ၤထီၣ်ကဲကဲအံၤ ပ ID card န့ၣ် ပမၤဂ့ၤန့ၢ်မးပယီၤမးပိာ်တ့ၢ်ဒံး ပ ID card န့ၣ် အ quality ဂ့ၤန့ၢ်မးပယီၤမးပိာ်တ့ၢ်ဒံး တဲနၤ ပယီၤမးပိာ်တ့ၢ်န့ၣ် မ့ၢ် paper လီၤနၢ်ဟူဧါ ပဝဲဒၣ်ပ ID card န့ၣ် အိၣ်ဒီးအ quality မ့ၢ်နီၤ အဘၣ်ကၠီၣ်သ့ၣ်တဘၣ်လိၣ်မၤဂ့ၤထီၣ်အိၣ်နီတကၠိၢ်ဘၣ် ပပာ်လီၤဒီးအဝဲဒၣ်ဟုပှၤခရံာ်ဖိဒီးပှၤ ပမၤဝဲဒၣ် option လီၤ တၢ်တဖၣ်အံၤန့ၣ် မ့ၢ်တပာ်လီၤဘၣ်သ့ၣ်န့ၣ်လီၤ တၢ်ပ ID card န့ၣ် အဂ့ၤခဲလၢာ်လီၤ. ဘၣ်ဆဲးယ ex husband ဝဲလဲၣ် တၢ်တဂၤန့ၣ်န့ၣ် အတဲအိၣ် အဝဲကွၢ်ယၤဂ့ၤ အအဲၣ်ဒိးမၤဆဲးအဲၣ်ယၤ အဲၣ်ဒိးတဲဆူးတဲဆဲးခွဲးယၤအဃိသတးန့ၣ် အဝဲကဲဒၣ်မ့ၢ်အီၤလဲၤဖိခွါ မ့ၢ်အီၤလဲၤဖိခွါ မ့ၢ်အီၤလဲၤဖိခွါ ကဲတီနံဖိခွါမ့ၢ် ကဲဒၣ်ကွဲၤထူဝ့ဖိခွါ အမၤ harass ယၤဒီဒူၣ်ညါအံၤ Facebook တဘျုးဖျၢၣ်ညါ ယမၤနီၣ်ဂၤ Facebook တဘျုးဖျၢၣ်ညါလၢအ harass ယၤန့ၣ် harass ယၤ ဘျီဒုန့ၣ် အဝဲသ့ၣ် edit ထီၣ်ယတၢ်ဂီၤ အဝဲ edit ထီၣ်ယတၢ်ဂီၤန့ၣ် ယတဘၣ်နီတမံၤဘၣ် အမ့ၢ်တတဲဆူးတဲဆါဘၣ် တနီၤနီၤန့ၣ် edit ထီၣ်ယၤ ဒီးဟူ edit ထီၣ်ယၤ ဘျီဒုမၤဝဲဒၣ်ဒီးပလုၢ်ဒီးပလံၤ နခိးကွၢ်ပှၤတဖၣ်န့ၣ် အဟးမၤဝဲဒၣ်တၢ်ဂီၤကဲန့ၣ် တၢ်လၢ AI တၢ်ဂီၤန့ၣ် Donald Trump စဲးပာ်ဝဲဒၣ်လံ AI တၢ်ဂီၤန့ၣ် မ့ၢ်တဘၣ်လိၣ်ဘၣ်စးဘၣ်န့ၣ် you can take it down တၢ်သိၣ်တၢ်သီအိၣ်နီၤ AI တၢ်ဂီၤန့ၣ် နမၤပှၤညီ AI တၢ်ဂီၤန့ၣ် ပှၤမ့ၢ်တကၢ်မ့ၢ်တတူၢ်လိာ်ဘၣ်န့ၣ် နဟံးန့ၢ်ပှၤညီအရ့န့ၢ်မး ကဲသိး ပှၤညီတဂၤ အမၤနၤဒီး AI တၢ်ဂီၤမ့ၢ်ဧါ ဘျီန့ၣ် နကစၢ်တတူၢ်လိာ်ဘၣ် နလဲၤဟံးအီၤဂ့ၢ်ဝီန့ၣ် ကိးဝဲဒၣ်လၢ take it down အဝဲ Donald Trump စဲးဝဲမုၢ်မနီၢ်လီၤတၢ်ခါန့ၣ် အဃိသတးန့ၣ် MC ယၤ ဒ်အဖိတဖၣ်အံၤ ယတဲပၠးနၤ အသးက့ၣ်ဧါတက့ၣ်ဧါန့ၣ် ပှၤကညီတၢ်ဖံးတၢ်မၤန့ၣ်မး မၤဝဲမ့ၢ်တသ့ဘၣ်န့ၣ်မး ယတဲနၤ တဘၣ်လိၣ်တြီပှၤညီတဂ့ၤ Doctor Kevin နီၢ်ကစၢ်ဒၣ်လဲာ်န့ၣ် အကဲလၢကလုာ်ဂၤ အကဲလၢကလီၤဝါ အဟဲမၤကီၢ်သူလ့ၤခိၣ်ဂီၤလၢပအိၣ်လီၤတံၢ်လီၤဆဲး ဘၣ်ဒ်န့ၣ် အကစၢ်ဟ့ၣ်ပၠးတၢ်အုၣ်သးလၢ တၢ်တဘၣ် တကမၣ်တၢ်သိၣ်တၢ်သီနီတမံၤဘၣ်. ဘၣ်မနုၤဃိလဲၣ်န့ၣ် ပမၤတၢ်အံၤ တမ့ၢ်လၢပတီၢ်ထီၣ်ရူတီၢ်ထီၣ်တ့ဘီဒ်န့ၣ် ပမၤန့ၢ် office လီၤ ပလဲၤဟံး ပလဲၤတီၢ်လၢ ပကမၤန့ၢ်ပပှၤကလုာ် မၤစၢၤကဲအံၤကဲအံၤလီၤန့ၣ် ပလဲၤအီၣ်ဃုာ်ပဒိၣ်စ့တအိၣ်နီတခါခါ, ပထုးအီၣ်ပၠးလၢပကစၢ်စ့, ပဟးပှ့ၤပၠး product န့ၣ် ဘၣ်စၢၤပၠးလၢအမဲရကၤ ကီၢ်အမဲရကၤလဲၤထီၣ်လဲၤထီဒၣ်ဟီ. နသုဆိကမိၣ်မ့ၢ်ထံဒ်ယၤ သုပှၤကညီဖိ သုမၤတၢ်မ့ၢ်တဘၣ်ဘၣ် သုမၤတၢ်မ့ၢ်တသ့ဘၣ်န့ၣ် သုတလိၣ်တဲတၢ်နီတမံၤမံၤဘၣ်. နသု ယမ့ၢ်တဲတီတီန့ၣ် ပှၤကညီဖိတနီၤန့ၣ် မ့ၢ်အသးတအိးထီၣ်သးဘၣ်စ့, မၤတၢ်မ့ၢ်တဘၣ်ဘၣ်န့ၣ်ယၤ, အဟးတဲဆူးတဲဆါပှၤကညီသ့ၣ်မနုၤဒုသ့ၣ်, အဃိသတးန့ၣ် ပဝဲဒၣ်ပမၤန့ၢ်ပှၤကညီဖိနီၣ်ဂံၢ်နီၣ်ဒွးတခါအံၤ တမ့ၢ်လၢပမၤန့ၢ်ဒ်သိးသုးမုၢ်သံၣ်ဘိအနီၣ်ဂံၢ်နီၣ်ဒွးသ့ၣ်တမ့ၢ်ဘၣ်, ပဆီၣ်ထွဲသုးသ့ၣ်တမ့ၢ်ဘၣ်, ပမၤကမၣ်တၢ်သိၣ်တၢ်သီသ့ၣ်တအိၣ်နီတမံၤဘၣ်. အိၣ်ဒၣ်ထံဖိကီၢ်ဖိအနီၣ်ဂံၢ် ပှၤကညီဖိအနီၣ်ဂံၢ်တကဲန့ၣ်လီၤ. တမ့ၢ်လၢသုးအကးသ့ၣ်မနုၤသ့ၣ်တမ့ၢ်ဘၣ်, တမ့ၢ် KTLA အကးဘၣ်, တနီၤနီၤတဲလၢ KTLA အကး, တၢ်လၢ KTLA န့ၣ် အခီပညီဝဲဒၣ်ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤသုးမုၢ်ဒိၣ်န့ၣ် ပှၤမၤလၢကီၢ်ပူၤ ပှၤမၤလီၤဆီဆီလီၤ. ဝဲဒၣ်ပ promote လၢကီၢ်သူလ့ၤဖိ ဖိမုၣ်ဖိခွါအနီၣ်ဂံၢ်န့ၣ် ပမၤ ပ promote လီၤဆီဆီလီၤ. အဃိသတးန့ၣ် တမ့ၢ်လၢပ support သုးသ့ၣ်မနုၤဒုသ့ၣ်တမ့ၢ်ယံၤဘၣ်, အိၣ်ပ support ကဒါအံၤ ပပှၤကလုာ်လၢထံလၢကီၢ်ပူၤလၢပဂဲၤလိာ်သကိးယဲန့ၣ်လီၤ. တၢ်လၢစီၤထူတဂၤအံၤန့ၣ်မ့ၢ် အတၢ်ဘၣ်ဘျးဒီးယၤန့ၣ် တအိၣ်နီတမံၤ, ယလဲၤသံကွၢ်အီၤဒုဒီး အဝဲတစံးဆၢယၤတၢ်နီတမံၤဘၣ်. အဃိသတးန့ၣ် အဃိသတးန့ၣ် နသုန့ၣ်မ့ၢ် နသု assume ယၤ နသုတဲကြီယၤ အဃိသတးန့ၣ် အဝဲယအဲၣ်ဒိးတဲအီၤလၢ ယအဲၣ်ဒိးတဲအီၤလၢတၢ်ဖံးတၢ်မၤလၢအမၤဝဲတခါအံၤန့ၣ် အမ့ၢ်တပတုာ်ဝဲဘၣ်န့ၣ် အကဘၣ်ထံၣ်လိာ်သး အကဘၣ်ထံၣ်လိာ်သး ယက report နၤနၢ်ဟူဧါ, နမ့ၢ်တပတုာ်ဘၣ်န့ၣ် ယက report နၤ. ဘၣ်မနုၤအဃိလဲၣ် ယၤန့ၣ် ယသ့ၣ်ညါတၢ်သိၣ်တၢ်သီလီၤ. ယကမၤတမံၤမံၤန့ၣ် ယသ့ၣ်ညါတၢ်သိၣ်တၢ်သီလီၤ. ယမ့ၢ်တသ့ၣ်ညါတၢ်သိၣ်တၢ်သီဘၣ်န့ၣ် ယတမၤကြီဘၣ်. မ့ၢ်ဝံၤန့ၣ် ပတရ့လိာ်သးဒီးပှၤကညီဒ်သိးသုဘၣ်. ပဟးရ့လိာ်သးဒီးပှၤကညီလၢအိၣ်ဒီးအပတီၢ်လီၤဒီးနသ့ၣ်ညါ, နဟးတဲဒၣ်အံၤ တၢ်လၢ NCA ဒ်ဖိဘၣ်န့ၣ် အကူၣ်ထီၣ်ဖးလီၤတၢ်အၢတပှၢ်လီၤ သမူသကိးကနၣ်မ့ၢ်ထံ, အကူၣ်ထီၣ်ဖးလီၤတၢ်အၢတပှၢ် တနီၤနီၤလၢအကျၢၤအသ့ထီၣ်လံာ်သ့ၣ်တဖၣ်န့ၣ်နီၤ, အကဟးဟံးန့ၢ်ပှၤဂ့ၢ်ပှၤကျိၤမနုၤလၢကဟး report နၤလၢ ကဟး report နၤလၢ ဒ်သိးပကတဲမးလၢရူလ့တ့ နဟး report ပှၤကညီကန့ၢ်ဧါ, ပှၤတမၤကမၣ်တၢ်နီတမံၤ, ပှၤတဟးမၤသံမၤဝီတၢ်နီတမံၤ, ပှၤတဟးလံၣ်အီၤပဒိၣ်စ့, ပှၤတဟးမၤတၢ်နီတမံၤ. အအိၣ်န့ၣ် အဝဲသ့ၣ်န့ၣ်နီၤ ခိၣ်နူာ်ပူၤန့ၣ် အိၣ်ထဲတၢ်တၢ်သီလီၤ. ဝဲဒၣ်ပှၤမၤဝဲထဲလဲၣ်ထဲလဲၣ် ဘၣ်ဆၣ်သနာ်က့သ့ၣ်န့ၣ် ပတဟး report ပှၤကညီဒံးဘၣ်, ပဟးပာ်လီၤလံၣ်ပဂီၤ, ပဟးဟံးန့ၢ်ပတၢ်ဂီၤလၢပကစၢ် permission အအံၤ ထဲယကနၣ်ကညီဖိတဲန့ၣ် ယကဘၣ် ယကနၣ်ဘၣ်ဂီၢ်, အကဲဝဲဒၣ် အကဲဝဲဒၣ်ယကတဲမး ပှၤကညီဖိတဖၣ်အံၤန့ၣ်မး ယနၤ ယကတဲနၤ ပှၤကညီဖိတဖၣ်အံၤန့ၣ်မး အဝဲ သုသ့ၣ်န့ၣ်မၤတၢ်တသ့ဘၣ်နီၤ, တနီၤနီၤန့ၣ် ကဲ NCA အပှၤတဖၣ်န့ၣ် ယတတဲလၢၤလၢအါလၢၤဘၣ်မး, NCA ပှၤအမၤတသ့နီတမံၤဘၣ်, အနၢၤဒၣ်လၢ ပကတဲမး evidence ဒ်သိးမဲာ်သကိးမဲာ် မ့ၢ်ဒၣ် face to face မ့ၢ်ဒၣ် လဲၤဟဲလီၤဒုးထံၣ်လိာ်သးမဲာ်သကိးမဲာ်လီၤဒုး အဝဲ ယဆဲးလီၤလီၤယဲန့ၣ် အမၤဝဲတဘူၣ်ဘၣ်, အမၤဝဲဘူၣ်လၢ Facebook ပူၤ နကွၢ်ဟး edit ထီၣ်ယတၢ်ဂီၤအံၤ, နကွၢ်ဟး edit ထီၣ်ယတၢ်ဂီၤအံၤ, အပာ်လီၤဝဲဒၣ်အလုၢ်တကျိယခိၣ်ဘျီန့ၣ် အမၢပလံၤဖီၣ်ယၤ အနၢ်ပှၤသးပှၢ်မ့ၢ်တသ့ၣ်ညါဘၣ် ပှၤသးပှၢ်ဆိကမိၣ်နီၢ်ကီၢ်လီၤတၢ်န့ၣ်, တၢ်န့ၣ်န့ၣ် ပမ့ၢ် အအံၤ စီၤမူရၤတဂၤအံၤ လီၤဒုး brother ဖယါစ့န့ၣ် share ဝဲဒၣ် brother လီၤဒုး ဖယါစ့အီၤဒုးတသ့ၣ်ညါဘၣ်လီၤဒုး အဝဲမၤလီၤနံၤတၢ်လီၤမး အီၤန့ၣ် အမ့ၢ် share န့ၣ် အ share လၢတၢ်လီၤနံၤလီၤမး အဝဲတဲလၢ what happened to this sister, she ကီၢ်သူလ့ၤ ID scammer အဝဲတဲယဲန့ၣ် အအံၤပှၤကညီတနီၤမ့ၢ်တသ့ၣ်ညါဘၣ်န့ၣ် ပှၤကညီတနီၤကဆိကမိၣ်ကမၣ်လီၤလၢ brother ဖယါစ့အီၤဒုး အဝဲ share ပၠးယဲန့ၣ်မး share ဒုးတဘၣ်နီတမံၤဘၣ် နာ်က့လီၤတၢ်အီၤမၤဆဲးအဲၣ်ယၤမးအံၤ အမၤဆဲးအဲၣ်ယၤဘျီဒုန့ၣ် ကဲဝဲဒၣ် တဘၣ်နီတမံၤဘၣ် ယတဘၣ်တၢ်နီတမံၤဘၣ် သနာ်က့န့ၣ် တၢ်လၢအမၤဝဲသ့ၣ်တဖၣ်အံၤန့ၣ် အကဲဒၣ် ယၤန့ၣ် ယမ့ၢ်ဟံးအီၤရ့သ့ ဘၣ်မနုၤယကစၢ်တတူၢ်လိာ်ဘၣ် ယကစၢ်မ့ၢ်အဲၣ်ဒိးလဲၤ report လၢ FBI ယကစၢ်မ့ၢ်အဲၣ်ဒိးလဲၤ report ဝဲသ့ၣ် ပှၤဃုဝဲသ့ၣ်ဘၣ်ခဲလၢာ်လီၤ ယမ့ၢ်အဲၣ်ဒိး report န့ၣ် ဘၣ်ဆၣ်ယအဲၣ်ဒိးဟ့ၣ်သု warning သုတၤတၢ်ဒီးယၤနီၤ သုတဲတၢ်ဒီးယၤ ယတဲသု ယၤန့ၣ် ယတကဲပှၤကညီလၢသးက့ၣ်ဘၣ် ယမ့ၢ်သးက့ၣ်န့ၣ် ယမၤသ့ဖးယံာ်လံ ယမ့ၢ်သးက့ၣ်န့ၣ် သုပာ်လီၤယဂီၤ ယတအဲၣ်ဘၣ် သုပာ်လီၤယဂီၤ ယတဟ့ၣ်သု permission ဘၣ်န့ၣ် သု edit ထီၣ်ယဂီၤမ့ၢ်မ့ၢ်န့ၣ် ယမ့ၢ်ကဲပှၤလၢသုးက့ၣ်သးက့ၣ်န့ၣ် ယမၤသုဖးယံာ်လံ ယတဲသု ယဂံၢ်ယဘါတအိၣ်ဘၣ်သ့ၣ်တမ့ၢ်ဘၣ် ယ power တအိၣ်ဘၣ်သ့ၣ်တမ့ၢ်ဘၣ် ယမ့ၢ်အဲၣ်ဒိးကဲပှၤကညီသုးက့ၣ်သးက့ၣ်န့ၣ် ယမၤသုဖးယံာ်လံ ဘၣ်ဆၣ်ယသ့ၣ်ညါသးလၢယကဲပှၤကညီဖိတဂၤ ယမၤတၢ်အံၤလၢပှၤကညီဖိအဂီၢ် အဃိသတးန့ၣ် တမ့ၢ်လၢယဒုၣ်ယဒါအဂီၢ် ဘၣ်အဃိသတးန့ၣ် သုမၤယၤထဲလဲၣ်ထဲလဲၣ်ဘၣ်ဆၣ်နာ်က့သ့ၣ်န့ၣ် ယအိၣ်ဃိဒိဃဲလီၤ ဘျီဒ်န့ၣ် ယတတဲဆူးတဲဆါဘၣ် တၢ်မ့ၢ်လၢသုမၤယၤသ့တၢ်တခါန့ၣ်လီၤဒီး လၢ evidence သုမၤယၤတသ့ဒီး လၢနီၢ်ကီၢ်သုမၤယၤတသ့ဒီး အိၣ်ဒီးသုမၤလံၣ်မၤလီယၤသ့ဖဲ online တခါ ပှၤမ့ၢ်ထံၣ်ဒီး ဒ်သိးပှၤကနံၤဘၣ်ယၤအဂီၢ် ဒ်သိးပှၤကသးဆဲးအဲၣ်အဂီၢ် ဒ်သိးပှၤကသူၣ်ခုသးခုအဂီၢ်ဒီး သုမၤယၤသ့တၢ်တခါန့ၣ်လီၤ ဘၣ်ဆၣ်သနာ်က့လၢယဂီၢ်န့ၣ် ဒါမျိုးတွေက ယိနေပြီ နဟါ အယိလၢာ်လံ လၢယဂီၢ်န့ၣ် ယခိၣ်နူာ်ပူၤန့ၣ် ယတခဲလၢာ်ဘၣ် ဘၣ်ဆၣ်ဟီန့ၣ် လၢစီၤထူတဂၤန့ၣ် အတဲဒၣ် မျိုးမျိုး မ့မ့ၢ် မျိုးမျိုး မ့မ့ၢ် အဃိသတးန့ၣ် အဝဲကဲပှၤသးပှၢ်တသ့ၣ်ညါဘၣ် ပှၤသးပှၢ်န့ၣ်ဟဲဆှၢန့ၢ်ယၤ ပှၤသးပှၢ်န့ၣ်ဟဲဆှၢန့ၢ်ယၤ တၢ်ဂီၤအမူတဂၤခံဂၤအဃိသတး ယသးအုးလၢဝဲသ့ၣ်န့ၣ် ဝဲသ့ၣ်န့ၣ် ကသူၣ်ကိၢ်သးဂီၤအဃိသတးန့ၣ် ယဟဲက့ၤစ့ပၠးခါအံၤမ့ၢ်နီၤ အဃိသတးန့ၣ် စီၤထူတဂၤန့ၣ် ကဘၣ်သ့ၣ်ညါလိာ်သး ဘျီဒီးအံၤစီၤမူရၤမတၤဒုရၤမတၤဒုရၤဘၣ်န့ၣ် ဟးအဲၣ်ဒ်တၢ်ဂီၤဘၣ်အံၤ, အအံၤမနုၤလဲၣ်သ့ၣ်ညါဘၣ် တၢ်တဖၣ်အံၤကဲမ့ၢ်အီၤလဲၣ်အပှၤလဲၣ်လဲၣ်အံၤ တၢ်တဖၣ်အံၤန့ၣ်အံၤ ဟး post လီၤယဂီၤဘျီဒ်န့ၣ် ပှၤတဖၣ်အံၤအါတက့ၢ်ပှၤ comment အီၤလၢပယီၤကျိာ်လီၤမးန့ၣ် ပသ့ၣ်ညါန့ၣ် မ့မ့ၢ်ပယီၤဘၣ်န့ၣ် ပတခဲဘၣ်မးဒ်ဧါ, တၢ်မၤတဲထီၣ်ပှၤကညီဒ်တက့ၢ်လီၤ ဟးဟံးန့ၢ်ယတၢ်ဂီၤမူ ဟးဟံးန့ၢ်ယတၢ်ဂီၤကဲန့ၣ်ဟီန့ၣ် ယဘၣ်ဟဲစ့ ယဘၣ်ဟ့ၣ်သု warning ယမ့ၢ်ဟ့ၣ်နၤ warning လံန့ၣ် နမ့ၢ်စဲးမၤန့ၣ် အိၣ်ခိးကွၢ် နကထံၣ်အါလဲၤတုၤလၢနဟံၣ်ခီၣ်ထံးနဝၤ နကထံၣ်အါလဲၤတုၤလၢနဟံၣ်ခီၣ်ထံး နၤန့ၣ်န့ၣ် ယသ့ၣ်ညါနၤန့ၣ် နမၤကမူၤကမၣ်တၢ်ဒီဒူၣ်ညါနဝၤ နဟးခးအီၣ်တၢ်တဘျီတခီၣ်န့ၣ်န့ၣ် license တအိၣ်မနုၤတအိၣ်ဘျီန့ၣ် တဘျီတခီၣ်နအီမူသ့အီ နတဲတၢ်ကဲကဲန့ၣ် နကဘျးဆိကတၢၢ်လီၤ နခိးကွၢ် အအံၤ တၢ်တခါပှၤပာ်လံပာ်လီဝဲဒၣ် ပှၤတဲလံတဲလီဝဲလၢပယီၤကျိာ်မးအံၤ တၢ်တခါတမ့ၢ်ဘၣ်ကဲ AI လီၤနီၤ. မ့ၢ်ဘျီန့ၣ် AI လဲၤလဲၤလီၤအံၤ တၢ်တဖၣ် AI လီၤနီၤ သမူသကိးနီၤ AI လၢအဝဲ ဟးမၤဒၣ်ကဲအံၤ ယမ့ၢ်အဲၣ်ဒိး ယမ့ၢ်သူၣ်က့ၣ်သးက့ၣ်န့ၣ် ယမ့ၢ်အဲၣ်ဒိးတီၣ်ထီၣ်ဝဲသ့ၣ်လၢအမၤယဂီၤန့ၣ် ယတတူၢ်လိာ်ဘၣ် ယတဟ့ၣ် permission ဘၣ်န့ၣ် ယမ့ၢ်အဲၣ်ဒိးတီၣ်ထီၣ်ဝဲသ့ၣ် ယမ့ၢ်လူၤဝဲသ့ၣ်ယလူၤန့ၢ်နီၤ ယတၢ်ခွဲးတၢ်ယာ်အိၣ်လီၤ အကဲယတၢ်ဂီၤမး အကဲယ image မး ယသူးသ့ၣ်လၤကပီၤလီၤမး ဘၣ်ဆၣ် it's okay ခီဖျိလၢသ့ၣ်မၤန့ၣ် သ့ၣ်ဆိကမိၣ်လၢနၢၤလံ အဃိသတးန့ၣ် ယတအဲၣ်ဒိးမၤစိာ်ဝဲသ့ၣ်ဘၣ်ယဲန့ၣ်လီၤ. အဲၣ်ဒ်အံၤ မ့ၢ်မ့ၢ်လူၤတကျိယခိၣ်ဧါ မ့ၢ်မၤဝဲဒၣ်ဒီးဖံယံာ်သ့ဧါ ဖုယံာ်သ့ဧါ မ့ၢ်သီခါ မ့ၢ်သီဖံဧါ မ့ၢ် အမျိုးမျိုး ဒီး tattoo ဧါ ဒ်မဒုထူဧါ တၢ်လၢယအဲၣ်ဒိးတဲတခါန့ၣ် အပာ်ဝဲခီပညီဒ်လဲၣ် နသု comment အပာ်ဝဲခီပညီလီၤ. အပာ်ဝဲအနၢၤလံဧါဒၣ်န့ၣ် အန့ၢ်ဘၣ်ထံကီၢ်လံဧါဒၣ်န့ၣ် ယတနၢ်ပၢၢ်လၢၤယဲဒၣ် ဒီးယ explain ဘၣ် ID န့ၣ် တၢ်လၢ ID န့ၣ် တၢ်လၢပှၤကညီဖိနီၣ်ဂံၢ်နီၣ်ဒွးန့ၣ် လီၤဂာ်ဒ်သိးနဒုးတၢ်လၢစီၢ်နီၤခိၣ်တခါ, နန့ၢ်ဘၣ်ပှၤကညီဖိနီၣ်ဂံၢ်နီၣ်ဒွးတဂၤန့ၣ် လီၤဂာ်ဒ်သိးနဒုးတၢ် နကျိချံဟးထီၣ်တဖျၢၣ်လီၤ. ဘၣ်မနုၤဃိလဲၣ်န့ၣ် ပှၤကညီဖိနီၣ်ဂံၢ်လၢထံလီၢ်ကီၢ်ပူၤမ့ၢ်န့ၢ်တဂၤန့ၣ် ပယီၤပှၤထံဖိကီၢ်ဖိန့ၣ်လီၤမၢ်တဂၤ, အဃိသတးန့ၣ် မ့ၢ်တၢ်လၢအသုသ့ၣ်သးဟ့ဝဲဒိၣ်ကတၢၢ် အဃိသတးန့ၣ် ခဲအံၤန့ၣ် ဟဲက့ၤ brainwash ဝဲဒၣ် ဟဲက့ၤနုာ်လီၤဝဲဒၣ်လၢပှၤကညီဖိကျါ, ဟဲက့ၤနုာ်လီၤဝဲဒၣ်လၢ ဟဲက့ၤမၤသဘံၣ်သဘုၣ်ဒၣ်လၢပှၤကညီဖိကျါ ယအဲၣ်ဒိး share message လံစီၤထူအိၣ်, နဟးတဲယၤန့ၣ် န delete က့ၤန video လၢနတဘၣ်လီၢ်ဘၣ်စးဘၣ် ကမိၢ်ပၢ်ဖံဖုသ့ၣ်န့ၣ် ကနၢ်ဟူ ကကမၣ်အဃိသတးန့ၣ် နမၤယၤယဲအံၤန့ၣ် နမ့ၢ်တဘၣ်သးတၢ်ကမၣ်တုၤလီၤလၢနအိၣ်ဘၣ်န့ၣ် ယအဲၣ်ဒိးမၢနပလီၢ်နသး, အအံၤနထံၣ်ယၤအံၤ, အအံၤအီၤန့ၣ် အဝဲဟးပာ်လီၤယဂီၤ မျိုးမျိုးလီၤ ဘျီဒုန့ၣ် ဟးတဲဒ်တဲလီၤယၤမျိုးမျိုးလီၤအံၤ, အအံၤတၢ်တခါအံၤသ့ၣ်ပှၤလဲၤ view ဒီဒူၣ် ပှၤဆိကမိၣ်လၢနီၢ်ကီၢ်အံၤ အဝဲအံၤ တၢ်ကစီၣ်လိၤလိၤဆူ အဝဲဒၣ် KNC အိၣ်နီၤ, ကနၣ်သီတခါ အတဲယၤ တၢ်လၢ KNC တဂၤအလီၤသ့သးတပှၢ် အကြၢးထုးကီၢ်သဲးဆံးအါလဲၣ် အဝဲတဲဒၣ် အကစၢ်မၤကြၢးဆံးအါလဲၣ် ယထီၣ်ဘၣ်ကၠိတတီၤခံတီၤ ယဖးဘၣ်လံတစဲးမှဲ နၢ်မီၢ် နၢ်မီၢ်တဲစၢ်နဂ့ၢ်ဒံး လဲၤခီဖျိဘၣ်တၢ်အံၤ ကၠိဘူးဘၣ်တၢ်အံၤ မၤလိဘၣ်ထံရူၢ်ကီၢ်သဲးဒီဒူၣ် ယကတဲနၤစီၤထူကနၣ်ယၤမ့ၢ်ထံ, တၢ်လၢခိၣ်နၢ်တနီၤနီၤမၤလိဘၣ်ထံရူၢ်ကီၢ်သဲးန့ၣ် အတမၤလိဘၣ်ထံရူၢ်ကီၢ်သဲးလၢထံဒိၣ်ကီၢ်လဲၢ်ဘၣ်. အလဲၤမၤလိထံရူၢ်ကီၢ်သဲး အလဲၤမၤလၢပယီၤအိၣ်, အလဲၤမၤလိလၢပယီၤအိၣ် ယကတဲဘၣ်နၤ, အလဲၤမၤလိပယီၤအိၣ်အဃိသတး ပယီၤသွံၣ်လီၤန့ၢ်အီၤထံရူၢ်ကီၢ်သဲးလၢဘၣ်ဃးဒီးပယီၤထံရူၢ်ကီၢ်သဲးလီၤ. ဘၣ်ဃးဒီးလၢ ideology ထံရူၢ်ကီၢ်သဲးန့ၣ် ပယီၤထံရူၢ်ကီၢ်သဲးလၢ ideology သ့ၣ်တဖၣ်န့ၣ် နတနၢ်ပၢၢ်နီတစဲးဘၣ်. နတနၢ်ပၢၢ်ဘၣ်အဃိသတးန့ၣ် နဟဲတၤတၢ်ဒီးယၤတဂ့ၤ, နဟဲပြၢဒီးယၤနီတစဲးစဲးတဂ့ၤ. မ့ၢ်ဝံၤန့ၣ် နမ့ၢ်တဘၣ်သးနတၢ်ကီတၢ်ခဲတုၤလၢနအိၣ်ဘၣ်န့ၣ် တဘၣ်ဟဲမၤစိာ်နသးဒီးယၤတဂ့ၤ. Before နတၢ်ကီတၢ်ခဲတုၤအိၣ်နၤဒံးဘၣ်န့ၣ် တဘၣ်ဟဲမၤစိာ်နသး, ယကဟ့ၣ်နၤဝဲန့ၣ်လီၢ်ခံကတၢၢ်တဘျီလီၤ. လၢဒီတကလုာ်အဂီၢ် ခိၣ်နၢ်လၢအလဲၤပူၤကွံာ်သ့ၣ်တဖၣ်မ့ၢ်ဂ့ၤ အိၣ်တ့ၢ်မုၢ်မဆါတနံၤညါအံၤမ့ၢ်ဂ့ၤမ့ၢ်ဧါ, နဆိကမိၣ်ဒ်နကိးပယီၤဒီတဘ့ၣ်နီၤ, ပကိးလၢကိးပယီၤလီၤနီၤ, တၢ်ဝဲပတၢ်လၢတၢ်တပာ်ပနီၣ်တပာ်ဒံးဘၣ်အဃိသတးန့ၣ် အိၣ်လၢကိးပယီၤ အစုဒုၣ်စုတီၤခဲလၢာ်လဲၤလဲၤလီၤတၢ်ကျါ, အဃိသတးန့ၣ် ဒ်စီၤတံၤမၤန့ၣ်ပှၤအဃိသတးန့ၣ်ဒီး ပထီဒါသကိးလီၤမ့ၢ်နီၤ, ကလုာ်ဒူၣ်ဒီဒူၣ်မး နမ့ၢ်ပာ်လီၤသးလၢနထီဒါသကိး အဝဲဒၣ်ပယီၤသုးမုၢ်စိရိၤ ဘၣ်မနုၤနဘၣ်ဟဲထီဒါလၢယၤတဂၤအံၤလဲၣ်. ဘၣ်မနုၤနဘၣ်ဟဲထီဒါလၢယၤတဂၤအံၤလဲၣ်. ယၤန့ၣ်ယကဲနဒီပုၢ်ဒီဝဲၢ်လီၤ. ယၤန့ၣ်ယကဲပှၤကညီဖိလီၤ. ယၤန့ၣ်ယကဲကီၢ်သူလ့ၤဖိလီၤ. ဘၣ်မနုၤအဃိနဘၣ်ဟဲတဲဆံးခိၣ်တဲဆံးခွဲးလၢယၤတဂၤအံၤလဲၣ်. နလဲၤမၤလၢပယီၤန့ၣ်ဒီး အခါအံၤပယီၤဖိဟဲလံဟဲလီၤနဒၣ်လၢပကျါ ပယီၤဖိဟဲ အဲၣ်ဒိးထီဒါဒီး နလဲၤပြၢဆိလၢပယီၤဖိ, ပယီၤဖိမးန့ၣ် နတအဲၣ်ဒိးမၤစိာ်ပ့ၤပိာ်တဘၣ် နဟဲမၤစိာ်ပ့ၤပိာ်လၢနကဲနပှၤကညီကလုာ်တခါန့ၣ် ယနၢ်ပၢၢ်တသ့ဒီးတၢ်တခါအံၤ ကလုာ်ဒူၣ်ခဲလၢာ်မ့ၢ်နီၤ. အဃိသတးန့ၣ် ယကတဲမ့ၢ်နၤခဲန့ၣ် နဘၣ်ဆိကမိၣ်ဒီးဖဲနတဂၤခံဂၤအဂီၢ်တဂ့ၤ, နမၤအံၤဒံးဖဲဒဲး နသူၣ်ဒီးနမၤတၢ်သဘျ့မုၢ်နံၤ နမၤဆိဘၣ်လံ မ့ၢ်ဧါ, မၤအီၤတဘၣ်နီတမံၤဘၣ် နာ်က့န့ၣ် တဲဒၣ်ဒ်သိးလၢထံရူၢ်ကီၢ်သဲးအပတီၢ်န့ၣ် နတဘၣ်ဘၣ် တၢ်ဖံးတၢ်မၤသ့ န့ၣ် နထံရူၢ်ကီၢ်သဲးန့ၣ် နတဲတဘၣ်နီတစဲးယဲ, ယဲယတဲတဘၣ်ဘၣ်န့ၣ် ယဲယတၢ်လဲၤခီဖျိအိၣ်, ယဲယသ့ၣ်ညါ, ယဲယမၤလိန့ၣ် ယကနၣ်ဘၣ်, ယတလဲၤမၤလိလၢပယီၤအိၣ်ဘၣ် ထံရူၢ်ကီၢ်သဲးန့ၣ် ဝဲပတလဲၤမၤလိထံရူၢ်ကီၢ်သဲးလၢပယီၤအိၣ်ဘၣ်, နသုလဲၤမၤလိထံရူၢ်ကီၢ်သဲးလၢပယီၤအိၣ်ဘျီဒုး နသုန့ၢ်ဘၣ်ဝဲထံရူၢ်ကီၢ်သဲးဖဲပယီၤအိၣ်န့ၣ် မ့ၢ်ဝံၤသုဒုးဒၣ်နာ်က့သ့ၣ်လီၤဂာ်ဒ်သိးသုကူၣ်သံဒၣ်သုပှၤကလုာ်န့ၣ် ယတဲနၤတီတီလီၤတၢ်တခါန့ၣ်န့ၣ် နဒုးဒၣ်ဖဲလဲၣ်ဒုးဒၣ် ပပှၤကလုာ်ဒုးဒၣ်ဖဲလဲၣ်ဒုးဒၣ် ဘၣ်ဆၣ်သနာ်က့သ့ၣ်န့ၣ် အခိၣ်နၢ်မ့ၢ်လဲၤန့ၢ်အီၤလၢ federal democracy န့ၣ် နက့ၤမၤသံနပှၤကလုာ်လီၤ. နက့ၤမၤသံနပှၤကလုာ် ခီဖျိ federal democracy န့ၣ် တညီဘၣ်. ဘၣ်မနုၤလဲၣ်ပယီၤန့ၣ် တၢ်လၢ အောင်ဆန်းစုကြည် ဒီး မင်းအောင်လှိုင် န့ၣ် အခံတဆူဃီလီၤ. အဝဲသ့ၣ်ကဒိၣ်စိဒိၣ်ကမီၤလီၤ. နမၤမ့ၢ်န့ၢ်လံဘၣ်ဆၣ်သနာ်က့သ့ၣ်န့ၣ် အဝဲသ့ၣ်ကဆီၣ်လီၤနၤ အဝဲသ့ၣ်ကမၤနၤနၤ နန့ၢ်ဘၣ်သ့ၣ်တညီဘၣ်. အဃိသတးန့ၣ် နဲန့ၣ် နမ့ၢ်တနၢ်ပၢၢ်ဒ်သိးယနၢ်ပၢၢ်ဘၣ်န့ၣ် တၢ်ထံၣ်မ့ၢ်တလီၤပလိာ်ဘၣ်န့ၣ် နတဘၣ်လိၣ်တဲ နတဘၣ်လိၣ်ဟဲတဲယၤဘၣ်. ဘၣ်မနုၤဃိလဲၣ်န့ၣ် ယတဘၣ်သးမၢနဟဲတဲစိာ်ပ့ၤပိာ်သးဒီးယၤ နတဘၣ်သးမၢဟးတဲလံၣ်တဲလီၤအညီဘၣ်. နကလဲၤလၢ တၢ်သဘျ့ နကအိၣ် နကသူၣ်လီၤ နကစၢ်ဒၣ်ဝဲ နစးဝဲဒ်နအိၣ်ကီၢ်ပယီၤတဘ့ၣ်န့ၣ် ကီၢ်ပယီၤမ့ၢ်တဟ့ၣ်နၤ ကီၢ်ပယီၤပဒိၣ်မ့ၢ်တဟ့ၣ်နၤတၢ်ခွဲးတၢ်ယာ်ဘၣ်န့ၣ် နလဲၤစးဝဲဒ် နကလဲၤစံၣ်အိၣ်တၢ်လီၢ်ဖဲလဲၣ်. အအံၤန့ၣ်ထံၣ်ဧါ တၢ်ထံၣ်အိၣ်တုၤဖဲန့ၣ်လီၤ. အတၢ်ထံၣ်အိၣ်တုၤဖဲန့ၣ်လီၤ. အတၢ်ထံၣ်အိၣ်တုၤလၢကီၢ်ပယီၤမ့ၢ်တဟ့ၣ်နၤတၢ်ခွဲးတၢ်ယာ်ဘၣ်န့ၣ် ကီၢ်ပယီၤတဘ့ၣ်န့ၣ် မ့ၢ်တဟ့ၣ်နၤ မ့ၢ်တဟ့ၣ်နၤဘၣ်န့ၣ် နထံၣ်ဧါ အတၢ်ထံၣ်အိၣ်တုၤဖဲန့ၣ်လီၤ. အတၢ်ထံၣ်အိၣ်တုၤဖဲ အခိၣ်နူာ်န့ၣ်အိၣ်တုၤဖဲ အဘၣ်အိၣ်ခိးဝဲဒၣ်တၢ်သဘျ့လၢပယီၤအိၣ် တၢ ဘျီန့ၣ်နဘၣ်ဒုးန့ၢ်ယီၤ ခံတၢ်န့ၣ် ပှၤသုးန့ၢ်ပာ်ဝဲသ့ၣ် ခိၣ်နူာ်တဖၣ်အံၤန့ၣ် ပှၤသုးန့ၢ်ပာ်ဝဲသ့ၣ်ကန့ၣ်လၢာ်လံ. အဃိသတးန့ၣ် နကလဲၤတဲဒၣ်ဒီး နကလဲၤ debate ဒီး နာ်က့သ့ၣ်တမ့ၢ် နကလဲၤအ့ၣ်လိာ်သးဒီး တမ့ၢ်တၢ်လၢညီဘၣ်ဆၣ် ယအဲၣ်ဒိးဟဲတဲဘၣ်ပၠးထံဖိကီၢ်ဖိကမျၢၢ် ဒီးပမိၢ်ပပၢ်ဖံဖုလၢတနၢ်ပၢၢ်သ့ၣ်တဖၣ်န့ၣ်ဘၣ်န့ၣ် ယအဲၣ်ဒိးတဲ အီၤန့ၣ် အတၢ်ထံၣ်ပတီၢ်တုၤဖဲ နစးဝဲဒ် နကလဲၤစံၣ်အိၣ်တၢ်လီၢ်ဖဲလဲၣ်. နစးဝဲဒ်နအံၤမ့ၢ်တရူးဘၣ်န့ၣ် KNU ဘၣ်ကွၢ်ဆၢၣ်မဲာ်တၢ်ဒီး ဒူသဝီကမျၢၢ်အိၣ်ဒီဒူၣ်န့ၣ်ထံၣ်အီၤ နထံၣ် အဝဲထံၣ်ဝဲပတီၢ်တုၤဖဲ အပတီၢ်တုၤဖဲ KNU န့ၣ် ဘၣ်ကွၢ်ဆၢၣ်မဲာ်တၢ်ကဲကဲကဲဘၣ် တၢ်ပတီၢ် အပတီၢ်လၢအထီန့ၣ် အပတီၢ်ထီန့ၣ် အဘၣ်ဃးတၢ်မၤဝဲဒၣ် ပတဲမးလၢတၢ်ပၢၢ်ဆၢသ့ၣ်တဖၣ်န့ၣ် ဘၣ်ဃးဒီးထံရူၢ်ကီၢ်သဲးလၢအပတီၢ်ထီန့ၣ်တဖၣ်န့ၣ် အတနၢ်ပၢၢ်ဝဲဘၣ်. အနၢ်ပၢၢ်ဝဲအပတီၢ်တုၤဖဲ နဘၣ်တုၤတၢ် နဘၣ်က့ၤဒုးန့ၢ်က့ၤ နတၢ်သဘျ့ ဘျီန့ၣ် နဘၣ် နလီၢ်ကီတၢ်သဘျ့အဂီၢ်န့ၣ် နဘၣ်အိၣ်ခိးလၢပယီၤကဟ့ၣ်လီၤနၤ. အဝဲသ့ၣ်နၢ်ပၢၢ်ဝဲတုၤဖဲန့ၣ်လီၤ. အနီၢ်ကီၢ်န့ၣ် မ့ၢ်နၢ်ပၢၢ်ဝဲပတီၢ်ထီန့ၣ်န့ၣ် နလဲၤကျဲသ့အိၣ်လီၤ. တၢ်လၢအိၣ်တနီၤနီၤဟီန့ၣ် ပှၤလၢကူၣ်ဘၣ်ကူၣ်သ့လၢကီၢ်ပူၤတပၤဟီန့ၣ် အဝဲသ့ၣ်မၤလိဝဲဒၣ်ထံရူၢ်ကီၢ်သဲးလၢပယီၤတပၤဟီန့ၣ် အဝဲသ့ၣ် ပကတဲမးလၢ အဝဲသ့ၣ်တဲဝဲဒၣ်ကဲကဲအံၤ ယကတဲနၤ တနီၤနီၤဟီန့ၣ်တဲဝဲဒ် ခီဖျိလၢအဝဲဒၣ်ပပှၤကလုာ်န့ၣ် တန့ၢ်ဘၣ်ကဒါက့ၤအတၢ်လီၢ်တၢ်ကျဲလၢာ်လၢာ်ကၠိကၠိဒံးဘၣ်. ဘၣ်လၢဘဲလး Okay, okay, အအံၤ မိၢ်မိၢ်ကဟ့ၣ်နၤ iPad လံ. အအံၤ အအံၤ အဝဲဒၣ် ယကတဲ ယကစံးပၠးသုဘၣ်ဃးစီၤထူတဂၤတဲဒၣ် အတဘျီဒီးအတဲဒၣ်ဒီး ပှၤကွၢ်တၢ်ဒီဒူၣ်အဃိသတးန့ၣ် တၢ်တခါပှၤကွၢ်တၢ်ဒီဒူၣ်ခီဖျိလၢ ပှၤတနီၤတနၢ်ပၢၢ်ဝဲဘၣ်အဃိသတးန့ၣ် တၢ်ကစီၣ်လိၤလိၤဆူအဝဲဒၣ် KNC အိၣ် အအံၤ က့ၤဒီး Oh, I can watch now? Yeah, go upstairs. You know how to do password? Oh, thank you. ကိးလၢမ့ၢ်ဘၣ်မၤနၤန့ၣ် okay. ယကတဲဖဲနၤနီၤ အဝဲတဲတၢ်န့ၣ်တဘျီတခီၣ် အဝဲအံၤ တၢ်ကစီၣ်လိၤလိၤဆူအဝဲဒၣ် KNC အိၣ်နီၤ Okay, အဝဲ ယကနၣ်ကတၢၢ်လံယဆိကမိၣ်န့ၣ် ဒီးပှၤ share ပှၤ share ဒီဒူၣ်ဖိညါ ဘၣ်မနုၤဃိလဲၣ် ပှၤဟဲ share ကဒ်ယၤ တၢ်တခါအံၤန့ၣ် ပှၤဟဲ share ကဒ်ယၤ တဘျုးဂၤညါနီၤ ဘၣ်မနုၤဃိလဲၣ် အဝဲတဲဒၣ်န့ၣ် အဝဲအခိၣ်နူာ်န့ၣ် အပတီၢ်တုၤဖဲ အဝဲပယီၤထံရူၢ်ကီၢ်သဲးလီၤ. ပတၢ်လၢပယီၤထံရူၢ်ကီၢ်သဲးန့ၣ် ပှၤ brainwash အဝဲသ့ၣ်ဘၣ်ဃးဒီးလၢ politics ideology လၢပယီၤတကပၤန့ၣ် အဝဲသ့ၣ်တနၢ်ပၢၢ်ဝဲဘၣ်. မ့ၢ် KNU န့ၣ် အဒုးတၢ်လီၤ. KNU န့ၣ် အဒုးတၢ် အမ့ၢ် သုးမုၢ်သံၣ်ဘိသ့ၣ်တဖၣ်န့ၣ် အဒုးတၢ် အလီၤသးကညီၤဒိၣ်မးဝဲတဖၣ်န့ၣ် ဘျီဒီးကမျၢၢ်ဖိသ့ၣ်တဖၣ်လီၤသးကညီၤဒိၣ်မး. ဘၣ်ဆၣ်သနာ်က့န့ၣ် ကျဲတဘိန့ၣ် နဂဲၤလိာ်အီၤမ့ၢ်တန့ၢ်ဘၣ်န့ၣ် နဘၣ်ဃုကျဲလၢဃၣ်ဃၢၤမ့ၢ်ဧါ. ဘၣ်မနုၤဃိလဲၣ်န့ၣ် it's okay to try something new, it's okay. တၢ်မၤသးတၢ်ဘိးဘၣ်ရၤတၢ်သဘျ့ဂၤအံၤ ပတဲဝံၤတဲက့ၤလီၤ. တမ့ၢ်လၢ ပှၤန့ၢ်ဘၣ်တၢ်သဘျ့လံ ပှၤကညီဖိသဘျ့အီၤလံတမ့ၢ်ဘၣ်. ပာ်ဖျါထီၣ်ဂ့ၤ မိၢ်ပၢ်ဖံဖုအတၢ်န့ၢ်သါ, မိၢ်ပၢ်ဖံဖုအလီၢ်အကျဲသ့ၣ်တဖၣ်န့ၣ် လၢပလီၢ်ကီၢ်လဲၢ်လၢထံသဘျ့ကီၢ်သဘျ့ အဃိသတးန့ၣ် ဖုနဒါမၤတၢ်အံၤန့ၣ် မ့ၢ်တနီၤနီၤန့ၣ် ထံၣ်ဝဲဒၣ်ဖးယံာ်ကံ တနီၤနီၤန့ၣ် ပာ်ဆံးဝဲဒၣ် တနီၤနီၤမၤဝဲဒၣ် အမျိုးမျိုးလီၤ. တဲကနဲ တဲဆူးတဲဆဲး တဲပျၢ် မ့ၢ်အကဲမ့ၢ်အီၤလဲၣ်အပှၤလီၤ. မ့ၢ်အီၤလဲၣ်ပှၤမးတကးဘၣ်ယဲ အကကဲ အဘၣ်သးကဲမ့ၢ်အီၤလဲၣ်ထွံၣ်န့ၣ် အဘၣ်မနုၤဘၣ်ဟဲလၢအမဲရကၤကီၢ်လဲၣ်. မ့ၢ်အဲၣ်ဒိးကဲမ့ၢ်အီၤလဲၣ်ထွံၣ်န့ၣ် လဲၤအိၣ်လၢကီၢ်ပယီၤဒီး ကဲထီၣ်ကီၢ်ပယီၤထံဖိကီၢ်ဖိဒီးဝံၤလီၤယၤမ့ၢ်ဧါ. အဝဲဟဲထီၣ်လၢယမၤပ့ၤပိာ်သးဒီးပှၤယ ဘၣ်သ့ၣ်သ့ၣ်အနၢ်ပၢၢ်တၢ်တမံၤ ယဲယနၢ်ပၢၢ်တၢ်တမံၤမ့ၢ်ဧါ. နကီၢ်ပမ့ၢ်တဲသကိးတၢ်လီၤဒီး ပမ့ၢ်ဂ့ၢ်လိာ်ဘှီလိာ်န့ၣ်လီၤ. နလဲၤထဲးအီၤမးစံးမးတမ့ၢ်ဘၣ်. ကယဲၢ်မ့ၢ် NCA ဒ်အဖိလၢအဝဲတသးလီၤပလိာ်ထံသဘျ့ကီၢ်သဘျ့ခါန့ၣ်မ့ၢ်န့ၣ် ဝဲဒၣ်န့ၣ် ပူၤကျဲးစၢးထဲးဝဲသ့ၣ် message ဒ်သိးဒီးအဝဲသ့ၣ်န့ၣ် ပကတဲမးလၢအဝဲသ့ၣ်န့ၣ် က collaborate ဒ်သိးကတဲသကိးဒီးပှၤ ကမၤသကိးတၢ်ဒ်လဲၣ် ပဂုာ်ကျဲးစၢးဒုးနၢ်ပၢၢ်လိာ်သး. Okay န့ၣ် တၢ်ထံၣ်န့ၣ်တမံၤ တၢ်ထံၣ်န့ၣ်တမံၤအဃိသတးန့ၣ် ဘၣ်သ့ၣ်သ့ၣ် တၢ်ပမ့ၢ်အိၣ်လၢန့ၣ်တကပၤသ့ၣ် ပထံၣ်တမံၤလၢပအိၣ်လၢတကပၤ ပထံၣ်တမံၤအဃိသတးန့ၣ် ဘၣ်ဆၣ်သနာ်က့သ့ၣ် ပဂံၢ်ပတၢ်ဂံၢ်တၢ်ဘါအိၣ်ဂၤမံၤဂၤမံၤမ့ၢ်ဧါ. အဃိသတးန့ၣ် ပပာ်ဂံၢ်ပာ်ဘါအသးသ့လီၤ. နမ့ၢ်လဲၤထဲးဝဲသ့ၣ် message န့ၣ် အဝဲသ့ၣ်န့ၣ် တစံးဆၢနၤဘၣ်. အဝဲသ့ၣ်တပာ်ထီၣ်ထီသး ဆိကမိၣ်သးသ့ၣ်ညါအသးတၢ်ခဲလၢာ်လံ ဆိကမိၣ်သး ယဲယကျၢၤခဲလၢာ်လံ ယဲ ယကဲပှၤသုးဖိ ယဲယမိၢ်ယပၢ်သုး ယကဲပှၤညီလၢ အကူၣ်ဘၣ်ကူၣ်သ့ ပဒုးတၢ်နံၣ်တဖၣ်နံၣ် ပကဲတၢ်ပၢၢ်ဆၢဖိနံၣ်တဖၣ် တၢ်ပၢၢ်ဆၢန့ၣ် နမ့ၢ်တမၤကတၢၢ်အီၤဘၣ်န့ၣ် အကတၢၢ်တန့ၢ်ဘၣ်. အဝဲခီဖျိလၢနစဲးလဲၤလၢတၢ်ပၢၢ်ဆၢ တၢ်ပၢၢ်ဆၢ တၢ်ပၢၢ်ဆၢလဲၤလိာ်ပံန့ၣ် နမ့ၢ်တအဲၣ်ဒိးဒုးဖျါထီၣ်နထံနကီၢ်ဘၣ်န့ၣ် ဘယ်တော့မှဖျါတန့ၢ်ဘၣ်. တၢ်ဖံးတၢ်မၤလၢဖုနၢၤတၢ်မၤဝဲတခါအံၤ ကဲဒၣ်ခါထီၣ်ခီၣ်တတၢတခါ လၢဒုးဖျါထီၣ်က့ၤဝဲဒၣ်ပပှၤကလုာ် အအိၣ်လၢအထံအကီၢ်ကဲန့ၣ်ဒ်လီၤမ့ၢ်နီၤ. ကဲဒၣ် ပကဘၣ်စဲးလဲၤခါဆူညါ တၢ်ကီတၢ်ခဲကအိၣ်ဒီဒူၣ်လီၤ. ခီဖျိလၢပပှၤကလုာ်န့ၣ် တဃူဘၣ်အဃိသတးန့ၣ် တဃူဘၣ်ဒီး ကလိလိနကအဲၣ်ဒိးမၤ နကဟဲက့ၤတဲခဲန့ၣ်ကဒါလၢနပှၤကလုာ်တၢ်ဖံးတၢ်မၤတဂၤန့ၣ် လဲၤတဲဆိလၢ နလဲၤတဲဆိလၢပယီၤသုးမီၤစိရိၤ လၢပယီၤဖိလၢဟဲလီၤလၢနပၢ်န့ၣ်မ့ၢ် လဲၤတဲဆိမ့ၢ် မ့ၢ်ဧါ. အအံၤ ဒီဒူၣ်လၢ Facebook ပူၤန့ၣ် မ့ၢ်ဒၣ် မ့ၢ်ဖးဒါဘံယၤ မ့ၢ်မတၤဒုဘံယၤတဖၣ်န့ၣ် ဟးအဲၣ်ဒံၣ်ထီၣ်ယဂီၢ် မျိုးမျိုး ဟးအဲၣ်ဒံၣ် ဆိကမိၣ်ဒၣ်အနၢၤဒၣ်လံတၢ်တဖၣ်န့ၣ် တၢ်တဖၣ်န့ၣ် ယမ့ၢ်ဟံးအီၤလၢ အရ့န့ၣ် ယဟံးသ့နီၤ ယတဲပၠးသု ဘၣ်မနုၤလဲၣ် အဲၣ်ဒံၣ်ထီၣ်ယတၢ်ဂီၤနီၤ အဝဲလၢတၢ်သိၣ်တၢ်သီအမဲရကၤ တၢ်သိၣ်တၢ်သီန့ၣ် အအိၣ်မ့ၢ်နီၤ ယမ့ၢ်အဲၣ်ဒိးမၤဝဲသ့ၣ်န့ၣ် ယမၤသ့. ဘၣ်မနုၤအဃိလဲၣ်န့ၣ် အဝဲသ့ၣ်ဟံးတၢ်ဂီၤ အဝဲသ့ၣ်တမ့ၢ်ယ permission ဘၣ် တမ့ၢ်ယကစၢ်ဟ့ၣ်ဝဲသ့ၣ် permission ဘၣ် အဝဲသ့ၣ်မၤဟးဂူာ်ဟးဂီၤယဂီၤဒီး AI သ့ၣ်တဖၣ်န့ၣ် ယမ့ၢ်အဲၣ်ဒိးဟံးဝဲသ့ၣ်ရ့ ယမ့ၢ်အဲၣ်ဒိးတီၢ်ထီၣ်ဝဲသ့ၣ်လၢရူလၢတ့ ယတၢ်ခွဲးတၢ်ယာ်အိၣ် ဘၣ်ဆၣ်ယကဲပှၤကညီဖိတဂၤန့ၣ် ခီဖျိလၢယသးတက့ၢ်ဘၣ်အဃိသတးန့ၣ် ယတအဲၣ်ဒိးမၤဝဲသ့ၣ်ဘၣ် ယဟ့ၣ်ဝဲသ့ၣ် chance တဖၣ် chance လီၤ. တၢ်မိၣ်သးအဝဲသ့ၣ်မၤန့ၣ် တမ့ၢ်အခီပညီန့ၣ် ယတနၢ်ပၢၢ်လီၤဒ် တမ့ၢ်ကဲဒ်သိးတၢ်သူၣ်ဟ့သးဟ့လၢယဂီၢ်ယဘၣ်ဆၣ်နာ်က့ အဝဲသ့ၣ်မၤဒ်သိး ယသူးသ့ၣ်လၤကပီၤကလီၤအဂီၢ်လီၤ. ဘၣ်ဆၣ်ပှၤလၢသ့ၣ်ညါယၤ ပှၤလၢအဲၣ်ယၤ ပှၤလၢသ့ၣ်ညါယၤ ပှၤလၢသ့ၣ်ညါယတၢ်ပာ်သူၣ်ပာ်သးဘၣ်န့ၣ် တခဲဝဲလၢၤဘၣ် ကဲဒၣ်တၢ်လီၤနံၤလၢပှၤဂီၢ်ကိးဂၤဒဲးလီၤ. ဘၣ်ဆၣ်အသ့ၣ်မၤန့ၣ် ဒ်သိးအသ့ၣ်ယွ့ၢ်ကၠိဝဲဒၣ်လၢ ယကဟးဂူာ်ဟးဂီၤအဂီၢ်လီၤမး. ဘျီတကးဒံးဘၣ်န့ၣ် နမ့ၢ်ယွ့ၢ်ကၠိထဲန့ၣ်န့ၣ် တဘၣ်နီတမံၤဘၣ် တၢ်ဂီၤသ့ၣ်တဖၣ်န့ၣ် ယတဟံးညါ ယတပာ်ညါထဲန့ၣ်ညါဘၣ်. ဘၣ်ဆၣ်သနာ်က့ ယသးတမံဘၣ်လၢအဝဲစီၤထူတဂၤန့ၣ် ဟးတဲပ့ၤပိာ်ဒၣ်လၢန့ၣ် လၢန့ၣ်လီၤန့ၣ် ပှၤသူၣ်ကံၢ်သးပှၢ်တနီၤနီၤန့ၣ် တသ့ၣ်ညါဘၣ်မ့ၢ်ယါ တသ့ၣ်ညါဘၣ်လီၤဒုးန့ၣ် အဝဲသ့ၣ်န့ၣ် ပကတဲမးလၢအဝဲသ့ၣ်န့ၣ် ပျံၤတၢ်ဖုးတၢ်မး အဃိသတးန့ၣ် ဟဲဆှၢန့ၢ်ယၤ အအံၤဟးမၤထီၣ်ယဂီၤဒီး police ဒီး police သ့ၣ်မနုၤသ့ၣ်တဖၣ်အံၤန့ၣ် တၢ်အံၤန့ၣ် ယမ့ၢ်ဟံးန့ၢ်အဂ့ၢ်ဝီသ့လီၤမးနီၤ. ဟးအဲၣ်ဒံၣ်ထီၣ်ဝဲဒၣ်မတၤဒုမတၤဒုတဖၣ်အံၤန့ၣ် ယမ့ၢ်အဲၣ်ဒိးတီၢ်ထီၣ်ဝဲသ့ၣ်အံၤစီၤထူတဂၤန့ၣ် မ့ၢ်တပလီၢ်သး မ့ၢ်တဟးဒုးလံယတၢ်ဂီၤဘၣ် မ့ၢ်အဝဲယမ့ၢ်တီၢ်ထီၣ်အီၤန့ၣ် ပဃုနလီၢ်နကျဲဘၣ်ခဲလၢာ်လီၤ. ဘၣ်မနုၤဃိလဲၣ် တုၤလၢမ့ၢ်တီၢ်နၤလီၤ မ့ၢ် report နၤလီၤန့ၣ် ပှၤသ့ၣ်ညါနအိၣ်ဖဲလဲၣ်ဖဲလဲၣ်ခဲလၢာ်လီၤ နစံၣ်သ့ၣ်တပူၤဘၣ်. အဃိသတးတချုးလၢယတၢ်ကီတၢ်ခဲတုၤအိၣ်နၤဒံးဘၣ်န့ၣ် ယၤန့ၣ် ယတမၤကမၣ်အမဲရကၤတၢ်သိၣ်တၢ်သီနီတမံၤဘၣ်. ယဟဲလၢအမဲရကၤကီၢ်န့ၣ် ယပတြၢၤအမဲရကၤ ယမၤ ယကဘၣ်မၤစၢၤအမဲရကၤ ဒ်သိးဒီးအမဲရကၤကလဲၤထီၣ်လဲၤထီန့ၣ် ယဃုကျဲလၢ ယဘၣ်မၤဒ်လဲၣ် ဘျီန့ၣ် ပတၢ်အိၣ်မူန့ၣ် ပကသူၣ်ထီၣ်အဂီၢ်န့ၣ် ပဘၣ်အိၣ်ဒီးတၢ်ဒိကနၣ်ဒ်လဲၣ် ဘျီန့ၣ် ယဝၤနီၢ်ကစၢ်ဒၣ်လဲာ်န့ၣ် လဲၤဖံးလဲၤမၤန့ၣ် တဘျီမးန့ၣ် လဲၤမၤတၢ်မၤတၢ်မၤယိၣ်န့ၣ် တၢ်မၤယိၣ်ပတြၢၤအီၤ ဒ်သိးတဲကျီကျီတဘၣ်အါဘၣ်ဆၣ်သနာ်က့သ့ၣ်န့ၣ် လဲၤထီၣ်ပတီၢ်ခီဖျိလၢပအိၣ်ဒီးတၢ်ဒိကနၣ် ခီဖျိလၢပအဲၣ်ထံကီၢ်တဘ့ၣ်လၢဟ့ၣ်ပှၤတၢ်သဘျ့အဃိသတးန့ၣ် ပအဲၣ်ကဒါက့ၤထံကီၢ် ပဟ့ၣ်ဆၢဂ့ၤအဝဲသ့ၣ်တၢ်လၢ တၢ်ယူးယီၣ်ပာ်ကဲ တၢ်ဖံးတၢ်မၤလၢအဂ့ၤ တၢ်ဟ့ၣ်ထူဟ့ၣ်ထဲးသ့ၣ်တဖၣ်န့ၣ် ပဟ့ၣ်ဆၢဂ့ၤဝဲသ့ၣ် ပဟ့ၣ်ဆၢဂ့ၤဝဲသ့ၣ်တၢ်မ့ၢ်တန့ၢ်လီၤဘၣ်ဆၣ်သနာ်က့ ပဟ့ၣ်ဆၢဂ့ၤဝဲသ့ၣ်လၢတၢ်ဒိကနၣ် တၢ်ဒိကနၣ်အဝဲသ့ၣ် အဝဲတၢ်သိၣ်တၢ်သီ ဘျီန့ၣ် နဖံးတၢ်မၤတၢ်န့ၣ် ပကအိၣ်ဒီးတၢ်ဒိကနၣ် ဘျီန့ၣ် ပကအိၣ်ဒီးတၢ်ပာ်ကဲလိာ်သး ဘျီတၢ်ဖံးတၢ်မၤတၢ်နာ်က့သ့ၣ်ဘၣ်မၤတၢ်လၢပှၤမၢတဲတၢ်န့ၣ် ဘၣ်မၤ တဘၣ်လိၣ်ကၢၣ်လိၤလိၤဘၣ်လိၤဟဲအိၣ်လၢပှၤဆၢကီၢ်န့ၣ်မးတၢ်သဘျ့န့ၣ် တဘၣ်လိၣ်မၤထီၣ်သးဒ်သိး အဝဲဒၣ် မၤတၢ်မၤမုာ်မုာ်တမုာ်မုာ်ကဲန့ၣ် တမ့ၢ်ဘၣ်မး တဘၣ်မ့ၢ်လၢဟးတဲဆူးတဲဆါပှၤညီကဲန့ၣ်ဘၣ်မး အဃိသတးန့ၣ် ပဖဲအိၣ်လၢအမဲရကၤကီၢ်န့ၣ် ပသ့ၣ်ညါတၢ်သိၣ်တၢ်သီလီၤ ပကဘၣ်မၤဂ့ၤထီၣ်အမဲရကၤ တၢ်သိၣ်တၢ်သီဒ်လဲၣ်လီၤဒီး ပလဲၤမၤတၢ်မၤလၢပှၤ company န့ၣ် ပန့ၢ်ဘၣ်တၢ်ခွဲးတၢ်ယာ်ဒ်န့ၣ် ပဘၣ်ဂုာ်ကျဲးစၢးမၤလၢအဂ့ၤကတၢၢ်န့ၣ် ဒ်သိးတကမၣ်တၢ်သိၣ်တၢ်သီဘၣ်န့ၣ် ပမၤလၢအဂ့ၤကတၢၢ်လီၤ. တမ့ၢ်ဆၢကတီၢ်လၢပဘၣ်ဟဲက့ၤနဲၣ်ကံနဲၣ်ခီၣ်လိာ်သးလၢ နၤန့ၣ် နမၤကဲအံၤ နၤအံၤ ယမၤကဲအံၤ နၤအံၤ နၤအံၤ ပှၤကဖီၣ်နၤကဲအံၤ တမ့ၢ်တၢ်ဆၢကတီၢ်ဘၣ်. တၢ်ဆၢကတီၢ်လၢနဘၣ်ဃု နဘၣ်ဟ့ၣ်ဂံၢ်ဘါနဒီပုၢ်ဒီဝဲၢ်ဒ်လဲၣ် ပှၤလၢအမၤသ့တဖၣ်န့ၣ် မၤလၢပှၤကလုာ်အဂီၢ်ဒီးမၤ, ပှၤလၢအမၤတသ့ဘၣ်တဖၣ်န့ၣ်ဒီး တမၤတဂ့ၤ မ့ၢ်ဧါ. အဃိသတးန့ၣ် တၢ်လၢယအဲၣ်ဒိးတဲစီၤထူတဂၤအံၤန့ၣ် မ့တမ့ၢ်စီၤမူရၤ မ့တမ့ၢ်ဖးဒါဘံယၤ မနုၤဒုဘံယၤ မနုၤဒုဘံယၤတဖၣ်န့ၣ် အအံၤလၢယကစ့ဒီးတၢ်ဂ့ၢ်လၢသီတခါ အတဲဝဲအံၤ တၢ်ဂၤအံၤ တၢ်ဂၤအံၤ အမံၤလၢကီၢ်သူလ့ၤ peace တဂၤအံၤ အကွဲးလီၤဝဲနီၤအံၤ တနံၤညါယကဟဲစ့တၢ်ဂ့ၢ်ဒီဒူၣ်ညါ ယကဟဲမၤဖျါထီၣ်က့ၤတၢ်လၢပှၤဟးကွဲးလံာ်လဲၢ်ကွဲးလီတၢ်မ့ၢ်ဂ့ၤ, ပှၤဟးမၤလံာ်မၤလီတၢ်လၢယဂီၢ်မ့ၢ်ဂ့ၤ လၢမနုၤမနုၤန့ၣ် ယကဟဲစ့တၢ်ဂ့ၢ်ဒီဒူၣ်. အဃိသတးန့ၣ် ကနၣ်ဒီး share န့ၢ်သုသမူသကိးမ့ၢ်အါ, တၢ်ဂ့ၢ်ဒ်သိးကသ့ၣ်ညါအဂီၢ်န့ၣ် ယ video ဖျၢၣ်ယကပာ်တ့ၢ်ဂၤဖဲဖဲအံၤ လၢခံန့ၣ် ယတအဲၣ်ဒိးဟဲတဲစိာ်တၢ်နီတမံၤဘၣ်. နသုမၤယၤသ့န့ၣ် ယမၤကဒါသုမ့ၢ် လၢခံယမ့ၢ်မၤကဒါသုန့ၣ် သုတဘၣ်တဲလၢယတဂ့ၤဘၣ်တဂ့ၤနၢ်ဝဲ, ယဟဲဟ့ၣ်သု warning လံခါအံၤန့ၣ်. Okay, တၢ်တဂၤကွဲးလီၤဝဲကဲအံၤ ကီၢ်သူလ့ၤ peace တဲဝဲဒၣ် KTLA ID ပတဲလံဒီး တမ့ၢ် KTLA ID ဘၣ်ဒီး ပတဲဒီး တမ့ၢ်ကီၢ်သူလ့ၤသုးမုၢ်ဒိၣ် ID ဘၣ်ဒီး ပတဲကီၢ်သူလ့ၤ အနီၣ်ဂံၢ်နီၣ်ဒွးလီၤ. ကီၢ်သူလ့ၤ အနီၣ်ဂံၢ်နီၣ်ဒွးလီၤ. နမၤမ့ၢ်ဝံၤန့ၣ် ပာ်ဃာ်လၢနအိၣ်လီၤ. တမ့ၢ်နဘၣ်ဟးစံၣ်ဟးကၠီၤသ့ၣ်တမ့ၢ်ဘၣ်. တမ့ၢ်တၢ်နီတမံၤဒံးဘၣ်. မ့ၢ်ဒၣ်ပှၤကညီဖိအနီၣ်ဂံၢ် နကဲပှၤကညီတဂၤ နအိၣ်ဒီးနနီၣ်ဂံၢ် နနီၣ်ဂံၢ်ဆံးအါလဲၣ်. နကဲပှၤကညီဖိတဂၤ နနီၣ်ဂံၢ်တအိၣ်နီတဘျီ နစးလၢနအိၣ်ဖျဲၣ်လီၤတုၤလၢခါအံၤ တနီၤနီၤန့ၣ် ဟးစံၣ်မုၢ်ဟးပၢၤန့ၣ် အနီၣ်ဂံၢ်တအိၣ်နီတဂၤ အဝဲဟးအိၣ်လၢပှၤကဆိးပှၤကတ့ၤ ပှၤစးအီၤဒီးတၢ်အိၣ်နီတမံၤ ကဲပှၤကညီဖိနီၣ်ဂံၢ်တခါလီၤ. ပတဲဝံၤလံ ကဲကီၢ်သူလ့ၤဖိမုၣ်ဖိခွါကိးဂၤဒဲးအနီၣ်ဂံၢ်လီၤ. အတမ့ၢ်ဝဲဒၣ် KTLA Army အနီၣ်ဂံၢ်ဘၣ်. KTLA န့ၣ် ကဲဒၣ်ကီၢ်သူလ့ၤ Army န့ၣ် အဝဲဒၣ်အသ့ၣ်မၤလီၤဆီဆီလီၤ လၢထံလီၢ်ကီၢ်ပူၤန့ၣ် အသ့ၣ်မၤလီၤဆီလီၤ. ယဟဲ promote ယဟဲ promote လီၤဆီဆီလီၤ. တၢ်မၤအိၣ်န့ၣ် ယကဘၣ်မၤလီၤနီၤ. ဘၣ်ဆၣ်သနာ်က့ တၢ်လၢယဘၣ်ဖ့စ့အိၣ်ဒ်သိး ကမျၢၢ်သုတထံၣ်ကမၣ်တဂ့ၤန့ၣ် တၢ်လၢယဘၣ်ဖ့စ့အိၣ်န့ၣ် ယဘၣ်ဟဲဖ့စ့လီၤ. ဘၣ်မနုၤဃိလဲၣ်န့ၣ် ခဲအံၤဆၢကတီၢ်ခါအံၤလၢပဘၣ် defend လီၤက့ၤပကစၢ်သး ပကဘၣ်တဲအံၤတၢ်မ့ၢ်တၢ်တီ ပကဘၣ်ဒုးသ့ၣ်ညါဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် အဃိသတးန့ၣ် တၢ်လၢအရ့ဒိၣ်အံၤလီၤမ့ၢ်နီၤ. ပှၤတနီၤနီၤဟးတဲ ဟးဂီၤဒၣ်ဟးတဲခဲန့ၣ်ခဲန့ၣ် လၢပယီၤဖဲန့ၣ် တဲဝဲဒၣ် အိၣ်အံၤတၢ်ပိာ်ခွါအံၤနီၤ တၢ်ပိာ်ခွါလဲၤ သုမ့ၢ်အဲၣ်ဒိးသ့ၣ်ညါလဲၤကွၢ်န့ၣ်လီၤ. သူလ့ peace နီၤ တဂၤန့ၣ် ကွဲးလီၤဝဲဒၣ်ကဲအံၤ ယကဖးပၠးသုနီၤ. KTLA ID ဝဲဒၣ် တမ့ၢ် KTLA ID ဘၣ်. KTLA ID န့ၣ် လီၤဆီဆီလီၤ. ယၤန့ၣ် တမ့ၢ်ယလၢ ယမၤ ယ support သုးသ့ၣ်မနုၤသ့ၣ်တမ့ၢ်ဘၣ်. ယတမၤဘၣ်ထွဲယသးဒီးသုးဘၣ်. အိၣ်လၢယမၤစၢၤကမျၢၢ် ယ promote စၢၤကမျၢၢ်သ့ၣ်တဖၣ်န့ၣ်လီၤ. ယမၤဟ့ၣ်ဂံၢ်ဘါကမျၢၢ်လီၤ. အဃိသတးန့ၣ် နီၣ်ဂံၢ်တၢတခါတၢ်ကမၣ်လံ. ခံခါတခါအဝဲကွဲးလီၤဝဲဒၣ် အိၣ်လၢကီၢ်ချၢဒု ဒိဟးစိာ်ကဘူးဝဲ တဲဝဲဒၣ်. နမ့ၢ်ဒိလီၤဒၣ်ဟးကၠီၤဘူးဝဲ တဲဝဲဒၣ်. မ့မ့ၢ်အိၣ်လၢကီၢ်ပူၤကီၢ်ဆၢဒု မၢပှၤဒိတၢ်တဒူၣ်န့ၣ် ဟးစိာ်လၢဟီၣ်ကဝီၤချၢန့ၣ် BGF KNA ကဖီၣ်ပှၤ ပယီၤဒီးကဖီၣ်ပှၤ DKBA ကဖီၣ်ပှၤ ကူၣ်သံ တဲဝဲဒၣ် ကူၣ်သံကမျၢၢ်ခီဧါ အဝဲတဲဒၣ်. နကွၢ်ဟးတဲဒၣ်န့ၣ် နကွၢ်ဟးတဲဒၣ်န့ၣ် ပတဲဝံၤလံဒီး မ့ၢ်သးဆူၣ်တဂၤဒီးမၤ မ့ၢ်တသးဆူၣ်ဂၤဒီးမၤတဂ့ၤ. ထံဖိကီၢ်ဖိလၢကမျၢၢ်ပူၤနာ်က့သ့ၣ် ပတမၢန့ၢ်ဆူၣ်ဘၣ်. တၢ်တခါအံၤ တမ့ၢ်တၢ်မၢန့ၢ်ဆူၣ်နီတကဲးကဲဘၣ်. တမ့ၢ်လၢပလဲၤလီၤ နမ့ၢ်တမၤဘၣ်နတသ့ဘၣ်. တမ့ၢ်တၢ်အံၤပဝဲပတကဲပှၤဟံးစိဟံးကမီၤဘၣ်. တၢ်လၢကီၢ်သူလ့ၤသုးမုၢ်ဒိၣ်ဒီး government မၤတၢ်တခါအံၤ လၢပပှၤကလုာ်ခဲလၢာ်အဂီၢ် ပတဟံးစိဟံးကမီၤလၢပှၤဖီခိၣ်နီတဂၤဘၣ်. ပတမၢန့ၢ်ဆူၣ်ပှၤညီနီတဂၤဘၣ်. ပဘိးဘၣ်ရၤလီၤလီၤဝံၤလီၤ. မၤမ့ၢ်ဂ့ၤ တမၤမ့ၢ်ဂ့ၤ တခဲဘၣ်. တမ့ၢ်တၢ်မၢန့ၢ်ဆူၣ်ပှၤကညီနီတဂၤဘၣ်. မ့ၢ်ဝံၤလၢထံလီၢ်ကီၢ်ပူၤတကပၤန့ၣ် မတၤဒုးမးကဲထီၣ်သးဒီးနၤဘၣ်. ဘၣ်ဆၣ်ပယီၤဒုတစဲးဘၣ်. ခီဖျိလၢနမ့ၢ်မၤကီၢ်သူလ့ၤအဒံးတခါအံၤန့ၣ် ခီဖျိလၢနပာ်ပနီၣ်သး နမ့ၢ်ပှၤကညီအဃိသတးန့ၣ် နတဘၣ်လိၣ်လဲၤပျုၢ်လဲၤပျးနီတကၠိဘၣ်. နတဘၣ်လိၣ်လဲၤပျး BGF ဘၣ်, နတဘၣ်လိၣ်လဲၤပျး DKBA ဘၣ်, နတဘၣ်လိၣ်လဲၤပျး KNA ဘၣ်. တမ့ၢ်တၢ်လၢနကဘၣ်ဟးပျးအီၤကၠီညါလီၤ. တမ့ၢ်ဘၣ်. နီၣ်ဂံၢ်တၢပတဲပျးဝံၤလံ. မ့ၢ်ဒၣ်တခါလၢနကဲပှၤကညီတဂၤ နအိၣ်ဒီးနနီၣ်ဂံၢ်ဒံးလီၤ. နနီၣ်ဂံၢ်န့ၣ် အဲၣ်ဒိးကဲထံဖိကီၢ်ဖိကီၢ်သူလ့ၤနီၣ်ဂံၢ်န့ၣ် အဲၣ်ဒိးလဲၤလၢ independent နတအဲၣ်ဒိးလဲၤလၢကီၢ်ပယီၤကီၢ်စၢဖှိၣ်တၢ်ပြၢဖျၢလၢ်ဘၣ်. နမ့ၢ်အဲၣ်ဒိးမၤကီၢ်စၢဖှိၣ်တၢ် ကီၢ်စၢဖှိၣ်ဒီး ပကတဲမးလၢပှၤလၢလဲၤလၢကီၢ်စၢဖှိၣ်တဖၣ်န့ၣ် ပှၤလၢလဲၤလၢ federal တဖၣ်န့ၣ်ဒီး မၤန့ၢ်နသုအဒံးကးနီၣ်ဂံၢ်န့ၣ် တၢ်လီၤဆီဆီဒီး ပှၤလၢလဲၤတဖၣ်ဒီးလဲၤမၤလၢန့ၣ် ပှၤလၢအဲၣ်ဒိးလဲၤလၢ independent တဖၣ်ဒီး မၤလၢလၢတပၤ ဖိစၢ်ကဲန့ၣ်မး သုပြၢလီၤသုသးကဲန့ၣ်သ့လီၤ. သုဘၣ်လိၣ်ဟးတဲဟးဂူာ်ဟးဂီၤသး သုမၤမ့ၢ်မုာ်န့ၣ်မၤ မၤမ့ၢ်တမုာ်ဘၣ်န့ၣ်မၤတဂ့ၤ. တၢ်ကတိၤန့ၣ်တကတၢၢ်ဒံးဧါ. တဲဒၣ်ပကူၣ်သံ အတဲပကူၣ်သံကမျၢၢ်ခီဧါ တဲဝဲဒၣ်. နမိၢ်နၢ် ကမျၢၢ်ဒီး ပအိၣ်လၢထံလီၢ်ကီၢ်ယၤ ယတဲဝံၤလံ ယအိၣ်လၢထံချၢကီၢ်ချၢန့ၣ် ယအိၣ်မ့ၢ်အိၣ် ယအိၣ်သ့ ယအီၣ်သ့ ယမၤသ့ခဲလၢာ်လံ. ခီဖျိလၢပအဲၣ်ဘၣ်ကမျၢၢ်လၢထံလီၢ်ကီၢ်ပူၤအဃိသတးန့ၣ် ခီဖျိပအဲၣ်ဘၣ်ပပှၤကလုာ်လၢအကံၣ်မုၢ်အဖျိးအဃိသတးန့ၣ် ပမၤခဲန့ၣ်လၢပပှၤကလုာ်အဂီၢ် ပဘၣ်တၢ်ဒုၣ်ဒွဲၣ်စံးအၢကဒါန့ၣ် မဆိကမိၣ်ယၤလီၤ. ပတဘၣ်တၢ်ဒုၣ်ဒွဲၣ်စံးအၢလၢ အမဲရကၤထံဖိကီၢ်ဖိဘၣ်. ပဘၣ်တၢ်ဒုၣ်ဒွဲၣ်စံးအၢကဒါက့ၤလၢပပှၤကလုာ်ကဒဲကဒဲလီၤ. ဖဲခါအံၤန့ၣ် ပပှၤကလုာ်ကဒဲကဒဲလီၤ ဟဲက့ၤမၤဟးဂီၤက့ၤပသူးသ့ၣ်လၤကပီၤ ဟဲက့ၤတဲဆူးတဲခနဲာ်ကဒါ ဟဲက့ၤတဲလံာ်တဲလီကဒါက့ၤပပှၤကလုာ်န့ၣ် ခါအံၤန့ၣ် ကဲကဒါက့ၤပပှၤကလုာ်လီၤ. ဘၣ်ဒုၣ်ဒါသွံလီၤဝဲဒၣ်ခိၣ်နူာ်လၢတဂ့ၤတဘၣ်သ့ၣ်တဖၣ်န့ၣ် လၢဘၣ်ဃးလီၤ politics ideology သ့ၣ်တဖၣ်န့ၣ် ဒုၣ်ဒါသွံလီၤပာ်ဝဲဝံၤလံ. ခီဖျိလၢခိၣ်နၢ်တနီၤနီၤန့ၣ် အထီၣ်ဝဲဒၣ်ပယီၤထံရူၢ်ကီၢ်သဲး တဟဲထီၣ်ဝဲဒၣ်ထံရူၢ်ကီၢ်သဲးလၢအဒိၣ်ထီဒီးတနၢ်ပၢၢ်ဝဲဒၣ်ခဲလၢာ်ဘၣ်အဃိသတးန့ၣ် အဝဲသ့ၣ်န့ၣ် ဟဲက့ၤထီဒါကဒါက့ၤပှၤလီၤ. ခါအံၤန့ၣ် ဒ်သိးယတဲမုၢ်ကမ့ၢ်ဧါ Doctor ခ့ပ့ၤန့ၣ် အကဲကလီၤဝါမ့ၢ်ဧါ, အနုာ်လီၤလၢပှၤကလုာ်လၢအမၤစၢၤပှၤ, အကဲ power matter ထံ, အနီၢ်ကစၢ်ဒၣ်ဝဲလဲၣ်န့ၣ် ဟဲမၤကီၢ်သူလ့ၤ ID card လၢယအိၣ်, အနီၢ်ကစၢ်ဒၣ်ဝဲဟဲမၤကီၢ်သူလ့ၤ ID card လၢပအိၣ်, ပာ်ဂၤဃဲ ပာ်ဂၤလၢဝီလ့ၣ်ဃဲ တမ့ၢ်ဘၣ်ဟးပျးလီၤနီတကၠိမ့ၢ်ဧါ, အဝဲကဲကီၢ်သူလ့ၤထံဖိကီၢ်ဖိဒီး ယတဲန့ၣ်မး အဝဲအဲၣ်ပှၤကလုာ်ထဲလဲၣ် အတတဲဟုးတဲဟးဂီၤဝဲဘၣ်, အမၤဝဲမ့ၢ်တသ့ဘၣ် တတဲဟုးတဟးဂီၤဘၣ်, ဘျီန့ၣ် အတဲဝဲလၢတကမၣ်တၢ်သိၣ်တၢ်သီနီတမံၤဘၣ် အတဲဝဲဝံၤလံ အကစၢ်န့ၣ် တမ့ၢ်ပှၤကညီကလီကလးဘၣ်. လၢ California န့ၣ် ကဲပှၤကညီတဂၤလၢပှၤပာ်ဒိၣ်ပာ်ထီ အမဲရကၤဖိပာ်ဒိၣ်ပာ်ထီ အမဲရကၤသ့ၣ်တၢ်ကစီၣ်ပူၤန့ၣ် ပှၤဟ့ၣ်အီၤတၢ်ဖိတၢ်လံၤလၢကတဲတၢ်ကစီၣ်မ့ၢ်ဂ့ၤ ကဲလၢ ကဲဘၣ်လၢပလံၤသ့ၣ် ကဲဘၣ်လၢပှၤကညီခိၣ်နၢ် အမဲရကၤခိၣ်နၢ်ဖးဒိၣ်ဒိၣ်တဂၤညါ. ယတဲနသု နသုကဲပှၤကညီဖိန့ၣ်မး နသုမၤဂ့ၤဒၣ်မ့ၢ်တသ့ဘၣ် နတလိၣ်မၤအၢတၢ်နီတစဲးဘၣ်, နသုတဲဂ့ၤဒၣ်မ့ၢ်တသ့ဘၣ် နတလိၣ်တဲအၢတၢ်နီတစဲးဘၣ်. ယတဲနသု ယၤန့ၣ် ယတအဲၣ်ဒိးဟဲတဲဒၣ် ယတအဲၣ်ဒိးဟဲတဲ ဟဲဖံးစံးတၢ်အါအါဘၣ်. ဘၣ်ဆၣ်သနာ်က့သ့ၣ်န့ၣ် တၢ်လၢယအဲၣ်ဒိးတဲတမံၤန့ၣ် ပှၤကညီဖိန့ၣ်မး အ mindset သ့ၣ်တဖၣ်န့ၣ် အ close လၢာ်လံ, ပ့ၤဝဲဒၣ်လၢာ်လံ, ဘၣ်သးလဲၤကဲ NCA အပှၤလၢာ်လံ, ဘၣ်သးလဲၤကဲဝဲဒၣ်ပယီၤဒုၣ်ဒါလၢာ်လံ. အဃိသတးန့ၣ် မုၢ်မဆါတနံၤညါအံၤ ပပှၤကလုာ်ဒၣ်လဲာ်ထီထီန့ၣ် အတအိၣ်ဘၣ်ခီဖျိဒီး မ့ၢ်တ support လိာ်သးဘၣ်န့ၣ် တဲဆံးတဲဆါလိာ်သးအဃိသတးန့ၣ် ကဲဝဲဒၣ်တၢ်ဂ့ၢ်တခါန့ၣ်လီၤ. အအံၤတၢ်တဂၤလၢအဖိးစီၤတၢ်န့ၣ် နတၢ်န့ၣ်ကမၣ်, delete က့ၤအီၤ, နတၢ်န့ၣ်ကမၣ်, အတဘၣ်ဆဲးအသးဘၣ်, တၢ်တခါအံၤတမ့ၢ်ပှၤမၢန့ၢ်ဆူၣ်ဘၣ်, တမ့ၢ်ပှၤမၤသံဒုၣ်ဒါဘၣ်, တမ့ၢ်ပှၤမၤသံဝဲဒၣ် ပှၤကူၣ်သံကမျၢၢ်ကမျၢၢ်သ့ၣ်တအိၣ်ဘၣ်. အိၣ်ဒၣ်လၢပှၤမ့ၢ်သူၣ်ဆူၣ်သးဂဲၤတဘၣ်န့ၣ် မ့ၢ်အဲၣ်ဒိးမၤဒီးမၤလီၤ, မ့ၢ်တအဲၣ်ဒိးမၤဒီးမၤတဂ့ၤ. လီၤဒီးပတဲဝံၤလံ တဘၣ်လိၣ်ဟးပျးနီတကၠိၣ်ဘၣ်. တၢ်မၤသးလၢသုသ့ဘၣ်န့ၣ် မ့ၢ်ဒဲးလၢထံဆၢကီၢ်ဆၢဒီး နတၢ်တအိၣ်နီတမံၤဘၣ်, ပတဲဒိ နကၠီၤဘၣ် ID card လၢနအိၣ်ဒီး နပျးလီၤဘၣ်သ့လီၤ, ပှၤမ့ၢ်စးသံကွၢ်နၤတမံၤမံၤ, ပတဲဒၣ်ကဲန့ၣ်လီၤ. တၢ်လၢပှၤကညီဖိတဒူၣ်အံၤဒီး နၢ်ပူၤတအိၣ်ဘၣ်အဃိသတးန့ၣ် အတၢ်အိၣ်မူန့ၣ်အိၣ်ကဲကဲအံၤ. လၢသီတခါ ယကတဲဖဲနၤ တၢ်လၢစီၤထူတဂၤန့ၣ် အတၢ်အိၣ်မူန့ၣ် ကလဲၣ်တမျိုးလဲၣ် ယတသ့ၣ်ညါဘၣ်. ဘၣ်မနုၤဃိလဲၣ်န့ၣ် အကဲဝဲဒၣ် ဘၣ်ဃးဒီးလၢ vote ဒံးတခါန့ၣ် ဘၣ်ဃးလၢပ vote ဝဲဒၣ်ပှၤကညီလၢအဲၣ်ဒိးလဲၤလၢကီၢ်ပယီၤကီၢ်စၢဖှိၣ်ဧါ, ဘၣ်ဃးဒီးလၢပှၤကညီလၢအဲၣ်ဒိးလဲၤလၢ independent န့ၣ် ပပှၤ vote န့ၣ်နီၤ အမျးကယၤဖျါထီၣ်ဒီဒူၣ်လံမ့ၢ်နီၤ, အမျးကယၤဖျါထီၣ်ဝဲဒၣ်လၢ ပှၤကညီအနီၣ်ဂံၢ်အိၣ်ဝဲဒၣ် 3000 ဘျဲၣ် 4000 4000 ခဲအံၤဒုးထီၣ်အါထီၣ်အါထီၣ်လံမ့ၢ်နီၤ, အဝဲအဲၣ်ဒိးလဲၤလၢ independent န့ၣ် 97.3% လံမ့ၢ်နီၤ, ဘျီန့ၣ် ဖုနဒါမ့ၢ်နီၤ 97.9% န့ၣ် ဖုနဒါ, မ့မ့ၢ်လၢကွဲၤထူဝ့န့ၣ် ပှၤလဲၤ 1% လီၤ. အဃိသတးန့ၣ် မ့ၢ်အိၣ်ဃူကွဲၤထူဝ့ နမ့ၢ်အိၣ်ဃူဝဲဒၣ် federal န့ၣ် တဘၣ်လိၣ်ဟဲတဲစိၤအါဒီးယၤတဂ့ၤ, တဘၣ်လိၣ်ဟဲတဲလံၣ်တဲလီပှၤကမျၢၢ်လၢၤတဂ့ၤ. ယၤန့ၣ် ယတဘၣ်ယိၣ်ဘၣ်ဘှီဒၣ်နီတမံၤမံၤဘၣ်. အဃိသတးန့ၣ် အဝဲဒၣ် လၢနသုဂီၢ်န့ၣ် က့ၤကွၢ်ထံလီၤနသုကစၢ်သးနီၤ. ပသးအံၤတဂ့ၤဒၣ်နီတစဲးဘၣ်, ပှၤကညီဖိတဖၣ်အံၤမၤထီၣ်သးဘျီမျိုးဘျီမျိုးဘျီမျိုး တၢ်အံၤ အအံၤ တၢ်တဂၤအံၤနာ်က့သ့ၣ် အအံၤအမံၤလၢစီၤပယီၤဖိတဂၤအံၤနာ်က့သ့ၣ်န့ၣ် အဟးဖိစီၤကြၢ်လဲလဲ ကီၢ်သူလ့ၤ Republic အီၣ်ကီၢ်သူလ့ၤအီၤဒီးတနၢ်ပၢၢ်ဘၣ်, ကီၢ်သူလ့ၤအီၤဒီးတနၢ်ပၢၢ်ဘၣ်. အဝဲ တၢ်လၢ Republic ကီၢ်သူလ့ၤန့ၣ် ကဲတၢ်န့ၢ်သါမ့ၢ်ဧါ, တၢ်လၢ Republic န့ၣ် ပတၢ်န့ၢ်သါ, ပမိၢ်ပၢ်ဖံဖုတၢ်န့ၢ်သါ, ပနီၢ်ကစၢ်တၢ်ပၢလီၤသး, ဘျီန့ၣ် ပကီၢ်သူလ့ၤန့ၣ် ပအဲၣ်ဒိးသူၣ်ထီၣ်ဝဲဒၣ်လၢထံသဘျ့ကီၢ်သဘျ့, ပတအဲၣ်ဒိးသူၣ်ထီၣ်ဝဲဒၣ်လၢပယီၤအတၢ်ပၢဖီလာ်ဘၣ်, ပတအဲၣ်ဒိးကဲ federal ဘၣ်, ကဲ Republic ကီၢ်သူလ့ၤမ့ၢ်န့ၣ် အတၢ်အီၤဒုးကီၢ်သူလ့ၤ အတၢ်အီၤန့ၣ် ပှၤလံၣ်အီၣ်အီၤမ့ၢ်, ပှၤလံၣ်အီၣ်ဝဲသ့ၣ်လၢ ပှၤကလဲၤန့ၢ်ဝဲသ့ၣ်လၢကီၢ်သူလ့ၤ ဘၣ်ဆၣ်အတၢ်န့ၣ်ကဲလၢကီၢ်သူလ့ၤ unit, အကဲထီၣ်လၢ federal ကီၢ်သူလ့ၤ unit မ့ၢ်, အန့ၣ်အတဲဒၣ်လၢ အဝဲနာ်န့ၢ်ကွဲၤထူဝ့လၢ အဝဲပှၤအကီၢ်သူလ့ၤတဘ့ၣ်န့ၣ် ပှၤကမၤန့ၢ်အီၤလၢကီၢ်သူလ့ၤ, ဘၣ်ဆၣ်သနာ်က့န့ၣ် အကဲထီၣ်ဝဲဒၣ်အံၤလၢ အဝဲဒၣ် federal ကီၢ်သူလ့ၤ unit မ့ၢ်, ပှၤလံၣ်န့ၢ်ဝဲသ့ၣ်ဝဲလီၤ လၢပှၤဆါလီၤကီၢ်သူလ့ၤမ့ၢ်, အဃိသတးန့ၣ် အဝဲသ့ၣ်န့ၣ်တနၢ်ပၢၢ်ဘၣ်. အဝဲသ့ၣ်တနၢ်ပၢၢ်ဘၣ်အဃိသတးန့ၣ် အဝဲသ့ၣ်ဟးဖိးစီၤတၢ်မျိုးမျိုးလီၤ. ယကတဲန့ၣ် သုဟးဖိးစီၤတၢ်မျိုးမျိုးလီၤ. အဃိသတးန့ၣ်အံၤ အအံၤ ကချ့ၣ်နီၤ အံၤ ကချ့ၣ် national သ့ၣ် ပဖိးစီၤလၢ Facebook ဝဲဖိးစီၤဝဲဝါလီၤနီၤ. ကချ့ၣ် national organization န့ၣ် အခိၣ်အနၢ်သ့ၣ်တဖၣ်န့ၣ် ဖီၣ်လိာ်သးစုမၤသကိးဒီးဖုနဒါသ့ၣ်လီၤ. ဘျီဒ်န့ၣ် တူၢ်လိာ်ဝဲဒၣ်လၢ အဝဲဒၣ်ပဝဲပှၤကညီထံကီၢ်န့ၣ် ခွဲး အဝဲကြၢးခွဲးဖးသးဒီးပယီၤလီၤမး. ယတဲနၤဆၢကတီၢ်ဂ့ၤဒိၣ်ကတၢၢ်လီၤ. ဆၢကတီၢ်ခါအံၤန့ၣ် အကဲဝဲဒၣ်လၢနကခွဲးဖးသးဒီးပယီၤန့ၣ် ခီဖျိလၢထံဒိၣ်ကီၢ်လဲၢ်န့ၣ် ကွၢ်ကုၢ်ကွၢ်ကၠူၣ်ဘၣ်ဝဲဒၣ်မ့ၢ်အီၤလဲၣ်ထံကီၢ်တဘ့ၣ်န့ၣ်လံ. လီၤဒ်န့ၣ် ပှၤတီၣ်ထီၣ် ICC ICJ ခါအံၤန့ၣ် ခါအံၤန့ၣ်တီၣ်လံ. ပှၤကဟံးအဂ့ၢ်ဝီန့ၣ် မ့ၢ်အီၤလဲၣ်တဂၤမးတကးဘၣ်. ပှၤကဟံးအဂ့ၢ်ဝီန့ၣ် ပှၤကဟံးဃုာ်ဒီးဝဲဒၣ် အဝဲဒၣ် အောင်ဆန်းစုကြည် ခီဖျိလၢ အောင်ဆန်းစုကြည် န့ၣ် အဝဲလဲၤထီၣ်ခးဝဲဒၣ် မ့ၢ်အီၤလဲၣ် ဖဲလၢ အဝဲ ethnic cleaning လၢဘၣ်ဃးလၢ Rohingya တၢ်ဂ့ၢ်န့ၣ် အဃိသတးန့ၣ် ခါအံၤန့ၣ် ပှၤကဟံးဂ့ၢ်ဝီဃုာ်ဒီး အဝဲဒၣ် အဝဲ အောင်ဆန်းစုကြည် အဃိသတး ပှၤလၢအလဲၤလၢကီၢ်စၢဖှိၣ်သ့ၣ်တဖၣ်န့ၣ် ပလီၢ်သုသး သုကဘၣ်ဘျးဃုာ်ပှၤဒဲးလီၤ. ဝဲဒၣ်ဒ်ပကီၢ်သူလ့ၤ ပကီၢ်သူလ့ၤဒ်ပခွဲးဖးသးလံ. အဃိသတးန့ၣ် ဘၣ်ယိၣ်ဒၣ်တဂ့ၤ, ပှၤတူၢ် ဘၣ်ယိၣ်ဒၣ်တဂ့ၤ, ပှၤလၢအဲၣ်ထံသဘျ့ကီၢ်သဘျ့ဘၣ်ပၣ်န့ၣ် ယတဲနၤ ပှၤကညီန့ၣ် တညီဘၣ်, အတဒ်သိးကလုာ်ဘၣ်ဘၣ်, နတဲတပူၤမၤတပူၤ မ့ၢ်ဒီး ပှၤကညီန့ၣ် အတညီနီတစဲးဘၣ်. ဟီၣ်ခိၣ်ချၢတဘ့ၣ် ယသးစူၤညါအဃိသတးန့ၣ် ပှၤကညီဖိန့ၣ် civil war ဘၣ်ဒုးတၢ်အနံၣ် 70 ဘျဲၣ် ပှၤကညီဖိန့ၣ် the longest civil war လီၤမး. ပတဲနၤ civil war ဖဲန့ၣ် civil war ဖဲန့ၣ် လိၤပံလီၤ လၢကထုးဖးသးဒီးပယီၤစ့စ့လီၤဒီး ဂုာ်ကျဲးစၢးသူၣ်ထီၣ်က့ၤအတၢ်သဘျ့ဘျီစဲးဘျီစဲးဘျီစဲးန့ၣ် အမၤဝဲတဘူၣ်ဘၣ်စ့. ဘျီဖဲမုၢ်ဂီၤကန့ၣ် ယကနၣ်ဝဲဒၣ်တၢ်ပိာ်ခွါအိၣ်တဂၤ အဝဲမၤတၢ်ကစီၣ်န့ၣ်အံၤ, အအံၤ တၢ်ပိာ်ခွါတဂၤအံၤန့ၣ် ကနဲၣ်ပၠးသု အမၤတၢ်ကစီၣ်ဒီး အကစၢ်ဆိကမိၣ်ဝဲဒၣ်လၢအတၢ်န့ၣ် အဘၣ်လီၤမး ကဲန့ၣ် အတၢ်န့ၣ် အတၢ်လဲၤကျဲလီၤ အဝဲနဲၣ်ဝဲဒီးအထီထါ, ဘၣ်ဆၣ်သနာ်က့န့ၣ် အတၢ်စံးတၢ်ကတိၤန့ၣ် အဝဲတဲဘျီဃီဒီးတဲဝဲဒၣ်ဒ်သိးတၢ်ကူၣ်သ့, ဘၣ်ဆၣ်အတၢ်မၤလိသ့ၣ်တဖၣ်န့ၣ်ယါ, အဝဲထံရူၢ်ကီၢ်သဲးတဖၣ်န့ၣ်မး အတၢ်န့ၣ်မး လၢပယီၤထံရူၢ်ကီၢ်သဲးန့ၣ် ဒီဒူၣ်တၢ်သ့လီၤန့ၢ်အီၤသ့ၣ်တဖၣ်န့ၣ်, အအံၤ တၢ်ပိာ်ခွါတဂၤအံၤ နမ့ၢ်လဲၤကနၣ်အတၢ်စံးတၢ်ကတိၤန့ၣ်မးအံၤ, အဝဲလီၤဂာ်ဒ်သိးအဝဲနဲၣ်နၤဒီးအထီထါ ဘၣ်ဆၣ်သနာ်က့သ့ၣ်န့ၣ် အတၢ်စံးတၢ်ကတိၤအကတၢၢ်န့ၣ်မး တဲဆါကဒါဝဲခိၣ်နၢ်လၢ တၢ်လၢ ပပာ်ဒိၣ် အဝဲကီၢ်သူလ့ၤပဒိၣ်တဖၣ်န့ၣ်န့ၣ်မး တကဲပှၤညီလၢကလီကလးဘၣ်, ပှၤမၤဘၣ်တၢ်ပၢၢ်ဆၢ အနံၣ် 60 70 အတီၢ်ပူၤန့ၣ် ပှၤလၢအတၢ်လဲၤခီဖျိကိးဂၤဒဲးလီၤ. တမ့ၢ်ပှၤဟဲဒိၣ်ဒ်သိးပှၤလီၤန့ၣ် ပတဲဒၣ်ပတနၢ်ပၢၢ်တၢ်ဘၣ်. နီၢ်ကီၢ်ဒ်ဝဲဒၣ်န့ၣ် ပကဲပှၤသူၣ်ဘီၣ်သးစၢ်န့ၣ် ပတနၢ်ပၢၢ်ထဲန့ၣ် ဘၣ်ဆၣ်သနာ်က့သ့ၣ် တမ့ၢ်ပဆၢထၢၣ်ဃုာ်ဒီးပှၤကညီလၢတနၢ်ပၢၢ်တၢ်ဘၣ် တမ့ၢ်ဘၣ်, ပဆၢထၢၣ်ဃုာ်ပှၤကညီလၢနၢ်ပၢၢ်တၢ် ပှၤလၢဒုးသ့ၣ်ညါပှၤ ပှၤလၢဒုးနၢ်ပၢၢ်ပှၤတၢ်အိၣ်လီၤမးယဲန့ၣ်. အဃိသတးန့ၣ် အကတဲယၤလၢ ယဖၢကၠိတတီၤခံတီၤ ယကျၢၤမတၤလဲၣ်, ယကျၢၤမတၤလဲၣ် နဟဲထိၣ်သတြီၤသးလၢယၤနီတစဲးတဂ့ၤ, နမ့ၢ်တဘၣ်သးမၢနဘၣ်ကီဘၣ်ခဲဘၣ်န့ၣ် ယသးပှၢ်ဒၣ်လံတၢ်အံၤ, အအံၤတၢ်ပိာ်ခွါတဂၤအံၤ, တၢ်ပိာ်ခွါတဂၤအံၤန့ၣ် အ post လီၤယဂီၢ် အမံၤယါလဲၣ် ယတသ့ၣ်ညါဘၣ်, အ post လီၤယဂီၢ် ဟဲဒ်ယဂီၢ် အမၤဝဲဒၣ်မျိုးမျိုးလီၤ. အဃိသတးန့ၣ် ပှၤကညီကဲအံၤတဖၣ်န့ၣ် ခိးကွၢ် ဘျီဒ်န့ၣ် ဘၣ်ဃးလီၤတၢ်ဘိးဘၣ်ရၤလီၤ အဝဲထံသဘျ့ကီၢ်သဘျ့တခါအံၤန့ၣ် ပှၤကညီတနီၤနီၤန့ၣ် ပှၤတဲဝံၤတဲက့ၤ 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 ဘၣ်ဆၣ်သနာ်က့သ့ၣ်န့ၣ်မး အဝဲသ့ၣ်န့ၣ် နၢ်ပူၤတအိၣ်ဘၣ်စ့ၢ် ပှၤတဲဝံၤလံ ပှၤတဲပှၤဘိးဘၣ်ရၤလီၤတၢ်သဘျ့န့ၣ် တမ့ၢ်လၢပှၤထံသဘျ့ကီၢ်သဘျ့န့ၢ်ဒံးဘၣ် အဝဲဒၣ်ပှၤ ဘျီဒုဝဲသံကွၢ်ဝဲ နဟီၣ်ကဝီၤအိၣ်ဖဲလဲၣ် နမတၤဒုအိၣ်ဖဲလဲၣ် နမတၤဒုအိၣ်ဖဲလဲၣ် နထဲထိရံၣ် မတၤဒု မတၤဒု မတၤလဲၣ်ဒၣ်န့ၣ် ပှၤတဲနၤ ပှၤဘိးဘၣ်ရၤလီၤတၢ်သဘျ့န့ၣ် ဒ်သိးဒီးလၢ ပှၤအဲၣ်ဒိးလဲၤလၢထံသဘျ့ကီၢ်သဘျ့အဃိသတးန့ၣ် ပှၤဘိးဘၣ်ရၤလီၤ. ဆၢကတီၢ်ဘၣ်လၢပဝဲပှၤကညီဖိန့ၣ် ဘၣ်ဖီၣ်အသးစု မ့ၢ်မၤသကိးတၢ်န့ၣ် တၢ်တထီၣ်တထီအိၣ်လီၤ. ပကဟံးန့ၢ်က့ၤပလီၢ်ပကျဲဘျီစဲးဘျီစဲးလီၤ ပက့ၤမၤသကိးတၢ်ဒီးကလုာ်ဒူၣ်ဖိလၢအိၣ်လၢပတၢ်လီၢ်တၢ်ကျဲဘၣ်န့ၣ် ဘၣ်မနုၤဃိလဲၣ်န့ၣ် ပစ့ဘၣ်လီၤ. ဘၣ်မနုၤဃိလဲၣ် ကချ့ၣ်န့ၣ် အဝဲတူၢ်လိာ်ဝဲမုၢ်နီၢ်လီၤ. ကချ့ၣ်အခိၣ်နၢ်လၢအိၣ်လၢပကီၢ်သူလ့ၤတစဲးတမှဲၤန့ၣ် ဘၣ်လဲၣ်သုနၢ်ပူၤတအိၣ်ဘၣ် ယသးစူၤညါယဒၣ်ပှၤကညီဖိတဖၣ်အံၤန့ၣ် အဃိသတးန့ၣ်အံၤ အအံၤ ကဟ့ၣ်ဒုးကနၣ်သုဖုဘီတဲတၢ်တခါ ဖုဘီတဲတၢ်တခါန့ၣ် အလုၢ်အပှ့ၤအိၣ်လီၤ. ဘၣ်ဆၣ်သနာ်က့တနီၣ်ပလီၢ်သးဘၣ်. ဖုဘီဒီးဖုနၢၤဒါမ့ၢ်မၤသကိးတၢ်န့ၣ် done ကီၢ်သူလ့ၤန့ၣ် ကန့ၢ်ဘၣ်တၢ်သဘျ့လၢဆိချ့လီၤ. ပယီၤပဒုၣ်ဒါသုးမီၤစိရိၤဘၣ်, တလိၣ်ပလဲၤဃ့န့ၢ်ပထံကီၢ်ဘၣ်. ထံကီၢ်ဝဲန့ၣ်တမ့ၢ်ပယီၤမီၤစိရိၤထံကီၢ်ဘၣ်. ပထံပကီၢ်တၢ်ပဝဲစုာ်စုာ်, ဒိးကလုာ်ခဲလၢာ်ခဲဆ့လၢဂဲၤလိာ်သးန့ၣ် လၢအကစၢ်ဒ့ဖီ အကစၢ် ခူလံၤတၢ်လီၢ်တၢ်ကျဲဒီး အဲၣ်ဒိးအိၣ်မူဒံးပှၤတကလုာ်သိးလၢဟီၣ်ခိၣ်တဘ့ၣ်အချၢ ဒ်န့ၣ်ကိးဂၤဒဲးလီၤ. ဘၣ်ဝံၤတကး ပညီကီၢ်ကဘၣ်တၢ်သ့ၣ်ညါပာ်ကဲအီၤ, တလိၣ်ပှၤဂၤပာ်ဘၣ်, ပကစၢ်ပာ်ပနီၣ်ဝံၤဘၣ်, ပှၤဂၤပာ်ပနီၣ်န့ၣ်ကဲဘၣ်, ကဘၣ်ဟဲသးဒ်န့ၣ်လီၤ. အဃိန့ၣ်န့ၣ် ကညီကီၢ်ကဘၣ် မ့ၢ်အဝဲဖု အဝဲဒၣ် အတဲတၢ်န့ၣ်ဘၣ်ခဲလီၤမ့ၢ်ဧါ, အဝဲဒၣ်ဖုဘီန့ၣ် ဖုဘီတဲတၢ်ဘၣ်ခဲလၢာ်လီၤ. အမ့ၢ် ပဒုးဒၣ်လၢပကစၢ်ဒ့ပီၤလီၢ် ပမိၢ်ပၢ်ဖံဖုတၢ်န့ၢ်သါလီၢ် ပတဘၣ်လိၣ်လဲၤဃ့န့ၢ်ဘၣ်, ပတဘၣ်လိၣ်လဲၤမၢပယီၤပာ်ပနီၣ်န့ၢ်ပှၤဘၣ်, ပတဘၣ်အိၣ်ခိးတုၤလၢပယီၤပာ်ပနီၣ်န့ၢ်ပှၤဘၣ်, ပဘၣ်မၤပကစၢ်လီၤ. အတဲန့ၣ်ဘၣ်လီၤ. ဖုဘီစ့အံၤ ဖုဘီတဲ ဖုနၢၤဒါ delivery ဖုနၢၤဒါဟ့ၣ်မၤဖျါထီၣ်ဝဲဒၣ်, ဖုဘီတဲဖုနၢၤဒါမၤဖျါထီၣ်ဝဲဒၣ်, အဝဲသ့ၣ်ခံဂၤန့ၣ်မ့ၢ်ဖီၣ်သးစုတဝံၤဧါ, တဝံၤဧါ, done. အဝဲပတၢ်ပၢၢ်ဆၢန့ၣ် ပတၢ်ဖံးတၢ်မၤန့ၣ် ပတၢ်ပၢၢ်ဆၢန့ၣ် ကကတၢၢ်ဝဲဒၣ်လၢအဆိအချ့လီၤ. အဝဲသ့ၣ်မ့ၢ်ဖီၣ်သးစု အဝဲသ့ၣ်ခံဂၤန့ၣ် မ့ၢ်မၤသကိးတၢ်န့ၣ် အဃိသတးန့ၣ် လၢ 2026 န့ၣ် ပလီၢ်ဝဲဒၣ်တၢ်ထုကဖၣ်ဒိၣ်ဒိၣ်လၢဖုဘီန့ၣ် ကအိးထီၣ်သူၣ်အိးထီၣ်သး, ဒ်သိးကဟဲက့ၤဖီၣ်သးစုဒီးဖုနၢၤဒါ, ဖုနၢၤဒါန့ၣ် အိးထီၣ်သးထီဘိလီၤ. ဘၣ်ဆၣ်ဒုးတဂၤတဂၤန့ၣ် ပဘၣ်လိၣ်ပာ်ဆံးလီၤသးဘၣ်, ပဝဲပှၤကိးဂၤဒဲးလၢထံလီၢ်ကီၢ်ပူၤန့ၣ် အတၢ်ဂံၢ်တၢ်ဘါ အတၢ်ဖံးတၢ်မၤန့ၣ် တဂၤလၢသနၢၣ်န့ၣ် အမၤဝဲဒၣ် ပကတဲမးလၢအတၢ်တံာ်တာ်လၢ်န့ၣ် တဂၤတမံၤတဂၤတမံၤအိၣ်ကိးဂၤဒဲးလီၤ. ပတၢ်ထံၣ်န့ၣ်တဒ်သိးဘၣ်ဃီ, ဘျီဒုးပတၢ်ဆိကမိၣ်တဒ်သိးဘၣ်. အဃိသတးန့ၣ် ဖုနၢၤဒါဖုဘီန့ၣ်တဲဝဲလံမ့ၢ်ဧါ ဝဲဒၣ် မ့မ့ၢ်လၢပကီၢ်ခိၣ်စီၤဘၣ်အူသ့ၣ်သ့ၣ် ပှၤကညီကီၢ်န့ၣ် အကဲဒၣ်ကဘၣ်တၢ်သ့ၣ်ညါပာ်ပနီၣ်အီၤ, အဃိသတးန့ၣ် ပဝဲဒၣ်ပဘၣ်ပာ်ပနီၣ်ဆိပသး, ပမ့ၢ်တပာ်ပနီၣ်ဆိလီၤပသးလၢပမ့ၢ်ဝဲဒၣ် ပကဲပအိၣ်ဒီးပထံပကီၢ်ဘၣ်န့ၣ် မတဂၤမးတဟဲပာ်ပနီၣ်ဘၣ်ဘၣ်. ပနီၢ်ကစၢ်ဒၣ်လဲာ်န့ၣ် ပမ့ၢ်တပာ်ပနီၣ်လီၤပသးဘၣ် လၢပကဲပှၤကညီဘၣ်န့ၣ် မတဂၤမးတဟဲပာ်ပနီၣ်ဘၣ်. ပနီၢ်ကစၢ်ဒၣ်လဲာ်န့ၣ် ပမ့ၢ်တပာ်ပနီၣ်လီၤသးလၢပအိၣ်ဒီးပလုၢ်ပပှ့ၤ ပအိၣ်ပ respect လီၤပသးဆိဘၣ်န့ၣ် မတဂၤမးတဟဲ respect နၤဘၣ်. နၤဒီးယၤန့ၣ် ဒ်သိးသိးလီၤမ့ၢ်ဧါ, ပမ့ၢ်တ respect လီၤပသးဘၣ်န့ၣ် ပှၤဟဲ respect နၤတညီဘၣ်. နမ့ၢ်တ respect ဘၣ်ဒီး နတ respect ဆိလီၤနသးဘၣ်ဒီး တၢ် respect ဒုးတဟဲဘၣ်မး. အဃိသတးန့ၣ် ပတဲဒၣ် ဘၣ်ဃးတၢ်ဘူၣ်ဘၣ်ရၤလီၤ ထံသဘျ့ကီၢ်သဘျ့တနီၤ တဲလၢ နဟီၣ်ကဝီၤအိၣ်တစဲးလီၤမး နတၢ်လီၢ်တၢ်ကျဲအိၣ်တစဲးလီၤဖိလီၤမး blah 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 blah. တၢ်တခါန့ၣ်န့ၣ် အရ့တဒိၣ်ဘၣ်. နီၢ်ကီၢ်န့ၣ် ဖုနၢၤဒါမၤတၢ်အံၤန့ၣ် တမ့ၢ်လၢ အဝဲဒၣ် ပှၤကညီတဂၤအဂီၢ်ဘၣ်မးနီၤ, ပှၤကညီတဒူၣ်တထၢဖိအဂီၢ်ဘၣ်နီၤ, အမၤတၢ်အံၤလၢပှၤကလုာ်ခဲလၢာ်အဂီၢ် အဃုကျဲမးနီၤ, အဃုကျဲဘၣ်မနုၤဃိလဲၣ်န့ၣ် ပကရၢမိၢ်ပှၢ်န့ၣ် တမၤန့ၢ်အီၤဘၣ်အဃိသတးန့ၣ် အဝဲဃုကျဲလၢအဝဲကမၤထီၣ်တၢ်တခါအံၤမးန့ၣ် အဝဲပှၤကညီဖိအါတက့ၢ် ပှၤကညီဖိတနီၤနီၤမးန့ၣ် အကဲပှၤကညီလၢဖဲးဃုာ်ဖဲးဘု အဘၣ်ကံမုၢ်အဖျိးဟဲအိၣ်လၢထံကီၢ်ချၢတဖၣ်န့ၣ် ကဲပှၤကညီလၢသူၣ်က့သးပှၢ်နီၤမး အနၢ်ပၢၢ်ဝဲလံ. ပှၤလၢကူၣ်ဘၣ်ကူၣ်သ့တဖၣ်န့ၣ် ဟးလူၤခွဲးထီၣ်လၢ UN ဟးလူၤခွဲးထီၣ်တၢ်ကူၣ်ဘၣ်ကူၣ်သ့ ဟးလူၤခွဲးထီၣ်လၢပယီၤ အ နိုင်ငံရေး ဟးလူၤခွဲးထီၣ်တၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ကူၣ်သ့ အတလီၤတၢ်ကူၣ်ဘၣ်ကူၣ်သ့ပၢဖဲဘၢနမဲာ်သၣ်န့ၣ် တဲနၤ တၢ်ယိယိယဲယဲမးသ့ၣ်နၢ်ပၢၢ်တညီလၢၤဘၣ်န့ၣ် အအံၤတၢ်တခါအံၤန့ၣ် ကတဲပၠးသုခီပညီ တၢ်ခါ KNU အ member ကး လၢညါကၢၤန့ၣ် KNU န့ၣ် အိၣ်ဒီး member ကး KNU န့ၣ် member ကးမ့ၢ်အိၣ်န့ၣ် ဘၣ်မနုၤဃိသုတမၤန့ၢ်သုပှၤကလုာ်အကးဘၣ်လဲၣ်. သုပှၤကလုာ်န့ၣ် ဘၣ်ဟးဘၣ်ပျံၤတၢ်ဘၣ်ဖုးတၢ် ဘၣ်မနုၤသုတမၤန့ၢ် ပှၤကလုာ်အကးဘၣ်လဲၣ်. အဃိသတးန့ၣ် KNU အကး ယကစံးပၠးတနီၤ တဲဒၣ် နမၤကီၢ်သူလ့ၤကးန့ၣ် နလဲၤနက့ၤတသ့နီတကၠိၢ်ဘၣ်. ပတဲဝံၤလံမ့ၢ်လဲၤက့ၤတသ့နီတကၠိၢ်ဘၣ် ကဲဒၣ်တတၢတပတီၢ်လၢ ပမၤပာ်ဆိန့ၢ်ပှၤနီၣ်ဂံၢ်နီၣ်ဒွးလၢပှၤအဲၣ်ဒိးလဲၤလၢထံသဘျ့ကီၢ်သဘျ့သ့ၣ်တဖၣ်န့ၣ်အဂီၢ်လီၤ. တမ့ၢ်လၢပှၤအဲၣ်ဒိးလဲၤပီဃုာ်လိာ်သးလၢပယီၤသ့ၣ်တဖၣ်န့ၣ်အဂီၢ်ဘၣ်. တတၢတပတီၢ် နမ့ၢ်နလဲၤတသ့နီတကၠိၢ်ဘၣ် it's okay အကဲနီၣ်ဂံၢ်ဆိလီၤ. အဘျီဒ်န့ၣ် မ့မ့ၢ်လၢ KNU member ကးတခါအံၤန့ၣ် အဝဲသ့ၣ်မၤဟဲထိၣ်န့ၢ်သ့ၣ်ကစၢ် member လီၤ. အသ့ၣ်ဟးထီၣ်ဟးလီၤလၢမဲဆီးဖဲလဲၣ်ဖဲလဲၣ် အမၤဝဲသ့ အလဲၤဝဲသ့ လဲၤက့ၤဝဲသ့ ခီဖျိလၢအဝဲသ့ၣ်န့ၣ် အဝဲမၤပာ်ဝဲကဲန့ၣ်လီၤ. အဝဲသ့ၣ် organization န့ၣ် မၤမၤဝဲငါဘၣ်ဒီးကလုာ်က့လၢာ်လံဘျီန့ၣ် အဝဲသ့ၣ်မၤလၢ member အဂီၢ် အ member နီၢ်ကီၢ်နမၤန member အဂီၢ်မ့ၢ်သ့ ဘၣ်မနုၤဃိနပှၤထံဖိကီၢ်ဖိလၢနဟီၣ်ကဝီၤပူၤ နပၢမ့ၢ်တက့ၤတခီဘၣ်န့ၣ် နတမၤန့ၢ်အီၤတၢ်နီတမံၤဘၣ်လဲၣ်. ယအဲၣ်ဒိးသံကွၢ် နတမၤန့ၢ်အီၤ နတဂုာ်ကျဲးစၢးဂဲၤလိာ်န့ၢ်ဝဲသ့ၣ်တၢ်နီတမံၤဘၣ်လဲၣ်. နအဲၣ်ဒိးမၢလၢသ့ၣ်မၤလၢပယီၤမၢ်ပူၤတ့, နအဲၣ်ဒိးမၢလၢအဝဲသ့ၣ်မၤယိၤတၢ်ဂီၤခီလဲၤလဲၤလၢပပှၤကညီကန့ၢ်ဘၣ်တၢ်ခွဲးတၢ်ယာ်တခါခါတဆံးတက့ၢ်ဖိ မ့ၢ်လဲၣ်နသုတမၤန့ၣ်အီၤ, ဒီးတုၤလၢခံဖုန့ၣ် တၢ်မၤအီၣ်တၢ်ခါအံၤဘျီဒုး နသုဟးရၣ်လီၤက့ၤ သု KNU ကး သုဟးရၣ်လီၤက့ၤ သုမနုၤဒုးကး သုမနုၤဒုးကးလီၤ သုဟး edit လီၤယတၢ်ဂီၤ သုဟးဒုးကျိယခိၣ် သုဟးမၤန့ၢ် ပလံၤဖီၣ်ယၤ မနုၤဒုးဖီၣ်ယၤ မတၤဒုးလဲၣ်တၢ်ယဲန့ၣ် တၢ်ယဲန့ၣ် ပှၤကညီအိၣ်မူဒၣ်တယဲန့ၣ် မျိုး အဃိသတးန့ၣ် ယအဲၣ်ဒိးတဲတၢ်လၢပဝဲပှၤကညီကလုာ်န့ၣ် အဝဲအံၤ ဘၣ်ဃးဒီးလၢသီတခါ ယကစံးပၠးလၢသီတခါ အကဲဘၣ်ဃးဒီးဝဲဒၣ်ပှၤ edit ထီၣ်တၢ်ဂီၤတခါအံၤဒုး အဝဲမ့ၢ်ထွံၣ်ဖးကျံဂီၤတခါအံၤ မ့ၢ်တပာ်အီၤဒုးဘၣ်နီတမံၤဘၣ်. It's okay လီၤ. အဝဲ edit ထီၣ်ဝဲဒ်သိးလၢကွၢ်ဝဲဂ့ၤ edit ထီၣ်ဝဲဒၣ်မနုၤ ပတနီၤဟဲပၢလီၤဃုာ်ဒီးပယီၤအစ့လၢထွံၣ်ဖးကျံဂီၤတခါန့ၣ် အတမ့ၢ်နီၢ်ကီၢ်ဘၣ် ကညီဖိ သုမ့ၢ်ထံၣ်န့ၣ် သုမ့ၢ်ထံၣ်န့ၣ် အကဲဒၣ်တမ့ၢ်နီၢ်ကီၢ်ဘၣ်. ကဲပှၤအဲၣ်ဒိးမၤဟးဂီၤဝဲဒၣ် ပှၤကညီဖိအသူးသ့ၣ်အလၤကပီၤ အဲၣ်ဒိးမၤဟးဂီၤဝဲဒၣ်ဖုနဒါသူးသ့ၣ်လၤကပီၤအဃိသတးန့ၣ် ပှၤ edit ထီၣ်ဝဲကဲန့ၣ်လီၤ. အဃိသတးန့ၣ် သုမ့ၢ်ထံၣ်လၢ social media ပူၤန့ၣ် နာ်အီၤတဂ့ၤ. ဘျီဒ်န့ၣ်ယၤန့ၣ် ပှၤဟဲ edit တၢ်အီၤဖဲလဲၣ်ဖဲလဲၣ် ဘၣ်ဆၣ်သနာ်က့သ့ၣ်န့ၣ် ယၤန့ၣ် ယတတဲဆၢတဲဆါဝဲညီဘၣ်. ယကွၢ်ဒီးလီၤနံၤ မ့တမ့ၢ်ဘၣ်ဒီးအလီၤအဲၣ် မ့တမ့ၢ်အလီၤနံၤပှဲၤန့ၣ်လီၤ. အဝဲယတတူၢ်ဆူၣ်သးဆါဘၣ် တၢ်မနုၤယမ့ၢ်ကဲဘၣ်လၢအသးတဂ့ၤဘၣ်တဂၤသးဆါဝဲညီန့ၣ် ယ report ဝဲညီန့ၣ်ဒီဒူၣ်လံမ့ၢ်နီၤ. အကဲဝဲဒၣ်အဟံးတၢ်ဂီၤ အမၤတရီတပါယတၢ်ဂီၤ တၢ်ခါန့ၣ်ကဲဒၣ်သိၣ်တၢ်သီအိၣ် နမၤဝဲညီန့ၣ်လီၤ. နလဲၤတီၢ်ထီၣ်ဝဲညီလၢ FBI, FBI နလဲၤတီၢ်ထီၣ်ဝဲညီလၢပလံၤရူ နလဲၤဃုသ့ၣ်ညါတၢ်ဂ့ၢ်တၢ်ကျိၤ နမ့ၢ် နတၢ်ခွဲးတၢ်ယာ်အိၣ်လၢလၢပှဲၤလီၤ. It's your right, know your right မ့ၢ်နီၤ. နတၢ်ခွဲးတၢ်ယာ်အိၣ်လီၤ. ဘၣ်ဒီးပှၤမၤ ပှၤဟံးနတၢ်ဂီၤတရီတပါ ပှၤမၤတရီတပါနတၢ်ဂီၤန့ၣ် ကဲနကစၢ် နတဟ့ၣ်အီၤတၢ်ခွဲးတၢ်ယာ်ဘၣ်မ့ၢ်. အဃိသတးန့ၣ် မ့မ့ၢ်လၢ ပှၤဟး post တၢ်ဂီၤလီၤအဲၣ်လီၤကွံ ပှၤကစၢ်ဟ့ၣ်တၢ်ဂီၤဒီး ယတတဲလၢၤဘၣ်. အဝဲမ့ၢ်မၤတရီတပါနတၢ်ဂီၤန့ၣ် ကဲနကစၢ် နကစၢ်တဂၤန့ၣ် တၢ်ခွဲးတၢ်ယာ်လၢနကအဲၣ်ဒိးဂ့ၤအီၤဒ်လဲၣ် နဂ့ၤန့ၣ်လီၤမ့ၢ်နီၤ. အဃိသတးန့ၣ် ယအဲၣ်ဒိးတဲပှၤကညီဖိသ့ၣ်တဖၣ် သုမ့ၢ်ဟးထံၣ်ဒၣ်လၢ Facebook ပူၤ သုမ့ၢ်ဟးထံၣ်ယဂီၤ သုမ့ၢ်ဟးထံၣ်ယဂီၤမ့ၢ်ဂ့ၤ သုမ့ၢ်ဟးထံၣ်ဝဲမၤယၤကလဲၣ်ကလဲၣ် ဝဲမၤလၢပလံၤသးမနုၤသ့ၣ်န့ၣ် ဟဲတဘၣ်လိၣ်ဆိကမိၣ်ကြီတဂ့ၤ တဘၣ်လိၣ်ဟးထံၣ်ကမၣ်တဂ့ၤ သုဟဲသံကွၢ်လၢယကစၢ်အံၤ သုကသ့ၣ်ညါတၢ်မ့ၢ်တၢ်တီလီၤ. အအံၤ ပှၤတဂၤလၢ်လၢ်မ့ၢ်အဲၣ်ဒိးသ့ၣ်ညါ government အီၣ်ကီၢ်သူလ့ၤ ပပဒိၣ်လၢအမ့ၢ်ဝဲဒၣ် KTLA အပဒိၣ်တကပၤန့ၣ် အကဲပှၤကညီဖိအပဒိၣ်လၢအမ့ၢ်ဝဲဒၣ်အအဲၣ်ဒိးလဲၤလၢထံသဘျ့ကီၢ်သဘျ့ ဖုဆၣ်ဂ့ၤဖိန့ၣ် နသုလဲၤကွၢ်လၢ KPTV, KPTV အတၢ်ကစီၣ်ပှၤကညီ Karen သုကွဲးလီၤလၢ YouTube ပူၤ Karen KPTV န့ၣ် အဝဲသုလဲၤကနၣ်ဝဲဒၣ်ဖုဆၣ်ဂ့ၤဖိအတဲလီၤအဂ့ၢ်အကျိၤ လီၤဒ်န့ၣ် ပှၤလဲၤ view ဝဲဒၣ် 80K view လံမ့ၢ်နီၤ. အဝဲ post လီၤဝဲဒၣ်ကန့ၢ်လၢ 4 လါလံတၢ်တခါအံၤနီၤ သုလဲၤကနၣ်ဝဲအဂ့ၢ်အကျိၤ အတဲလီၤအဂ့ၢ်အကျိၤန့ၣ် အလဲၤခီဖျိဒၣ်ကလဲၣ်လၢ KNU အကျါန့ၣ် မ့ၢ်ဘျီတကးဒံးဘၣ်န့ၣ် အဝဲကဲမတဂၤလဲၣ် လီၤအမၤတၢ်လၢအညါဘီၣ်ခါလံ အအံၤနီၤ ဖီတူကံနီၤ အတကဲပှၤကညီဘၣ်နီၤအံၤ အကဲကလုာ်ဂၤ တၢ်မနုၤအမါန့ၣ်ကဲဒၣ်ပှၤကညီ အကဲဖီတူကံမး အန့ၣ်အမၤလၢပပှၤကလုာ်အီၤ 100% ဟ့ၣ်လီၤသး နာ်က့ဂုာ်ကျဲးစၢး ဂုာ်ကျဲးစၢးဒ်သိးပပှၤကလုာ်ကအိၣ်ဃူအိၣ်ဖိးန့ၣ် ဂုာ်ကျဲးစၢးဝဲတန့ၢ်လၢၤဘၣ်ဘျီဒ်န့ၣ် ဃုထီၣ်ယကျဲလၢသီဟံၣ်လီၤမ့ၢ်ဧါ လီၤဘၣ်ဟဲက့ၤအိၣ်ဃူအိၣ်ဖိးဒီး ဖုနဒါ ဖုနဒါတၢ်လဲၤကျဲန့ၣ်ဘၣ်လီၤအဃိသတးန့ၣ် ပှၤဝဲပှၤတၢ်လဲၤခီဖျိအိၣ်ဝဲ ပှၤကူၣ်ဘၣ်ကူၣ်သ့ဒီတဂၤညါဧါ ပှၤကဲဖီတူကံ ပှၤတကဲကီၢ်သူလ့ၤဖိဘၣ် ပှၤဟဲမၤသကိးဒီးနသုန့ၣ် နသုဘၣ်နၢ်ပၢၢ်တခါလၢပှၤအဲၣ်ဘၣ်နသုပှၤကလုာ်ထဲလဲၣ် နသုပှၤကလုာ်န့ၣ် ဘၣ်ကီဘၣ်ခဲထဲလဲၣ်အဃိသတး ပှၤသူၣ်ကညီၤသးကညီၤနသု တနီၤနီၤန့ၣ် ပှၤလဲၤမၤစၢၤလံန့ၣ်ယါ ဟးကူၣ်ဟးဂီၤပှၤညီတၢ်ဘၢၣ်စၢၤဒံး ပှၤနီၤနီၤန့ၣ်နသ့ၣ်ဧါ ဖု Doctor Kevin န့ၣ် ပှၤကူၣ်အီၤညါန့ၣ် လီၤသးကညီၤတံၢ် ယဲန့ၣ်သ့ၣ်ညါ Doctor Kevin ဘိးမးမ့ၢ်နီၤ ပှၤကူၣ်အီၤ KNU အဖိလံၤပၢ်န့ၣ် ကူၣ်အီၤညါ အလီၤသးဘၣ်ဒိးထဲထဲန့ၣ် နမ့ၢ်ဆိကမိၣ်စ့ၢ် ပှၤကညီတဂၤလၢအတကဲနကလုာ်ဘၣ်န့ၣ် အအဲၣ်နၤတဘၢဘၢန့ၣ် ဟဲမၤစၢၤဒၣ်လၢနဂီၢ် အဟဲမၤစၢၤနပှၤကလုာ်န့ၣ် နလဲၤကူၣ်အီၤဒံး ယဲယမ့ၢ်ကဲကလုာ်ဂၤ ယမၤဃုာ်ကဲဘၣ်ယဲ ပှၤကညီဖိကဒဲဒဲ ပှၤကညီကလုာ်ဂၤဟဲမၤစၢၤနၤ နလဲၤကူၣ်အီၤ မ့ၢ် ယဆိကမိၣ် ယဆိကမိၣ်အဝဲ ပပၢ်ဒိၣ်အဝဲဒၣ်အံၤ ပ government အဝဲဒၣ် အဝဲဒၣ်ယဲ ဆၣ်ဂ့ၤဖိန့ၣ်မ့ၢ်နီၤ အကဲဒၣ် အမ့ၢ်ကဲပှၤသူၣ်ဂ့ၤသးဝါဘၣ် ကစၢ်ယွၤမ့ၢ်တပာ်လီၤန့ၢ်အသူၣ်အသးလၢအဂ့ၤဝါမးန့ၣ် အတူၢ်တၢ်တကဲဘၣ် ဒ်သိးဒီးပ Doctor Kevin န့ၣ် တူၢ်တၢ်တကဲယံၤဘၣ် နာ်က့အိၣ်ဒီးတၢ်သူၣ်ဆီၣ်လီၤသးညါ ပှၤကူၣ်အီၤထဲလဲၣ်ထဲလဲၣ် ဘၣ်ဆၣ်သနာ်က့သ့ၣ် ပှၤကူၣ်အီၤတုၤလၢ ပှၤခၢၣ်အီၤ visa လၢလဲၤလီၤလၢကီၢ်သူလ့ၤပူၤ သုတန့ၢ်လၢၤတဂ့ၤသ့ၣ် မနုၤန့ၣ် ဘၣ်မနုၤ အဝဲလဲၤအီၤဒီး အဝဲအဲၣ်ဒိးလဲၤမၤလဲၤထီၣ်လဲၤထီဒၣ်မး အဝဲအဲၣ်ဒိးလဲၤဟ့ၣ် လဲၤမၤလိပှၤကညီဖိသ့ၣ်မနုၤသ့ၣ်ညါန့ၣ် အဝဲသ့ၣ်အိၣ်လၢကီၢ်ချၢန့ၣ် သ့ၣ်ညါတၢ်အါမးနီၤ နဘၣ်နထံနကီၢ်န့ၣ် နဘၣ်သူၣ်ထီၣ်အီၤကလဲၣ် သ့ၣ်ညါတၢ်အဃိသတးန့ၣ် ပှၤမၤဟးဂူာ်ဟးဂီၤအီၤသ့ၣ်မး ယဲယမ့ၢ်ကဲ Doctor Kevin မး ယမ့ၢ်ဆိကမိၣ်ဆိကမိၣ်ထံထံ ယလီၤသးဘၣ်ဒိယၤ မၤဃုာ်မးတကဲဘၣ်မ့ၢ်ယၤဒုး နာ်က့ပှၤအဲၣ်ဘၣ်ပပှၤကလုာ် ကစၢ်ယွၤပာ်လီၤန့ၢ်ပှၤသူၣ်ပှၤသးတဖျၢၣ်လၢ ကဂဲၤလိာ်စၢၤပပှၤကလုာ်လီၤဒ်န့ၣ် ဒ်သိးပကတဲမးလၢဟ့ၣ်ဂံၢ်ဘါပပှၤကလုာ်အဂီၢ်န့ၣ် ပှၤလဲၤဝဲဒၣ်လၢတၢ်သူၣ်ဒူသးဒူလီၤ. ပပှၤကလုာ်တနီၤနီၤဟီန့ၣ် ခီဖျိလၢဝဲပယီၤသုးန့ၣ်န့ၢ်အီၤဝဲဒၣ်ခိၣ်နူာ်လၢတဂ့ၤတဝါဘၣ်သ့ၣ်တဖၣ်လီၤဒီး အဝဲန့ၣ် ကူၣ်ထီၣ်ဖးလီၤတၢ်အၢညါလၢပှၤဖၢခိၣ်န့ၣ် အံၤတနီၤနီၤမးကဟးဂဲၤဝဲညီလၢ ကဟးတီၣ်ထီၣ်ဝဲညီအမတၤဒုအမတၤဒု evidence အိၣ်မ့ၢ်လၢာ်မးနီၤ တီၣ်ထီၣ် evidence အိၣ်မ့ၢ်တလၢာ်ဘၣ်န့ၣ် နကစၢ်လၢနတီၣ်ထီၣ်ဝဲညီ နက့ၤဘျးကဒါက့ၤနီၢ်ကီၢ်လီၤ. အဃိသတးန့ၣ် ဘၣ်ဃးဒီးလၢ ဘၣ်ဃးလၢတၢ်ဂ့ၢ်န့ၣ် ဒီဒူၣ်ဒီထၢညါကဲသု အံၤမ့မ့ၢ်လၢကျိၣ်စ့တဖၣ်အံၤဒုး အကကဲဝဲဒၣ်တၢ်ဟဲက့ၤမၤသီထီၣ်ကဒါက့ၤအီၤ ဒ်သိးပကတဲမးလၢ ပှၤကညီတနီၤက့ၤမၤဂ့ၤ AI ဘျီဒ်န့ၣ် က့ၤမၤထီၣ်ဂ့ၤကျိၣ်စ့ ပှၤကညီကျိၣ်စ့တဖၣ်န့ၣ် ပှၤပာ်လီၤဝဲဒၣ် အယံၣ်စိက့ၤတၢ်ပၣ်န့ၣ် တဘၣ်နီတမံၤဘၣ် ပှၤပာ်လီၤပျးဝဲခါဆူညါန့ၣ် ပတၢ်မုၢ်လၢ်တၢ်တိာ်ပာ်မ့ၢ်ဝဲဒၣ်တၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် ဝဲဒၣ် ပအဲၣ်ဒိးမၤလၢပပှၤကလုာ်အဂီၢ် ဘျီဒ်န့ၣ် ပပှၤကလုာ်န့ၣ် မ့ၢ်ဃူန့ၣ် တၢ်ခံသၢန့ၣ် ပပှၤကလုာ်မ့ၢ်ဃူန့ၣ် တၢ်လဲၤထီၣ်ထီအိၣ်လံ နဲဒၣ်နသ့တမံၤနဲဟီဒုး နဘၣ်တမံၤနဲဟီဒုးန့ၣ် နတၢ်ဂံၢ်စၢ်ဘါစၢ်အိၣ်ဖဲန့ၣ်ဧါ မ့မ့ၢ်တၢ်ဂံၢ်စၢ်ဘါစၢ်အိၣ်ဖဲန့ၣ်တခါ ပဘၣ်မၤကျဲၤလီၤက့ၤသးဒ်လဲၣ်န့ၣ် ပမၤန့ၣ် န့ၣ်လၢအဆိအချ့လီၤ. ဘၣ်ဆၣ်ပပှၤကလုာ်အီၤဒုး ခီဖျိလၢအတဃူဘၣ် ခီဖျိလၢတနီၤနီၤန့ၣ် တဲကမံၤတဲကမဲာ်တဲခဲန့ၣ် တၢ်လီၤဒုးအဝဲ ကဲထီၣ်တၢ်ကီတၢ်ခဲမ့ၢ်နီၤ. မ့ၢ်ဘၣ်ဃးဒီးလၢသဒ့စးတဘ့ၣ်အံၤလၢ မ့ၢ်ဘၣ်ဃးဒီးသဒ့စးတဘ့ၣ်န့ၣ် အကဲနီၢ်ကီၢ်လီၤ ကဲလၢတရူးတကပၤန့ၣ် နီၢ်ကီၢ်လီၤ အဝဲတၢ်ဘိးဘၣ်ရၤလီၤထံသဘျ့ကီၢ်သဘျ့န့ၣ် အကဲဒၣ်နီၢ်ကီၢ်လီၤမ့ၢ် တမ့ၢ် AI ဘၣ်တဘ့ၣ်အံၤဟီဒုးန့ၣ် တၢ်မၤသး AI န့ၣ် ဟဲထီၣ်အါမးနီၤ ကဲလၢပပှၤကလုာ်လၢတၢ်ဂ့ၢ်တၢ်ကျိၤဘျီဘျီဘျီန့ၣ်မ့ၢ်နီၤ အဃိသတးန့ၣ် တၢ်တခါန့ၣ် ပကြၢးပာ်သူၣ်ပာ်သး ဘျီန့ၣ် တၢ်တခါလၢယအဲၣ်ဒိးဟဲကၠီညါတခါန့ၣ် လၢတချုးလၢပလဲၤလၢဟံၣ်ဝါဒံးဘၣ်န့ၣ် လၢတချုးလၢပလဲၤလၢဟံၣ်ဝါဒံးဘၣ်န့ၣ် ပအိၣ်ဒီးဝဲဒၣ် link တခါလၢပမၢဝဲဒၣ်ပှၤ vote လၢထံလီၢ်ကီၢ်ပူၤန့ၣ် ပဘၣ်သးမၢဝဲဒၣ်ပှၤကညီန့ၣ် အဝဲကဲဝဲဒၣ် ပှၤအဲၣ်ဒိးမၢလၢမတၤကဲခိၣ်နၢ်လဲၣ်မ့ၢ် ကဲန့ၣ်ဧါ ဘျီန့ၣ် ပှၤကညီဖိန့ၣ် အ vote ဒီဒူၣ်ညါ အ vote ဒီဒူၣ်ညါ ဖဲပလဲၤလၢဟံၣ်ဝါ ပလဲၤတီၣ်ထီၣ်ပှၤကညီတၢ်ဂ့ၢ်တၢ်ကျိၤ ပှၤကညီဘၣ်ကီဘၣ်ခဲန့ၣ်တဘျီန့ၣ်မ့ၢ်နီၤ အဃိသတးန့ၣ် ပှၤကညီ vote ဝဲဒၣ်လၢဖုနၢၤဒါန့ၣ် 86% ဘျီဒ်န့ၣ် ပှၤကညီ vote ဝဲဒၣ်လၢဘီကၠီၣ်ဟဲန့ၣ် 37% ဘျီပှၤကညီ vote ဝဲဒၣ်လၢ KNU န့ၣ် 4% တၢ်ခါန့ၣ်န့ၣ် အကဲဒၣ် တၢ်နီၣ်ဂံၢ်နီၣ်ဒွးလၢအလီၤတံၢ်လီၤဆဲးတခါလၢ တချုးလၢပလဲၤလၢဟံၣ်ဝါဒံးဘၣ် ဖဲ 2025 န့ၣ်မ့ၢ် ပှၤလဲၤလၢဟံၣ်ဝါန့ၣ် ပှၤ vote ဝဲဒၣ်အိၣ်တခါမ့ၢ် ဘျီဒ်န့ၣ် ပှၤက့ၤမၤဂ့ၤဝဲလၢလ့ပူၤကကအံၤ ဘျီဒ်န့ၣ် ကဲဝဲဒၣ်တၢ် ဘၣ်ဆၣ်သနာ်က့န့ၣ် ဖဲ ဖုနၢၤဒါ ဘိးဘၣ်ရၤလီၤဝဲဒၣ်လၢအဲၣ်ဒိးလဲၤလၢထံသဘျ့ကီၢ်သဘျ့န့ၣ်ဟီဒ်န့ၣ် အဝဲတနီၣ်တီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးခဲလၢာ်ဘၣ်လီၤဒ်န့ၣ် အဝဲပာ်ဖျါထီၣ်ဝဲဒၣ်လၢပကတဲမးလၢ ကစၢ်ဃုထီၣ်သးလၢကီၢ်ခိၣ်လီၤ နီၢ်ကီၢ်ပှၤ support ဒီဒူၣ်ညါမ့ၢ် အဝဲ ပှၤကစၢ်ဃုထီၣ်သးလၢကီၢ်ခိၣ်ဒီဒူၣ်မ့ၢ် ဘၣ်မနုၤဃိတၢ်တဘၣ်လီၢ်ဘၣ်စးဘၣ်လၢထံလီၢ်ကီၢ်ပူၤ ပှၤကလဲၤဒၣ်ဒီး ပှၤလဲၤတန့ၢ်လၢပှၤကဃုထၢကျဲယါ ပှၤဘၣ်မၤန့ၢ်နီတမံၤဘၣ်လီၤအဃိသတးန့ၣ် ပှၤဘၣ်ဃုထၢကျဲတဘိဘိ ပှၤဘၣ်ဃုကျဲတဘိဘိဒ်သိးပှၤကမၤတၢ်ကပၢၢ်အဂီၢ်လီၤမ့ၢ် မ့ၢ်ဧါ government သ့ၣ်ကဘၣ်ဒုးအိၣ်ထီၣ်လၢအဂ့ၤကတၢၢ်လီၤမ့ၢ်ဧါ အဃိသတးန့ၣ် တၢ်တခါန့ၣ် သုဘၣ် be smart မ့ၢ် ပှၤကညီဖိ သုမၤတၢ် ကထူၣ်ဖျဲးလၢပပှၤကလုာ်ဒီကလုာ်အဂီၢ်န့ၣ် သုကဘၣ်ဃုကျဲလီၤ သုတဃုကျဲဘၣ်န့ၣ် သုအိၣ်လၢပယီၤအတၢ်ပၢဖီလာ် အတၢ်အယီၢ်ဖီလာ်မးမးန့ၣ် တမ့ၢ်တၢ်လၢအဘၣ်ဘၣ်မ့ၢ်နီၤ ယအဲၣ်ဒိးတဲန့ၣ် ဘျီဒ်တၢ်တခါအံၤန့ၣ် လၢထံလီၢ်ကီၢ်ပူၤတပၤန့ၣ် ပှၤဟ့ၣ်ပှၤတၢ်ဂီၤတဘ့ၣ်အံၤတယံာ်ဘၣ် တၢ်တခါအံၤန့ၣ် ကဲဒၣ်ပှၤခူၣ်ထူခူၣ်လွဲ ထံကျိဖိတဘိအံၤန့ၣ်ဧါ အီတဘူၣ်လၢၤဘၣ် တၢ်တခါန့ၣ်မ့ၢ်အီနကဲတၢ်ဆါလီၤ အကဲဒၣ်ထံကျိတဘိအံၤန့ၣ်မ့ၢ် အကဲဒၣ် အဒုညါန့ၣ် ဒုညါဒုကပ့ၤန့ၣ် ပှၤခူၣ်ထူခူၣ်လွဲမ့ၢ်အံၤ ပှၤတီၣ်ထီၣ်လၢတၢ်ဖီခိၣ်န့ၣ် ပှၤတီၣ်ထီၣ်လၢ KNU တၢ်ဖီခိၣ်န့ၣ် ပှၤမၤစၢၤဝဲညီနီတမံၤ ပှၤတဲလၢပှၤကမၤစၢၤကမၤစၢၤန့ၣ် ပှၤတမၤစၢၤနီတမံၤဘၣ် ကမျၢၢ်ဆှၢထီၣ်ဝဲဒၣ် ပကတဲမးလၢကမျၢၢ်ဆှၢထီၣ်ဝဲဒၣ်တၢ်အိၣ်သးအံၤ ထံဖိကျိတဘိအံၤမ့ၢ်အံၤ ထံဖိကျိတဘိအံၤ ဟံၣ်အလီၤသးကညီၤညါ နကွၢ်ဒ် အဝဲပှၤ တၢ်ခါန့ၣ်တယံာ်ဒံးဘၣ်မ့ၢ် အပူၤဝဲဖဲတနွံဒံးလီၤမ့ၢ် အဃိသတးန့ၣ် အလီၤပျံၤညါ အဃိသတးန့ၣ် ခဲခါအံၤန့ၣ် အဲၣ်ဒိးဆှၢဝဲဒၣ် message လၢ KIC တၢ်ကစီၣ် KIC တၢ်ကစီၣ်န့ၣ် ခဲခါအံၤန့ၣ် အဝဲကမျၢၢ်ဃ့ထီၣ်ဝဲဒၣ်လၢ အဘၣ်သးနၢ်ဟူဝဲလၢအလဲၤ interview ဝဲဒၣ်ဖုနၢၤဒါမ့ၢ် ဖုနၢၤဒါတၢ်လဲၤကျဲတခါအံၤ ခီဖျိလၢဘိးဘၣ်ရၤလီၤထံသဘျ့ကီၢ်သဘျ့တခါအံၤန့ၣ် အဝဲ KIC န့ၣ် အဝဲတဲတၢ်ကစီၣ်ဒီး အဝဲဟး interview ထိန့ၢ်ပှၤကညီလၢ အဝဲ တဘိးဘၣ်ရၤလီၤတၢ်သဘျ့ဘၣ်ဒီး တနၢ်ပၢၢ်တၢ်လီၤတံၢ်လီၤဆဲးဘၣ် ကမျၢၢ်န့ၣ်ဃ့ထီၣ်ဝဲဒၣ်လၢ အဝဲဘၣ်သးနၢ်ဟူဝဲဒၣ်လၢ KIC န့ၣ် လဲၤသမံသမိးဝဲဒၣ် လဲၤဟံး interview လၢ အဝဲဖုနၢၤဒါအိၣ် ပှၤ KIC သမူသကိးလၢ ပတဲမးလၢပှၤလၢဆီထီၣ်ဃုာ်ဒီး KNU သ့ၣ်တဖၣ်န့ၣ် မ့ၢ်အိၣ်ဟီဒီး ကွၢ်ယၤမ့ၢ်အိၣ်ဟီဒီး သုဆှၢကဒါအံၤန့ၣ် ပှၤသုမ့ၢ်သ့ၣ်ညါ KIC တဂၤဂၤန့ၣ် သုတဲကျၢၤဂ့ၤမး ဘၣ်မနုၤဃိလဲၣ်န့ၣ် အကဲဝဲဒၣ် ဘၣ်မနုၤဃိလဲၣ်န့ၣ် အကဲတၢ်လၢအရ့ဒိၣ်အံၤမ့ၢ်နီၤ နမ့ၢ်ကဲပှၤကညီလၢမၤတၢ်လၢ ပပှၤနပှၤကလုာ်အဂီၢ်လံတက့ၢ်အီၤ နမ့ၢ်သူၣ်ကစီၤသးကစီၤ နမ့ၢ်တဲလၢ နမၤတၢ်လၢ equal right လီၤ နအဲၣ်ဒိးသ့ၣ်ညါ နဘၣ်သးမၢနၢ်ဟူ နဘၣ်သးပျဲ ပျဲဝဲဒၣ်ပှၤထံဖိကီၢ်ဖိကမျၢၢ်နၢ်ဟူကိးကပၤဒဲးလီၤ တၢ်အိၣ်သးန့ၣ်အီၤဒီး န့ၣ် ယအဲၣ်ဒိးတဲဘၣ် KIC တၢ်ကစီၣ်လၢ လဲၤ interview ဖုနၢၤဒါအံၤမ့ၢ် ဘၣ်ဃးလၢထံတၢ်ဘိးဘၣ်ရၤလီၤတၢ်သဘျ့တခါအံၤမ့ၢ် ဒ်သိးလၢအကစံးပၠးနၤဒ်လဲၣ် ဒ်သိးလၢကမျၢၢ်ပှဲၤအဲၣ်ဒိးနၢ်ဟူညါန့ၣ်မ့ၢ်နီၤ အဃိသတးန့ၣ် တနံၤညါန့ၣ် ယဟဲဆှၢ message ယကအဲၣ်ဒိးဟဲတဲကတၢၢ်ကဒါက့ၤ ယကဟဲထီၣ်ဟဲတဲကတၢၢ်ဒၣ်တနံၤညါအံၤလၢပှၤလၢ ယ hater ယ hater သ့ၣ်တဖၣ် မ့ၢ်အီၤလဲၣ်အကုၢ်သ့ၣ်တဖၣ် တီနံအတ့ၢ်အဖိ NCA အပှၤသ့ၣ်တဖၣ် ယတဲသု ယကဟ့ၣ်သု message မ့ၢ်ခဲခါအံၤန့ၣ် နီၢ်ကံကတၢၢ် ယကမၤကတၢၢ်ဂ့ၤ ယကဟ့ၣ်သု message န့ၣ် ဒ်အံၤ, အကဲဝဲဒၣ်သုမၤတၢ်န့ၣ် ယတတဲဆူးတဲဆါသုဘၣ်, သုမၤထီၣ်ယတၢ်ဂီၤ, သုမၤသုလူၤတကျိယခိၣ်ဧါ, သုဒုးကဲယၤလၢသီခါ, သုမၤယၤဒီး police ဧါ မနုၤမနုၤသ့ၣ်တဖၣ်န့ၣ် ယကတဲသုခါအံၤ ပၢၢ်တုၤလၢနသုတၢ်န့ၣ် နသု evidence အီၤတအိၣ်ဘၣ် သုဟံးန့ၢ်ယတၢ်ဂီၤ ယတဟ့ၣ်ဒုးသုအခွဲးဘၣ်, နသုမၤယၤကဲန့ၣ်န့ၣ် မုၢ်တနံၤ ယမ့ၢ်တအဲၣ်ဒိးတူၢ်လိာ်လၢၤဘၣ်န့ၣ် ယမ့ၢ်အဲၣ်ဒိးက့ၤမၤသုန့ၣ် သုတဘၣ်လိၣ်တဲလၢယအၢတဂ့ၤ နၢ်ဟူဧါ. ယအဲၣ်ဒိးတဲဆၢန့ၢ်သု message န့ၣ် သုတဘၣ်လိၣ်ဆိကမိၣ်လၢယအၢတဂ့ၤ ခီဖျိလၢသုဟံးတၢ်ဂီၤ ယတဟ့ၣ်သု permission ဘၣ်, အကဲယတၢ်ခွဲးတၢ်ယာ်လၢယကတီၣ်ထီၣ်သုလီၤ. အဃိသတးန့ၣ် သုမ့ၢ်တဘၣ်သးမၤတၢ်ကဲထီၣ်သးဒီး ပှၤကညီဖိကဒဲကဒဲ အ့ၣ်လိာ်ဆိးက့လိာ်သးလဲၤထီၣ်လၢခိးလဲၤ ဒုးလိာ်သးလၢတၢ်ဖၢခိၣ်ယဲန့ၣ်ဘၣ်န့ၣ် နသုပတုာ်နဒုးတၢ်ဖံးတၢ်မၤတဖၣ်န့ၣ်ဘၣ်လံ. နသုတအဲၣ်ဘၣ်ပတုာ်ဘၣ်န့ၣ် နသုတဘၣ်လိၣ်တဲဒ့ဒီဝဲဒၣ်ပှၤကမျၢၢ်သးတဂ့ၤ. သုတၢ်မၤအိၣ်န့ၣ်သုမၤ, ဝဲပတၢ်မၤအိၣ်န့ၣ်ပကမၤ, ဟ့ၣ်လီၤက့ၤသးတၢ်ခွဲးတၢ်ယာ်ကဲန့ၣ်ကဲလီၤ. နသုမ့ၢ်ဟ့ၣ်လီၤပှၤတၢ်ခွဲးတၢ်ယာ်လၢသုတဟးတဲဒ့ဒီပှၤကမျၢၢ်ဖိသးဘၣ်န့ၣ် နသုတၢ်မၤအိၣ်န့ၣ်မၤဟီ, နသုမ့ၢ်အဲၣ်ဒိး campaign လၢသု federal အဂီၢ်, သုမ့ၢ်အဲၣ်ဒိး campaign လၢသုဒုၣ်သုဒါအဂီၢ်, သုမ့ၢ်အဲၣ်ဒိး campaign လၢသုကစၢ်ခိၣ်နၢ်အဂီၢ်န့ၣ် မၤဟီ. ဝဲပက campaign လၢပကစၢ်အဂီၢ် ပန့ၣ်န campaign လၢနကစၢ်အဂီၢ် ဝဲပတ edit ထီၣ်သုတၢ်ဂီၤဘၣ်, ပတဟံးန့ၢ်သုတၢ်ဂီၤလီၤ, ပတဟး edit ထီၣ် ပတဟး post ဘၣ်, အဘျုးတအိၣ်ဘၣ်. နၢ်ဟူဧါ, ဘျီပှၤလၢဟး share တၢ်သ့ၣ်တဖၣ်န့ၣ် စ့ၢ်ကီးန့ၣ် သုကဘၣ်ပလီၢ်သုသး, သုကဘၣ်ပလီၢ်သးတဘျီတခီၣ်န့ၣ် ကမျၢၢ်သ့ၣ်တဖၣ်န့ၣ် ကမူအဝဲ ပကတဲမးလၢ အဝဲသ့ၣ်ထံၣ်ကမၣ်ဝဲသ့လီၤမး, မ့မ့ၢ်လၢပကယဲယကစၢ်က့ၤ share ဂ့ၤဟီတဘၣ်နီတမံၤဘၣ်, ခီဖျိလၢယမ့ၢ်က့ၤ share ဘျီန့ၣ် ကဲဒၣ် ပှၤသ့ၣ်ညါလီၤမး နထံၣ်န့ၣ် ယ explain ကဒါက့ၤဒ်ဧါ. အဃိသတးန့ၣ် တၢ်လၢယအဲၣ်ဒိးတဲတနံၤ, တၢ်လၢယအဲၣ်ဒိးတဲခါခါအံၤန့ၣ် တၢ်လၢသုမၤသ့ၣ်တဖၣ်န့ၣ် သုဟံးန့ၢ်မူဒါ သု evidence မ့ၢ်တအိၣ်ခဲလၢာ်ဘၣ်န့ၣ် သုပလီၢ်က့ၤသုသး. ဘၣ်မနုၤဃိလဲၣ်န့ၣ် က့ၤကဲ ICE ဟးဖီၣ်ပှၤညီဆၢကတီၢ်ဘၣ်လၢ ပဘၣ်ဖီၣ်လိာ်သးစုမၤသကိးက့ၤဒၣ်ကလဲၣ်, ပဘၣ်တဲဟ့ၣ်ဂံၢ်ဘါဝဲဒၣ်ပမိၢ်ပၢ်ဖံဖုသ့ၣ်တဖၣ်ကလဲၣ်, အဘၣ်အိၣ်ပလီၢ်သးကလဲၣ်, ဘျီန့ၣ် အမ့ၢ်ကဲထီၣ်တမံၤမံၤ ပဘၣ်လူၤဝဲသ့ၣ်ကလဲၣ်, လီၤပဘၣ်ဟ့ၣ်ကွံာ်ဖးလီၤသဲး ဆၢကတီၢ်ဘၣ်လၢပဘၣ်မၤတၢ်တဖၣ်န့ၣ် တမ့ၢ်ဆၢကတီၢ်လၢ ပကဘၣ်အ့ၣ်လိာ်ဝးလိာ်သးလီၤဒီး ပကဘၣ်ဟးဟံးန့ၢ်ပှၤတၢ်ဂီၤလီၤဒီး ပကဘၣ်ဟးတဲလီၤဒီး ပကဘၣ်ဟးတဲလံာ်တဲလီဝဲဒၣ်ပှၤကညီသ့ၣ်တဖၣ် လၢဒီးကပျံၤတၢ်အါထီၣ်တဂ့ၤမး. နတၢ်မၤသ့ၣ်တဖၣ်န့ၣ် တမ့ၢ်တၢ်လၢအိၣ်ဒီး evidence နီတမံၤဘၣ်. ယဲယဟဲအိၣ်လၢထံကီၢ်န့ၣ် ယဟဲအိၣ်လၢအမဲရကၤထံကီၢ်န့ၣ် ယမၤလဲၤထီၣ်လၢအမဲရကၤထံကီၢ်လီၤ. ယတတဲဆူးတဲဆါအမဲရကၤပဒိၣ်ဘၣ်, ယတတဲဆူးတဲဆါပှၤကညီပဒိၣ်နီတဂၤဘၣ်. မ့ၢ်ဝံၤန့ၣ် ယဒ်သိးအမဲရကၤထံကီၢ်တၢ်သိၣ်တၢ်သီန့ၣ် ယလူၤ follow ခဲလၢာ်လီၤ. ယမၤဝဲဒၣ်ပှၤကညီဖိနီၣ်ဂံၢ်နီၣ်ဒွးတခါအံၤန့ၣ် တမ့ၢ်လၢယမၤဘၣ်ဒိဝဲဒၣ်အဝဲအမဲရကၤတၢ်သိၣ်တၢ်သီနီတမံၤမံၤဘၣ်. ပပှ့ၤပၠးဒီးစဲး ပပှ့ၤပၠးဒီးစဲးဖီခါအအံၣ်သ့ၣ်တဖၣ်န့ၣ် ပပှ့ၤဒီးကုၢ်ဒီးကးတဖၣ်န့ၣ် တၢ်န့ၣ် ပဟ့ၣ်ဂံၢ်ဟ့ၣ်ဘါအမဲရကၤ အထံအကီၢ်အ business ဒၣ်ဟီ. ပဟ့ၣ်တၢ်ခိတၢ်သွဲ ပမၢလီၤတၢ် ပဟ့ၣ်တၢ်ခိတၢ်သွဲလၢဆၢကတီၢ်, ယဟဲအိၣ်ဟံၣ် ယဟ့ၣ်ဒူဟ့ၣ်လဲလၢဆၢကတီၢ်, ယဟ့ၣ်ဒူထဲးလၢဆၢကတီၢ်, ယဟ့ၣ်ဒူမတၤန့ၣ်ထဲးအိၣ်ဒီးထၢ ယမၤလၢအဂ့ၤကတၢၢ်လီၤ. ယမၤဘၣ်ဒိဝဲဒၣ်အမဲရကၤထံဖိကီၢ်ဖိတၢ်သိၣ်တၢ်သီနီတစဲးဘၣ်. ယဲလၢယအဲၣ်ဒိးဟဲတဲပၠးကမျၢၢ်သ့ၣ်တဖၣ်န့ၣ် ပှၤတနီၤနီၤဒုးတနၢ်ပၢၢ်ဘၣ်အဃိသတးန့ၣ် အဝဲသ့ၣ်တကထံၣ်ကမၣ်ဝဲ, ကထံၣ်ကမၣ်ဝဲဒီးန့ၣ် မိၢ်ပၢ်ဖံဖုတနီၤနီၤတၢ်တကျၢၤထီၣ်ဘၣ်, ပတဲန့ၣ် တသ့ၣ်ညါတၢ်သိၣ်တၢ်သီယံၤဘၣ်လီၤဒီးအပျံၤတၢ်မးအဃိသတးန့ၣ် ယအဲၣ်ဒိးတဲစီၤထူတဂၤန့ၣ် နမၤဒၣ် နမ့ၢ်ပာ်လီၤယဂီၤနီတဘျီခံဘျီ နကထံၣ် ICE ကလဲၤတုၤလၢနဟံၣ်နဟူဧါ, က report နၤဒီး အဝဲဒၣ် police intelligence အဝဲဒၣ် FBI intelligence ICE န့ၣ် ကလဲၤတုၤလၢနဟံၣ် နမ့ၢ်မၤစဲးမၤစဲးမၤတၢ်တဖၣ်န့ၣ် ယၤန့ၣ် သးက့ၣ်ဘၣ် ဝၤမၤယၤမ့ၢ်မၤလီၤ ဝၤမၤဆဲးအဲၣ်ယၤ ဝၤမၤဆဲးအဲၣ်ယၤ ဝၤဟးဒရၣ်လီၤယဂီၤ ဝၤဟးတဲဒ်တဲအဲၣ်ဒ်ယၤ It's okay ပကဲပှၤကညီဖိကဒဲဒဲန့ၣ် ပမၤတၢ်န့ၣ် ပမၤတၢ်ပသ့ၣ်ညါလၢပမၤတၢ်မ့ၢ်တၢ်တီအဃိသတးန့ၣ် ပတဘၣ်လိၣ်ပျံၤတၢ်အလီၢ်တအိၣ်ဘၣ်မး. ဘၣ်ဆၣ်သနာ်က့သ့ၣ်န့ၣ် အဝဲတဲဒၣ်န့ၣ် ယဟဲက့ၤတဲဆၢအီၤန့ၣ် တမ့ၢ်လၢ ယအဲၣ်ဒိးမၤလၢာ်ယတၢ်ဆၢကတီၢ်လၢယအဲၣ်ဒိးက့ၤတဲဆၢတမ့ၢ်ဘၣ်. ယသးကိၢ်န့ၣ်ဒၣ်လၢမိၢ်ပၢ်ဖံဖုတနီၤလၢတကျၢၤကျီဘၣ်န့ၣ် အကပျံၤတၢ်ဖုးတၢ်အဃိသတးန့ၣ် ယဟဲက့ၤတဲပၠးက့ၤဒၣ်ယဲန့ၣ်လီၤမးနီၤ. Why did there people like that? I believe all bad KNU leader are mafia and work with Min Aung Hlaing and not telling the good people. ယကတဲပၠးနၤမး, ဖဲလၢတၢ်ဂ့ၢ်တၢ်ကျိၤပီၣ်ထီၣ်ဘၣ်ဃးလၢ scammer တခါန့ၣ် လၢ KNU ခိၣ်နၢ်အကျါန့ၣ် အဝဲပာ်ပူၤဂၤပူၤဂၤမ့ၢ်ဧါ, ပာ်ပူၤဂၤပူၤဂၤလီၤဒ်န့ၣ် ကဲဝဲဒၣ်ပှၤထုးထီၣ် KNU, KNU ခိၣ်နၢ်တနီၤထုးထီၣ်အံၤဝဲသ့ၣ်မံၤလၢတၢ်ချၢ, ထုးထီၣ်ဘၣ်ဆၣ်သနာ်က့န့ၣ် နဆိကမိၣ်န့ၣ် အသ့ၣ်သ့ၣ်ပူၤဒီး အတၢ်လံၣ်တၢ်လီန့ၣ် ခီဖျိလၢအသ့ၣ်မံၤန့ၣ် အိၣ်ဘၣ်လၢ blacklist နီၣ်ဂံၢ်တၢ, ခံခါန့ၣ် ခီဖျိလၢအသ့ၣ်ဘၣ်န့ၣ် အသ့ၣ်ထုးထီၣ်ပှၤမံၤတဖျၢၣ်လီၤ. တၢ်မၤဘၣ်န့ၣ် ခနဲၣ်လီၤသး အမ့ၢ်မၤတၢ်လံၣ်တၢ်လီကျိၣ်စ့ဟဲနုာ်န့ၣ် နုာ်လၢအသ့ၣ်ဘၣ်ပူၤလီၤ, နုာ်လၢ KNU ဘၣ်ပူၤလီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ် တၢ်သူၣ်သ့ၣ်တဖၣ်န့ၣ် ပှၤတသ့ၣ်ညါဘၣ်. အဃိသတးန့ၣ် အသ့ၣ်မၤအိၣ်အလၣ်မဲလီၤ, အသ့ၣ်မၤအိၣ်မံၤလီၤ. နာ်က့ပပှၤကလုာ်န့ၣ်မး ပပှၤကလုာ်ခိၣ်နၢ် KNU ခိၣ်နၢ်တနီၤနီၤန့ၣ်မး အကဲပှၤကညီလၢသူၣ်အိၣ်သးအိၣ်ပှၤကလုာ်နီၢ်ကီၢ်လီၤ. တၢ်ကမၣ်လၢအသ့ၣ်မၤထဲလဲၣ်ထဲလဲၣ်ဘၣ်ဆၣ်သနာ်က့သ့ၣ်န့ၣ် မ့ၢ်ဖီၣ်သးစုမၤသကိးက့ၤဒၣ်န့ၣ် တၢ်ကမၣ်လၢအသ့ၣ်မၤဒၣ်လဲာ်န့ၣ် တဘျီတခီၣ်န့ၣ် ပကတဲမးလၢပတဲခဲန့ၢ်က့ၤလိာ်သး ပဟ့ၣ်ဂံၢ်ဘါလီၤက့ၤသး ပမၤလီၤဘၢဂ့ၤ ပမၤခဲန့ၣ်န့ၣ် ပကဲပှၤကလုာ် ပအဲၣ်လီၤက့ၤသးမ့ၢ်ဧါ. Okay ပထီၣ်ပမၤစၢၤလီၤက့ၤသးဒ်လဲၣ်, ပဘၣ်ဂုာ်ကျဲးစၢးမၤစၢၤလီၤက့ၤသးဒ်လဲၣ်, ဒ်သိးဒီးပှၤသူၣ်သ့ၣ်လၤကပီၤသ့ၣ်တဟးဂီၤလၢၤတဂ့ၤ. ခဲအံၤန့ၣ် ဖဲတဲဒ်သိးဒီးခိၣ်နၢ်သ့ၣ်တဖၣ်န့ၣ် ကကၠီၣ်ထံတတီၢ်သး ကကၠီၣ်မဲာ်ကၠီၣ်နါဒ်သိးလၢ တၢ်လၢအမၤဝဲသ့ၣ်တဘၣ်တဘၣ်ဘၣ်သ့ၣ်တဖၣ်န့ၣ် ကဘှီလီၤက့ၤသူၣ်ဘှီလီၤသးကဲန့ၣ်လီၤ. ပတဲလၢတၢ်အိၣ်သးကဂ့ၤထီၣ်အဂီၢ်လီၤ. လၢအဝဲမ့ၢ်အဲၣ်ဒိးဖီၣ်လီၤက့ၤသးစုမၤသကိးက့ၤဒၣ်ခဲလၢာ်ကၠီပျီလၢဟးစံယိၣ်ဂ့ၤပှၤပှၤကျဲန့ၣ် ဘၣ်သ့ၣ်သ့ၣ်အသ့ၣ်မၤကမူၤဘၣ်ဒၣ်လဲာ်န့ၣ် ပပျၢ်တၢ်ကမၣ်န့ၢ်ခဲလၢာ်လီၤ. ဘၣ်မနုၤလဲၣ် ပကတဲဂ့ၤထီၣ်က့ၤဝဲသ့ၣ်ထဲလဲၣ်န့ၣ် အသုတသ့ၣ်ညါဘၣ်မး. အဝဲသ့ၣ်ဆိကမိၣ်လၢပတဲဒၣ်အဖၢခိၣ်န့ၣ် ပသးဟ့ပှၤကညီကဲ ပသးဟ့ပှၤကညီနီတဂၤဘၣ်. ပတဲဒ်သိးပပှၤကလုာ်န့ၣ် ကဒိးန့ၢ်ဘၣ်က့ၤဝဲဒၣ် တၢ်ထူၣ်ဖျဲးမုၢ်ကအိၣ်တနံၤ ကဒိးတၢ်ထူၣ်ဖျဲး တၢ်သီလၢတကြၢးမၤဘၣ်န့ၣ် သုတမၤတဂ့ၤအဂီၢ်လီၤမးနီၤ. ယဲဒၣ်ယထံၣ် ယဲဒၣ်ပဝဲဒၣ်တၢ်ပာ်န့ၣ်အိၣ်ဖဲန့ၣ်လီၤမးနီၤ. နဒီအိၣ်လံဧါ. ယဒီအိၣ်မးတကးဘၣ် ယဖိသၢဂၤလံ. အဃိသတးန့ၣ် အကဲယၤန့ၣ်မး ယတနီၤနီၤန့ၣ် မ့ၢ်တသ့ၣ်ညါဒံးဘၣ်န့ၣ် လဲၤကွၢ်လၢယ profile နီၤ အကဲဒၣ်ယ family အိၣ်နီၤ. အဃိသတးန့ၣ် တၢ်ပိာ်ခွါလၢယတဲသု အကွၢ်ယၤဂ့ၤ စီၤထူတဂၤန့ၣ် ဖိစီၤယတၢ်ဂီၤတနံၤတမျိုး တနံၤတမျိုး တနံၤတမျိုးလီၤ ဟးတဲဆူးတဲဆါလၢနံၤမျိုးလၢနံၤမျိုးနံၤမျိုးလီၤ ဟးတဲဟးဂူာ်ဟးဂီၤယၤ ယတဲနၤ, နၤဒ်နမါအိၣ်တန့ၢ်လၢၤဘၣ် နမ့ၢ်မၤသးကဲအံၤ, နမ့ၢ်မၤသးကဲအံၤဒီး ပှၤပိာ်မုၣ်လၢဟဲကွၢ်တဖၣ်န့ၣ် နသုမ့ၢ်လဲၤအဲၣ်ကမၣ်ဘၣ်စီၤထူတဂၤဒီး စီၤထူနမ့ၢ်ဘၣ်သးမၢနမါအိၣ်ဒ်န့ၣ်ဝဲတဲနၤ, နမ့ၢ်ဘၣ်သးမၢနမါအိၣ်ဒ်န့ၣ် တဲနၤ ပတုာ်န့ၣ်တၢ်တဲ ဘၣ်မနုၤဃိလဲၣ်န့ၣ် ယမ့ၢ်ဟဲတဲနၤယဲန့ၣ်န့ၣ် အဝဲကအုန့ၣ် နမါအိၣ်တန့ၢ်လၢၤဘၣ်ဒီး အဃိသတးန့ၣ် နမ့ၢ်ဘၣ်သးနမါအိၣ်ဒံးအီၤဒ်န့ၣ် ဝံသးစူၤပတုာ်ဂ့ၤ နတၢ်တဲတဲဟးဂူာ်ဟးဂီၤယၤနီတစဲးလၢၤတဂ့ၤ. နမ့ၢ်တဲဟးဂူာ်ဟးဂီၤယၤဟီဒ်န့ၣ် မုၢ်ကအိၣ်တနံၤန့ၣ် နတၢ်ကမၣ်မ့ၢ်လီၤတီနၤန့ၣ် ဟဲတဲလၢယတၢ်ကမၣ်လၢၤတဂ့ၤ. နတၢ်ကမၣ်ယၤအိၣ်လီၤနတဲယၤ ဘၣ်ဆၣ်ယတၢ်ကမၣ်ယၤကအိၣ်လၢယကဘၣ်က့ၤသူတၢ်ဂ့ၤတၢ်လဲၣ်မ့ၢ်နီၤ. Evidence အိၣ်ခဲလီၤနတဲဟးဂီၤယၤ ဘျီဒ်န့ၣ် လၢနတဲဟးဂီၤယၤ လၢယမၤတၢ် evidence ဟီဒ်န့ၣ် အဝဲနတပာ်ဖျါလီၤမံၤ အိၣ်လၢနတဲယၤလၢ ယသ့ၣ်ညါထံရူၢ်ကီၢ်သဲးထဲထဲလဲၣ် ယထီၣ်ကၠိတတီၤခံတီၤ နဟဲပြၢလိာ်သးဒီးယၤလၢၤတဂ့ၤ နဝၤ ဟဲပြၢယၤနီတစဲးတဂ့ၤ. မ့ၢ် sister ယထဲးနၤ message သ့လီၤ အဝဲဒၣ် အဝဲယကထဲးနၤ message နီၤ. Okay နီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ လၢနသုဟဲဒိကနၣ်တုၤလၢကတၢၢ် ဘၣ်ဒ်န့ၣ် နသုသမူသကိးလၢတနၢ်ပၢၢ်ဝဲဒၣ်တၢ်အိၣ်သးဒံးဘၣ် ပှၤတနီၤလၢဟးတဲဟးဂူာ်ဟးဂီၤယၤ ဟးတဲ မၤဘၣ်ဒိယၤလၢယသူးသ့ၣ်လၤကပီၤသ့ၣ် ယ image သ့ၣ် ပှၤတနီၤလၢ edit ထီၣ်ယဂီၤဒီး AI သ့ၣ်တဖၣ်န့ၣ်နီၤ အဝဲ share န့ၢ်သမူသကိးဘျီခံခါတခါန့ၣ် ပှၤသ့ၣ်တဖၣ်န့ၣ်န့ၣ် ကဲဒၣ်အမ့ၢ်စဲးမၤစဲးမၤတၢ်သ့ၣ်တဖၣ်န့ၣ်န့ၣ် မ့မ့ၢ်လၢ မ့ၢ်ဘၣ်အံၤလၢယကလဲၤဒုး အသ့ၣ်သ့ၣ်န့ၣ် evidence မ့ၢ်တအိၣ်ခဲလၢာ်ဘၣ်ဒီး အသုတၢ်န့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဒၣ်မး အဃိသတးန့ၣ် တၢ်လၢယအဲၣ်ဒိးဟဲဒုးသ့ၣ်ညါဆိ တၢ်လၢယမၤန့ၣ် ယတအဲၣ်ဒိး မၤဆူးမၤဆါပှၤကညီဖိဘၣ်မးနီၤ. ပှၤကညီဖိန့ၣ် ဘၣ်ကီဘၣ်ခဲအါလံ တၢ်သွံၣ်လီၤယွၤသ့ၣ်အါလံ တဂၤတဂၤန့ၣ် ဘၣ်လဲၤတူၢ်ဘၣ်တၢ်ခီဖျိ ဘၣ်လဲၤခီဖျိတၢ်ကီတၢ်ခဲဂၤမံၤဂၤမံၤအါလံ ပှဲၤန့ၣ်ဘၣ်လံ ပတဘၣ်သးမၤဆါလိာ်သးလၢၤဘၣ် ပတဘၣ်သးဒုးလိာ်သးကဒဲကဒဲလၢၤဘၣ် ကဲပဘၣ်သးကညီၤလိာ်သးဆၢကတီၢ်မး ပဘၣ်အဲၣ်လီၤကွံလိာ်သးဆၢကတီၢ် အဃိသတးန့ၣ် ဖုနၢၤဒါန့ၣ် တထီဘိန့ၣ် မ့ၢ်တဲဒၣ်န့ၣ် တဲလၢ တဘၣ်သးတဲဆါပှၤညီဘၣ် ဘၣ်မနုၤဃိ တဘၣ်သး ပပှၤကလုာ်န့ၣ် အလဲၤခီဖျိတၢ်ကီတၢ်ခဲအါလံမး အနံၣ် 70 လၢန့ၣ်ဘၣ်လံ ပှဲၤန့ၣ်ဘၣ်လံ အဃိသတးန့ၣ် ပတအဲၣ်ဒိး ထီထီၣ်ဘၣ်န့ၣ် အဝဲသ့ၣ်ထီထီၣ်လဲၤလိာ် အဝဲသ့ၣ်မၤအါထီၣ်တၢ်ထီ မၤအါထီၣ်လဲၤလိာ်ပံ အဃိသတးန့ၣ် ပအဲၣ်ဒိးဟဲတဲနၢ်ပၢၢ်က့ၤမိၢ်ပၢ်ဖံဖုယဲယဲန့ၣ်လီၤမးနီၤ. အဃိသတးန့ၣ် ယအဲၣ်ဒိးတဲပှဲၤပှဲၤန့ၣ်လီၤ. ပှဲၤန့ၣ်ဘၣ်လံ ပှၤကညီဖိ ဘၣ်လဲၣ်ပတဲဒၣ်န့ၣ် ပသးကညီၤလီၤပသးအဃိသတးန့ၣ် ပအဲၣ်လီၤပသးအဃိသတးန့ၣ် ပတဘၣ်သးမၤဟးဂူာ်ဟးဂီၤလိာ်သးဘၣ်အဃိသတးန့ၣ် ယအဲၣ်ဒိးတဲသု ကူၣ်အၢကူၣ်သီလိာ်သး တဲဆူးတဲဆါလိာ်သးပှဲၤန့ၣ်ဘၣ်လံ ဆၢကတီၢ်ဘၣ်လၢပကဘၣ် ပအိၣ်ဃူအိၣ်ဖိးမ့ၢ်တန့ၢ်ဘၣ် ဒ်ဘၣ်ဆၣ်သနာ်က့သ့ၣ်န့ၣ် တၢ်မၤအိၣ်န့ၣ်မၤ နတၢ်မၤအိၣ်န့ၣ်နမၤ ယတၢ်မၤအိၣ်န့ၣ်ယမၤ ကွၢ်လိာ်သးဘျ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 း ကွၢ်လိာ်သးမ့ၢ်တမုာ်ဘၣ်ဒီး တလိၣ်မၤဆူၣ်မၤဆဲးခွဲးလိာ်သးလၢၤဘၣ်. ဆၢကတီၢ်ဘၣ်လၢပဘၣ်အိၣ်ဂ့ၤ ပဘၣ် နတၢ်မၤယတၢ်မၤန့ၣ်မၤဟီ ကဲန့ၣ်ပှဲၤလီၤ. အဃိသတးန့ၣ် ယအဲၣ်ဒိးဟ့ၣ်ဂံၢ်ဘါယပှၤကလုာ်လၢထံလီၢ်ကီၢ်ပူၤကီၢ်ချၢကီၢ်သူလ့ၤဖိမုၣ်ဖိခွါကိးဂၤဒဲး သုအိးထီၣ်သုသူၣ်သး သု support တၢ်လၢအဂ့ၤ မုၢ်ကနံၤသုကန့ၢ်ဘၣ်ဒၣ်လၢအဂ့ၤလီၤ. သုမ့ၢ် support တၢ်လၢအအၢဒုး တၢ်ချံတၢ်သၣ်လၢဟဲလီၤဖှံလိာ်သးသ့ၣ်တဖၣ်ဒီး သုကန့ၢ်ဘၣ်ဒၣ်လၢအအၢလီၤ. အဃိသတးန့ၣ် ပဝဲဒုးပတတဲလၢ support ပလဲၤပာ် ပလဲၤပာ်ပတတဲဘၣ်. နာ်က့တၢ်လၢပဘၣ်ဟဲ promote တၢ်လၢဘၣ်ဟဲ defend တၢ်လၢဘၣ်ဟဲဒုးသ့ၣ်ညါန့ၣ် ပဒုးသ့ၣ်ညါလီၤ. တၢ်မၤသးသု support တၢ်န့ၣ် သုမ်သုတကဲထီၣ်လၢတၢ် ခါဆူညါ ကကဲထီၣ်တၢ်ကီတၢ်ခဲတဂ့ၤအဂီၢ်န့ၣ် သု support တၢ်ဒီးသုပဲာ်ထံနီၤဖးဂ့ၤမ့ၢ်နီၤ. တၢ်ဘျုးကိးဂၤဒဲးနီၤ, ယွၤဆိၣ်ဂ့ၤသုကိးဂၤဒဲး.